ဂီၤလၢအဂ့ၤ, ဟါလၢအဂ့ၤ, တံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါတိၢ်နီၣ်သးတခြဲးလၢပျၢၤတၢ်သီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ်, ဖံဖံဖုဖုကိးဒံနီၢ်ဂၤဒဲးနီၤ. တနံၤညါအံၤန့ၣ် ခြဲးလၢပျၢၤကတဲလီၤသုဘၣ်ဃးလၢတၢ်တဲတယုၢ်ဒီး, တၢ်တဲတယုၢ်အခိၣ်တီန့ၣ် တၢ်အူတၢ်ပီသရၣ်ဖးဒိၣ်ဖုတနၢ်အဂ့ၤ, ဖုတနၢ်, ဖုတနၢ်ဒီး ဘၣ်ဃးလၢတၢ်အူတၢ်ပီသရၣ်ဖုတနၢ်တဂ့ၤန့ၣ် အကူာ်န့ၣ်တအိၣ်ဘၣ်, ဒီပုၢ်ဒီဝဲၢ်နီၤ. အဃိန့ၣ် ပတဘၣ်ယံာ်မးနီၢ်သးလၢၤဘၣ်, ကလဲၤကနၣ်ဝဲလၢတၢ်တဲတဘျီပူၤ. ပှၤတၢ်တဲဝဲတဘျီနီၤ, တဝီဖးဒိၣ်အိၣ်ဝဲတဖျၢၣ်နီၤ. တဝီဖးဒိၣ်ဖျၢၣ်န့ၣ်နၤ, နမ့ၢ်ဘၣ်ကွၢ်န့ၣ်နီၤ, ဟံၣ်ခိၣ်န့ၣ်ကအိၣ်ဖျၢၣ် 80 ဘျဲၣ်ဘျဲၣ်တဲဝဲ. ဆၢကတီၢ်ဖဲန့ၣ် ဟံၣ်ခိၣ်မ့ၢ်အိၣ်ဖဲ 80 ဘျဲၣ်ဘျဲၣ်န့ၣ်နီၤ, ပှၤပာ်လၢတဝီဖးဒိၣ်လံနီၤ, တဝီဖိလၢအဂုၤအဂၤမ့ၢ်ဂ့ၤနီၤ, မုၢ်ထီၣ်မ့ၢ်ဂ့ၤ, မုၢ်နုာ်မ့ၢ်ဂ့ၤ, အါတက့ၢ်လၢပှၤကိးအါထါဝဲတဝီဖးဒိၣ်ဖျၢၣ်န့ၣ်လီၤနီၤ. ဘၣ်မနုၤဃိလဲၣ်, ပှၤကိးအါထါအီၤန့ၣ်နီၤ, တၢ်အီၣ်တၢ်အီဒီးလၢပှဲၤယံၤနီၤ, ဘၣ်ဃးလၢပကတဲမးနီၤ, ညါသိးမိၢ်ဂ့ၤတၢ်သ့ၣ်တဖၣ်န့ၣ် မၤသးဝဲ အစံးပံဒိၣ်န့ၢ်တဝီဖိအဂၤန့ၣ်မ့ၢ်နီၤ. တဝီအိၣ်လၢကစၢၢ်ခိၣ်န့ၣ်နီၤ, အါတက့ၢ်လၢဟဲလီၤပှ့ၤဝဲဒၣ်ဖဲတဝီဖျၢၣ်န့ၣ် တဘျီတဘျီတဘျီနီၤ, တဝီဘူးအယံၤမ့ၢ်ဂ့ၤ အါကိးအါထါအီၤလီၤတဲဝဲ. သနာ်က့န့ၣ်နီၤ, ဖဲတဝီဖျၢၣ်န့ၣ်ပူၤန့ၣ် အိၣ်ဒီးတၢ်အူတၢ်ပီသရၣ်ဖးဒိၣ်တဂၤနီၤ. တၢ်အူတၢ်ပီသရၣ်ဖးဒိၣ်တဂၤန့ၣ် ဘၣ်တၢ်ကိးလၢဖုတနၢ်, ဖုတနၢ်တဲဝဲ. ဘၣ်မနုၤဃိလဲၣ်, ဖုတနၢ်န့ၣ်နီၤ, အိၣ်ဖဲတဝီပူၤန့ၣ် တဝီသးပှၢ်ဒီးအါကိးအါထါဘၣ်အီၤယံၤ, ခံမံၤတမံၤဒီး အဲၣ်ဝဲပှၤဒူဖိတဝီဖိ. သၢမံၤတမံၤန့ၣ်နီၤ, ဘၣ်ဃးလၢကသံၣ်သ့ဂံၢ်ဝၣ်ကဲနီၤ, တ့ဝဲကသံၣ်မိၢ်လိၣ်သ့ၣ်တဖၣ်န့ၣ်နီၤ, မ့ၢ်ကသံၣ်လ့ၤပိထိဧါ, မ့ၢ်ကသံၣ်မနုၤလဲၣ်တဲဘၣ်ဝဲတဲဝဲ. ဘၣ်ဃးလၢသံၣ်ဂံၢ်ဝၣ်ကဲဒုးပှၤနၢၤဝဲယံၤနၤပှၤန့ၣ်, ပှၤအကျဲဒုးအိၣ်အါဘိမးနၤနီၤ. ဘၣ်တနံၤတဲဝဲနီၤ, ပှၤဒူဖိတဝီဖိလၢတဝီဆၢလးန့ၣ်နီၤ, ဟဲထီၣ်ဝဲဒီးလ့ၣ်တခိၣ်ဒီးဝဲ ကျိတိ ကျိတိ ကျိတိနီၤ, ဟဲထီၣ်ဝဲဘူးထီၣ်ဘူးထီၣ်ဘူးထီၣ်ဖဲတဝီကတီၢ်ထံးန့ၣ်နၤ. ပှၤတမ့ၢ်ဘၣ်နၤ, ဖိဒိၣ်မုၣ်ဖိဒိၣ်ခွါသ့ၣ်နၤ, တၢ်လၢဖုတနၢ်တဂၤဟံၣ်အိၣ်ဖဲလဲၣ်နၤတဲဝဲ. အိ ဖုတနၢ်နၤဖါတံၢ်, ဖုတနၢ်ဒုးနဘၣ်လဲၤနီထီၣ်လ့ၣ်လၢတဝီဘူးထီၣ်လၢခိၣ်ထီၣ်ကုာ်န့ၣ်တဲဝဲ. အဟံၣ်န့ၣ်န့ၢ်ကဒါလၢန့ၣ်တပၤန့ၣ်ဒီး, အိ မ့ၢ်ဧါနၤ, ဖိဒိၣ်မုၣ်ဖိဒိၣ်ခွါသ့ၣ်ဒီး သုချုးတဂၤဂၤယၤအံၤ, မ့ၢ်ချုးဒီးလဲၤနဲၣ်ပျးကွၢ်ဖါတံၢ်ဖုတနၢ်ဟံၣ်နီတဘျီဖိနီၤအံၤ, ကငါသု, သုကီၢ်စုလဲၤခီၣ်လဲၤစးလဲၤနီၤ, လဲၤဒုးနဲၣ်ပှၤပှၤတဘျီဖိနၤ. ဖိသၣ်အိၣ်တဂၤဒီးယံၤနၤ ဖဲ 12 13 န့ၣ်နၤ, ညိနီၤတီအူနၤ. ဘၣ်နီတမံၤဘၣ်တံၢ်ဧၢ, ကိၢ်ပှ့ၤဒုးတမံၤလၢအဂ့ၢ်ဒိၣ်ဘၣ်နီၤ, ဟ့ၣ်ဒီးသ့နီၤတဟ့ၣ်ဘၣ်သ့ၣ်သ့လီၤ. သနာ်က့ဖုတနၢ်ဟံၣ်ဒုးနသုကလဲၤဘၣ်ကီတစဲးဖိနီၤ, ဒီးဟံၣ်ကတ့ၤဘၣ်တဲဝဲ. ကဲ မ့မ့ၢ်ဒ်န့ၣ် သးကဒၢးထီၣ်ပိာ်သုလ့ၣ်ခံနီၤ. ဖိဒိၣ် ကဲ တၢ်ဘျုးတၢ်ဘျုးတၢ်, ဒၢးထီၣ်ဒၢးထီၣ်လ့ၣ်တၢ်တံၢ်တဲ တၢ်ဖိသၣ်ဖိဒၢးထီၣ်ဝဲလ့ၣ်နီၤ, ခဲန့ၣ်နၤ လ့ၣ်ကစၢ်န့ၣ်နၤ အိၣ်ခံဂၤယံၤတဲဝဲ နီၣ်ထီၣ်ဝဲလ့ၣ်လီၤ. နီၣ်ထီၣ်ဝဲလ့ၣ်လီၤန့ၣ်နၤ ထီၣ်ဝဲလၢဖုတနၢ်နီၤ, ထိၣ်လီၤခိၣ်လိၤဖဲဖုတနၢ်ဟံၣ်န့ၣ်လဲၤလီၤတဲဝဲ. လဲၤဝဲဘူးထီၣ်ဘူးထီၣ်ဘူးထီၣ်လီၤအံၤနၤ, ပှၤဖုတနၢ်န့ၣ်ကွၢ်လီၤဝဲနီၤ, လ့ၣ်ဟဲတုၤတကိးနီၤ, ကွၢ်ဒုးလီၤဂာ်ပှၤတမှံၤလ့ၣ်လီၤ, ကစၢ်ဒုးပာ်သူၣ်ပာ်သးဘၣ်နၤ. တၢ်ဟံၣ်ခိၣ်ဟံၣ်ဃၢၤဖဲန့ၣ် အဘူးအယံၤအိၣ်ဒီးယံၤနီၤ. ဆိကမိၣ်သးဒီးမ့ၢ်ပှၤဆွေပှၤမျိုး ဟဲဟးလိာ်ကွဲလၢပှၤအိၣ်တဂၤဂၤဒီးနီၤ, အကစၢ်န့ၣ်တပာ်သူၣ်ပာ်သး ဆိကမိၣ်တၢ်နီတမံၤဘၣ်တဲဝဲ. ခဲန့ၣ်လီၤန့ၣ် ဖိသၣ်န့ၣ် စံၣ်လီၤဝဲန့ၣ်နီၤ, စံၣ်လီၤဝဲနၤ လဲၤစံၣ်ဝဲလၢဖုတနၢ်ဟံၣ်န့ၣ်တဲဝဲ. ဘူးထီၣ်ဘူးထီၣ်ဘူးထီၣ်န့ၣ်နၤ, ဖု, ဖုဧၢ, အိၣ်ဧါဖု, အိၣ်ဟံၣ်ဧါအံၤ, ဟံၣ်ကစၢ်အိၣ်တဂၤဂၤနၤဖု. ဝဲဖုတနၢ်န့ၣ်ကွၢ်လီၤကၠိဘျးနၤ, ဟံၣ်ကစၢ်အိၣ်လီၤမုၢ်ဖျံ, ဘၣ်မ့ၢ်မ့ၢ်ဧါနၤတၢ်အံၤ. တမ့ၢ်ဘၣ်ဖုဧၢ, ပှၤတမှံၤထီၣ်လၢလၢခီန့ၣ်တဂၤခံဂၤနၤ, အဲၣ်ဒိးထံၣ်နၤတဲဝဲ. အိ အဲၣ်ဒိးထံၣ်ဖုဧါ, သ့လီၤသ့လီၤ, လဲၤလီၤတဲကျၢၤဘၣ်န့ၣ်တဲဝဲ, ဖုအိၣ်လီၤ. ခဲန့ၣ်တၢ်လံၤဖိတဂၤန့ၣ်နီၤ လဲၤတဲကျၢၤဝဲဖါတံၢ်ခံဂၤန့ၣ်နၤ, ပှၤတံၢ်ဧၢတဲဝဲ ဖုတနၢ်အိၣ်လီၤ နတၢ်ဘူၣ်တၢ်ကၢ်ဂ့ၤဒီးတဲဝဲ. အိ မ့ၢ်ဧါနၤ, ကဲဒိၣ်ဖု ပကွဲးလီၤကျီၢ်မတၤဒုးအိၣ်ဘှံးနီၤ, ဒုးအီၣ်ဆိပာ်စၢၤကျီၢ်ဆါဒီးကျီၢ်ထံဒံအီၤ, သနာ်က့သးကျဲၤထီၣ်အိၣ်သကိးဖုတနၢ်တဲဝဲ. ခဲန့ၣ်လ့ၣ်ကစၢ်တဂၤန့ၣ်နီၤ စံၣ်လီၤလီၤကၢတံၢ်ဝဲကျီၢ်နီၤ, ခဲန့ၣ်ဒီးပာ်ဘၣ်လီၤက့ၤဝဲလ့ၣ်မတၤနီၤ, ဒုးအိၣ်ဘှံးဝဲကျီၢ်နီၤ, ဘျၢန့ၣ်ကျီၢ်ထံကျီၢ်နိဒုးအီၣ်ဝဲဆါမတၤလီၤနၤ, လၢတနီၤလ့ၣ်ဝဲတဂၤန့ၣ် လဲၤထီၣ်လၢဖုတနၢ်ဟံၣ်ပူၤန့ၣ်နီၤ. ခဲန့ၣ်တၢ်ဖိဒိၣ်မးတဲထီၣ်ကဲတံၢ်ဧၢ, မ့မ့ၢ်ဒ်န့ၣ်ဒီးသးက့ၤလီၤနီၤ, တၢ်ဘျုးတၢ်ဖှိၣ်လီၤအံၤ, တံၢ်က့ၤနၤကိၣ်ပှ့ၤနီၢ်ခံဘၣ်တဲဝဲ. ဆၢကတီၢ်ဖဲန့ၣ် စ့ခံဘၣ်န့ၣ် တၢ်ဖိဖးဒိၣ်ညါနီၤ, ဟ့ၣ်လီၤဝဲစ့ခံဘၣ်လီၤ ဖိသၣ်န့ၣ် စံးဘျုးစံးဖှိၣ်ဖါတံၢ်ဂၤန့ၣ် က့ၤလီၤတဲဝဲ. ခဲန့ၣ်ဘျီန့ၣ်နၤ, ဖါတံၢ်ဂၤလဲၤထီၣ်ဝဲလၢ အဝဲဖုတနၢ်ဟံၣ်ပူၤန့ၣ်ဃဲနီၤ, ဆ့ၣ်နီၤဝဲယၢ်ကီယၢ်ကီယၢ်ကီ, ကဘၣ်ကိးဝဲဖုတနၢ်လၢတံၢ်မ့ၢ်နီၤ. ပှၤမၤယဲလီၤတံၢ်အိၣ်တဂၤဒီးလၢ, သးအိၣ်မတဂၤလီၤမုၢ်နၤ, အိၣ်ဒ်မၤဒ်လီၤဖိဒိၣ်တဲဝဲ. မ့ၢ်ဘၣ်မ့ၢ်မ့ၢ်ဧါဒီး တံၢ်တဲဟဲလၢတံၢ်အိၣ်အံၤနၤ, ပှၤတမ့ၢ်ဒ်တၢ်အဂၤဘၣ်တံၢ်ဧၢ, အဲၣ်ဒိးတဲနၤတၢ်ခါဒုးပှၤ လီၤပျံၤလီၤဖုးရၣ်လီၤ. တနံၤဘၣ်တနံၤ တသီဘၣ်တသီနီၤ, ထီၣ်ဘးလၢအလါလံနီၤ, တကိညါနီတထံၣ်ဒံးဘၣ်နီၤ, တၢ်အူတၢ်ပီသရၣ်ဒုးဖဲအဘိးယံၤဒုးဟဲကွၢ်ဒုး မၤဝဲတဘၣ်နီတဂၤဘၣ်တဲဝဲ. ပှၤဖုတနၢ်န့ၣ် ကနၣ်တၢ်တဘျးဖိနၤ, ကၠီၣ်ထံတၢ်တပာ်ဖိယ့နီၤ, ကွၢ်ဃီၤဝဲဖိဒိၣ်ခွါန့ၣ် မဲာ်သၣ်ဘျးနၤ. မတၤဒုးတၢ်ဆူးတၢ်ဆါ မတၤဒုးတၢ်ဂ့ၢ်တၢ်ကျိၤလဲၣ်နၤ, ဖိဒိၣ်တဲပျးကွၢ်တံၢ်တဘျးဖိနၤ, တအဲၣ်ဒိးသ့ၣ်ညါယံၤမ့ၢ်နီၤ, တုၤလၢတၢ်အူတၢ်ပီသရၣ်ဘၣ်မၤဝဲတဘၣ်ဘၣ်န့ၣ်, ပှၤတံၤနာ်က့သ့ၣ်န့ၣ် ဘၣ်ကန့ၢ်ယၤနၤ ထံၣ်ယၤတဘၣ်လဲၣ်ဒၣ်အံၤ, ပှၤတဲတဘၣ်မးနၤဧၢနီၤ ဖါတံၢ်သးဆိကမိၣ်ဒုးဘၣ်ဒီးနမၤကဘၣ်တၢ်ဃီနၤ ပှၤသးဖိခွါတဂၤအံၤ နသးဖိခွါတဂၤအံၤန့ၣ် ကန့ၢ်ဝဲ17 18 လီၤနီၤ, ပှၤမၤဘူၣ်မၤပှဲၤလၢပတဝီဆၢလးတဝီဖိအိၣ်ဖျဲၣ်ဒီးယံၤနီၤ, လဲၤဝဲနီၤ မုၣ်ကနီၤဖိသၣ်ခွါခိၣ်ဟဲကွဲမုာ်အီၤ, လဲၤအါတံၤအါတကိးယၤ လဲၤဒီး, လဲၤလီၤန့ၣ်နၤ တၢ်န့ၣ်လၢခံန့ၣ်နီၤ ပာ်ဝဲတၢ်အဲၣ်တီဖဲန့ၣ်တဂၤနီၤ ပာ်ဝဲတၢ်အဲၣ်တီဖဲန့ၣ်တဂၤလီၤပှၤ, ကလဲၤတဲတဘၣ်ဝဲဒီးဝဲယံာ်ထီၣ်ယံာ်အီၤလီၤဒီးတၢ်န့ၣ်နၤ ဟဲက့ၤန့ၣ်နီၤ ကိးဝဲ, တဝဲကတဲဝဲနီၤ ဒ်သိးတၢ်ဘၣ်အီၤတမုာ်ဘၣ် တဲဝဲ အဝဲကိးကိးကိးယံာ်လီၤန့ၣ်လၢကိးပူၤသွံၣ်လီၤ နၤဒ်ခံသွံၣ်လီၤတဲဝဲ, သးဖိခွါတဂၤဒုးလီၤသံလီၤဝါလၢာ်လံနီၤ သနာ်က့တၢ်ဆူးတၢ်ဆါဒုးတအိၣ်နီတမံၤဘၣ်, အိၣ်ဝဲကိးဒီးနၤဒ်ခံသွံၣ်လီၤဒီးကိးပူၤသွံၣ်လီၤနၤ ဖါတံၢ်, ပှၤဘှီတဘှီတပှၢ်လီၤနီၤ ဖိသၣ်ဒိၣ်ထီၣ်သီလီၤဒီးတၢ်ဆူးတၢ်ဆါတအီၣ်နီတဘျီလၢၤ ပူၤကွံာ်လၢညါန့ၣ်နၤ တဘျီညါသးကွၢ်ဃဲဃဲနၤ သးဖိခွါတၢ်ဆူးတၢ်ဆါအီၣ်ညီကၢ်က့ၤထံယၤတဘၣ်ဘၣ်နၤ, မ့ၢ်သ့မ့ၢ်ဘၣ်နၤ တိစၢၤမၤစၢၤဝဲ, အဝဲဖိဒိၣ်တဘျးဖိနၤ ဖါတံၢ်န့ၣ် ဆိကမိၣ်ဆိကမးယဲလၢနၤ, ခဲန့ၣ်ဖုတနၢ်န့ၣ် ကနၣ်ယၢ်ခီ ယၢ်ခီ ယၢ်ခီလီၤနၤ ပှၤတဲထီၣ်ကဲ မ့မ့ၢ်ဒ်န့ၣ်ဒီးသးကတဲကျၢၤဘၣ်သးဖိသးမါလၢဒဲဃုာ်လံနီၤ သးကလဲၤဒဲဃုာ်တဖၣ်တဲဝဲ, အဃိန့ၣ်သးဖိသးမါန့ၣ်အိၣ်ဖဲဒဲဃုာ်လီၤနီၤ, တနံၣ်ညါဒီးမၤအီၣ်လၢညါသိးဒီးဘၣ်ဂီၢ်ဘၣ်ဒီယံၤနၤတကဲးနမဲာ်ဖိဒိၣ်အိၣ်ခိးဆိဖးစၢၤအီၤတဲဝဲ ခဲန့ၣ်လီၤဒီးဖုတနၢ်န့ၣ် စံၣ်လီၤဝဲဖဲဟံၣ်ခီၣ်ထံးနၤ, ပှၤနီၣ်လ့ၣ်ကစၢ်န့ၣ် ဟးက့ၤထီၣ်ဖဲဟံၣ်ပူၤဒီးယဲလီၤနၤ, ဒီးအဖုလဲၤဝဲလီၤတဲဝဲ, အိ က့ၤထီၣ်အိၣ်ဘှံးအိၣ်သါဆိဖဲဟံၣ်ပူၤန့ၣ်နီၤဖုတဲ ဖုကလဲၤလီၤလၢဒဲဃုာ်ဒီးတၢ်အိၣ်တၢ်အိၣ်လီၤဖုတဲ, ခဲန့ၣ်ဒီးပှၤတဂၤန့ၣ်နီၤ နီၣ်လ့ၣ်ဂၤလဲၤထီၣ်ဝဲဟံၣ်ပူၤန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲဃဲနၤ, ဖုတနၢ်န့ၣ်နီၤ ထိၣ်လီၤခိၣ်လၢဃုာ်ဒဲန့ၣ်လဲၤလီၤတဲဝဲ ပှၤလီၤမၢ်ဖဲန့ၣ် အမံးနံးတဆံဆံဘျဲၣ်ဘျဲၣ် ဘှီလၢခံဆံယဲနီၤ, ခဲန့ၣ်ကၠိဖုတနၢ်န့ၣ် ပၢၢ်ထီၣ်လံနီၤ ဟးက့ၤထီၣ်လၢဟံၣ်ပူၤန့ၣ်ဃဲ, ကဲဖုလံ မ့မ့ၢ်ဒ်န့ၣ်တၢ်ဝဲအံၤန့ၣ်နီၤ အဝဲပမၤယံာ်မၤနီၢ်လီၤသ့လီၤနီၤ ပကဖျီလီၤဃဲ, ဖုတနၢ်န့ၣ်ဝၢ်လီၤဖဲဒၢးပူၤန့ၣ်နီၤ ခဲန့ၣ်ဝံထီၣ်ဝဲထၢၣ်ဖိမီၤဖိနီၤ ခဲန့ၣ် ဆ့ကၤကူကလံကၤကလဲတဘ့ၣ်ခံဘ့ၣ်နီၤ ယဲတဲဝဲ, ခဲန့ၣ်တချုးလဲၤတၢ်ဒံးဘၣ်န့ၣ်နီၤ ဒွဲၣ်ထီၣ်ဝဲပနဲသၢဘိတဲဝဲ ဒွဲၣ်ထီၣ်ဝဲပနဲသၢဘိန့ၣ်နီၤ ပှၤမၤထီၣ်ဝဲဒီးဖိဆံၣ်ထံတယီထံန့ၣ်နီၤ ဖှံထီၣ်ဝဲဖဲဖယါစ့ၢ်ကီးန့ၣ်ဝဲ, ဝံၤလီၤန့ၣ်နီၤ ဘူၣ်ထီၣ်ဘါထီၣ်ထူဖးသၣ်ကမဲာ်ဖံယါဝဲယဲနီၤ ကိးဖဲယဲၢ်မံးနံးဃုမံးနံးတၢ်တကွံၢ်တကွီၢ်န့ၣ်တဲဝဲ, တကၠိၢ်လီၤန့ၣ်နၤ ကူဘၣ်ထီၣ်က့ၤဝဲထဲကူမူမူနီၢ်နီၢ်နီၤ ဖၢထီၣ်ဝဲဒီးအဝဲဒီးခိၣ်ဖၢၣ်တဘ့ၣ်တဲဝဲ ခိၣ်ဖၢၣ်ကညီတဘ့ၣ် ဝံၤထီၣ်ဝဲဒီးထၢၣ်ကညီဖျၢၣ်န့ၣ်ဖးဒိၣ်ဖိညါနီၤ ကွၢ်လီၤက့ၤဝဲတၢ်ဖိဒိၣ်ကဲန့ၣ် ကဲဖိဒိၣ် မ့မ့ၢ်ဒ်န့ၣ်ဒီးပကလဲၤလီၤတဲဝဲ ခဲန့ၣ်ဘျီန့ၣ်နီၤ လ့ၣ်ကစၢ်ဒီးပှၤဟဲကိးတၢ်ကစၢ်န့ၣ် သူၣ်ခုသးခုဝဲလီၤ တဘျီန့ၣ်နီၤ ဟဲကိးဝဲဖုတနၢ်ဒီးပှၤတၢ်ဘၣ်ဆၢဘၣ်တီၤ တဲတဘၣ်ဘၣ်နီၤ တၢ်ဘူၣ်တၢ်ကၢ်ဂ့ၤအဒုးတဲတဘၣ်ဘၣ်တဲဝဲ, ဖုတနၢ်န့ၣ်ညီနီၤ ဖုတနၢ်န့ၣ် တဟးကျီလၢတဝီအဂၤဂၤဘၣ်နီၤ ကနၣ်ဒီးပှၤတဲအီၤဘၣ်ဃးလၢတၢ်ဂ့ၢ်တၢ်ကျိၤ ဘၣ်ဃးလၢတၢ်ဆူးတၢ်ဆါရ့မဲာ်ဒိၣ်န့ၣ်နီၤ အဲၣ်ဒိးမၤစၢၤပှၤညီလီၤ သူၣ်ဂ့ၤသးဝါညါတကျိၤလီၤယဲၢ်ပှၤန့ၣ် ခဲန့ၣ်ဖုတနၢ်န့ၣ်နီၤ အဝဲဒၢးထီၣ်ဝဲလ့ၣ်ခဲန့ၣ် ပှၤတဂၤန့ၣ်နီၤ နီၣ်ထီၣ်ဝဲလ့ၣ်လီၤတဲဝဲ, နီၣ်ထီၣ်ဝဲလ့ၣ်န့ၣ်က့ၤလီၤနီၤ က့ၤ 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 က့ၤနၤ ပှၤတနံၤမုၢ်ယဲၢ်တဲဝဲ မုၢ်လီၤယဲၢ်ဘီဘီဘီလီၤန့ၣ်နီၤ က့ၤလီၤကဒါဝဲတုၤလၢအကစၢ်တဝီန့ၣ်လီၤ လ့ၣ်ကစၢ်န့ၣ်နီၤ က့ၤတုၤဖဲကစၢ်လီၤ ပှၤဒူဖိတဝီသ့ၣ်တဖၣ်န့ၣ် ကနၣ်ထံတၢ်တဂၤ တဂၤတဂၤနီၤ အဝဲဒုးကနၣ်ဝဲဒ်နီၤ မ့ၢ်ကမၤသးဒ်လဲၣ် တၢ်အူတၢ်ပီသရၣ်လၢအဂၤပူၤကွံာ်လၢညါဒီး ဟဲဒုးဟဲဒီဒူၣ်လီၤနီၤ မၤဝဲတန့ၢ်နီတဂၤဘၣ်နၤ သနာ်က့ဟဲကဒါလၢအံၤတဂၤဒီး အါတက့ၢ်ဒီးပှၤသ့ၣ်ညါအီၤယဲၢ်နီၤ ဖုတနၢ်န့ၣ်နီၤ ပှၤတၢ်အူတၢ်ပီဆူၣ်ယဲၢ်တဲဝဲ ခဲမ့ၢ်က့ၤတုၤဝဲဖဲအဟံၣ်လီၤဒီး ပှၤတဂၤန့ၣ် အဝဲက့ၤနီၣ်လ့ၣ်လီၤ က့ၤလၢဟံၣ်လီၤနီၤ လီၤဘှံးလီၤတီၤယၤတဲတဘၣ်ဘၣ်နၤ ခဲန့ၣ်နၤ ပှၤတဂၤန့ၣ်နီၤ လဲၤကိးဝဲဖုတနၢ်န့ၣ်နီၤ ကွၢ်ထီၣ်ဖုတနၢ်ဘျါနၤ ကဲတံၤဧၢအံၤ အဝဲအံၤနီၤ မ့ၢ်ဝဲသးဟံၣ်လီၤနီၤ အဟံၣ်န့ၣ်အိၣ်ဒီးပှၤ မ့ၢ်အမါတဲဝဲဒၣ် မ့ၢ်အဒီပုၢ်ဒီဝဲၢ်အအိၣ်လီၤနီၤ ဖိသၣ်တဂၤန့ၣ် အိၣ်ဖဲလီၢ်မံခိၣ်န့ၣ်နီၤ ဟိးတကဲဂ့ၤတကဲနၤတဲဝဲ ဖုတနၢ်န့ၣ် လဲၤထီၣ်ဝဲကယီကယီကယီကွၢ်လီၤဝဲဘျါနၤ အဝဲဘၣ်ဝဲဒီးပှၤအူဝဲလိၣ်အီၤမုၢ် တၢ်လံၤဖိတဂၤအံၤ အဝဲဒုးပှၤဂ့ၤလၢသးဟဲဆိလီၤနၤ အိၣ်လၢသးပူၤမ့ၢ်နီၤ သးဟဲမ့ၢ်တဆိဘၣ်ဒုး ပှၤတဂၤဒုးတနၤညါဒုး မ့ၢ်လၢတတူၢ်လိာ်ဘၣ်မ့ၢ်နီၤ ခဲန့ၣ်ဖုတနၢ်န့ၣ် လဲၤထီၣ်တဆ့ၣ်နီၤဝဲဃဲနီၤ ဒွဲၣ်ထီၣ်ဝဲပနဲနီၤ ပှၤသ့ၣ်တဖၣ်ဟံၣ်ကစၢ်သ့ၣ်တဖၣ်န့ၣ် အိၣ်တဂၤတဂၤနီၤ တၢ်ကွၢ်ဝဲဖုတနၢ်ဘျးဘျးနီၤ တတဲဒၣ်ဒီးဖုတနၢ်နီတဂၤယဲၢ်ဘၣ်နီၤ မ့ၢ်မဲာ်ဆှးတဲဒၣ်တဘူၣ်ဘၣ်ဟီဒုးတဲတဘၣ်ဘၣ် ဖုတနၢ်န့ၣ် ဒွဲၣ်ထီၣ်ဝဲမ့ၣ်အူဖးဆါမတၤဝံၤလၢာ်လီၤန့ၣ်နၤ ဖုတနၢ်န့ၣ် ဘူၣ်ထီၣ်ဘါထီၣ်ထူကဖၣ်သၣ်ကမဲာ်ဖံယါလီၤနၤ ကွၢ်ဃီၤက့ၤဝဲလၢပှၤလဲၤကိးတဂၤန့ၣ်နီၤ ကဲဖုလံ အဝဲအံၤတချုးလၢသးမၤဝဲတၢ်ရဲၣ်တၢ်ကျဲၤတခါအံၤဘၣ်န့ၣ်နီၤ သးကဒုးအီဆိဝဲတၢ်လံၤဖိအထံအူတခွးနီၤ လဲၤဘျၢၣ်န့ၢ်အထံအူတခွးတဲဝဲ ခဲန့ၣ်ဒီး ပကတဲမးနီၤ တၢ်ဖိသၣ်န့ၣ်အပၢ်န့ၣ်နီၤ လဲၤဘျၢၣ်န့ၢ်အထံတခွးတဲဝဲ ဟဲက့ၤလီၤဝဲဖုတနၢ်ဃဲ တကၠိဖုတနၢ်န့ၣ်နီၤ အူသူၣ်လီၤဝဲထံအူထံပီတဖျၢၣ်လီၤနၤ, ပှၤကဲန့ၣ် တဲထီၣ်ဝဲကဲ တၢ်လံၤဧၢ အီထံနီၤ ဃဲၤထၢၣ်နံၣ်ဆူၣ်တစဲးဖိဝဲ အီတဝံၣ်ဘၣ်, ဝ့ၢ်သူၣ်ငဲၤဖးကျုဝ့ၢ် ဖုတနါကၠီၣ်ထံတၢ်အံၤလီၤနၤဧၢ, ဝ့ၢ်ဟံၣ်ကစၢ်ဒီးအပၢ်မိၢ်ပၢ်န့ၣ်နၤ, ဒီးမုၢ်ဂၤဖါတံၢ်န့ၣ် တဲထီၣ်ဝဲတၢ်လံၤဖိအီလီၤသု, ဘၣ်နီၢ်နီၢ်ဒုးဖိခွါ, ဘၣ်နီၢ်နီၢ်ဒုးဖိဒုးအီလီၤသိးအီလီၤနၤ, တၢ်ဆါအံၤဒုးကဘျါလီၤတဲဝဲ, တလီၤကီတၢ်ဆူးတၢ်ဆါဘျါမးနၤ, ပှၤ မ့ၢ်သးအိၣ်မးလံဟဲနၤတဲဝဲ ဖုတနါန့ၣ်နၤ ပှၤဟံးန့ၢ်က့ၤဝဲထံတခွးန့ၣ်လၢပၢ်စုလိၤန့ၣ်နၤ လူၤအီၤလံနၤ ဝၤကိးပသူလံနၤဧၢ, အီ ပှၤအံၤလၢဃၢယါအီၤမုၢ် ပှၤအံၤ, ကဲမ့ၢ်ဒ်န့ၣ်ဂ့ၤလံနီၤ, ပှၤဖုတနါန့ၣ်နၤ ကၠိလီၤနၤဧၢ တဲဝဲထုးထီၣ်ဝဲလူၢ်တခိၣ်နၤ, ထုးထီၣ်ဝဲလူၢ်တခိၣ်လီၤနၤ ဝ့ၢ် တၢ်လံၤဖိဆိကမိၣ်လီၢ်ခံရီၤနီၤ ပှၤတဂၤမးန့ၣ် ဖီၣ်တဘူၣ်နီတဂၤမးနၤ တကၠိဖုတနါန့ၣ် တဲထီၣ်က့ၤဝဲ အပၢ်န့ၣ်ဖါတံၢ်သ့ၣ်တဖၣ်န့ၣ် ဖီၣ်ဃာ်အီၤဖီၣ်ဃာ်အီၤလီၤ ဒုးစံၣ်အီၤတဂ့ၤ ကစံၣ်ဖျိးကစံၣ်ဖျိး ပှၤတဂၤဒီးအမိၢ်ပှၢ်အိၣ်ဝဲလိၤလီၤတဲဝဲ, ပှၤဖီၣ်တအံၣ်အီၤဘျီဒီး ဖုတနါန့ၣ်နၤ ထုးထီၣ်ဝဲလူၢ်တခိၣ်နၤ ရိးထီၣ်တၢ်အူတၢ်ပီတဖျၢၣ်ဝဲယံၤနၤ, ဘံတအံၣ်ဝဲတၢ်လံၤဖိန့ၣ် ကိးပသူလံ, ကိးပသူဒီးကိးပသူ, ကိးပသူဒီးကိးပသူနၤ ပှၤကိးပသူတဖျၢၣ်ဝဲယံၤနၤတဲဝဲ, ခဲန့ၣ်ဖုတနါန့ၣ်နီၤ ထုးထီၣ်ဒီးလၢအထၢပူၤန့ၣ်နီၤ ဒီးဂ့ၢ်ထံတဘိတဲဝဲ ဂ့ၢ်ထံဘိန့ၣ် ကဆံးန့ၢ်စုဆါတစဲးဖိ အိၣ်ပြံကဒံလီၤနီၤ ခံခူၣ်ထီၣ်ဝံၤဘျီန့ၣ်နၤ ဝဲဘီလိၤထီၣ်ဝဲဃဲနၤ, ရိးထီၣ်ဝဲတၢ်အူတၢ်ပီဖဲ ပကတဲဘၣ်နီၤ, အဝဲဂ့ၢ်ထံတဘိန့ၣ် အလိၤလီၤန့ၣ် အဖျ့လီၤဝဲတၢ်လံၤဖိတဲဝဲ, ဖျ့တဖျ့, ဖျ့တဖျ့နၤ ဝ့ၢ်ကိးပသူနီၤ နီၢ်ကီၢ်ဒုးဖျ့ဝဲတဆူၣ်ဘၣ်နီၤ သနာ်က့ခီဖျိလၢတၢ်အူတၢ်ပီနီၤ, အစိကမီၤယါဒုးဘၣ်ဝဲတၢ်တဂ့ၤတဝါဒုး ပကတဲမးနီၤ လၢအဂီၢ်ဒုးဆါဝဲသုနၤ, ဖီၣ်ဃာ်ထီၣ် ပှၤဖျ့ဖျ့တဖျၢၣ်ဖိနၤ ကနၣ်ဝဲ ကိးပသူတကဲတကိးဘျီန့ၣ်နၤ, ပှၤတနီၤလီၤလံနၤဧၢတဲဝဲ တနီၤလီၤန့ၣ် ဖုတနါန့ၣ်ကွၢ်လီၤဘျးကဲတနီၤတဂ့ၤနီၤ ယကသံကွၢ်သံဒိးနၤနီၤ အဝဲဒုးနဟးထီၣ်တန့ၢ်လၢၤဘၣ်. အဝဲအံၤန့ၣ်နီၤ ဘၣ်မနုၤဃိနဘၣ်ဆါဝဲတၢ်လံၤဖိတဂၤဒ်လဲၣ်နီၤ ကစၢ်န့ၣ်တူၢ်ဝဲတၢ်ဒုးဖးယံာ်လံ. ဖိသၣ်ဒိၣ်ထီၣ်သီလီၤနီၤ ခါဆူညါကဘၣ်လဲၤခီဖျိတၢ်န့ၣ် အိၣ်မးဒီဒူၣ်ဒီးတၢ်ဆၢကတီၢ်လၢအဝဲသ့ၣ်အဂီၢ်န့ၣ်မ့ၢ်နီၤ. ဘၣ်မနုၤဃိနမၤတံာ်တာ်ကျဲဒ်လဲၣ် နဘၣ်မၤဆူးမၤဆါတဘၣ်ဘၣ်အံၤလဲၣ်နီၤ တဲကွၢ်ယၤတဘျီဖိ တဲမ့ၢ်တဲဝဲလဲၣ်နၤ ပှၤ ဖုတနါန့ၣ်ဖျ့လီၤဝဲပျံၤန့ၣ် ဆွါ ဆွါ ပှၤ ကိးပသူမၤကဲကျီၢ်န့ၣ်နၤတဲဝဲ. ခဲလီၤန့ၣ် ပှၤဒူဖိတဝီဝံၤကွံာ်ဃၢနၢ်ဟူဝဲနၤဧၢ အံၤဒီးသရၣ်ဂၤမူနီၢ်မူလၢဃၢၤဝဲ သရၣ်ဟဲလၢအဂၤသ့ၣ်တဖၣ်နၤ တၢ်ထူအီၤ တၢ်အ့ၣ်အီၤ တၢ်ကွၢ်အီၤတဲဝဲ ပှၤတူၢ်ဝဲခီၣ်ဝဲတန့ၢ်နီတဂၤဘၣ်နၤ ပှၤလၢသရၣ်တဂၤဒုး ပှၤမူနီၢ်မုၢ် ပှၤဒူဖိတဝီသ့ၣ်တဖၣ်နၢ်ဟူဝဲဒ်န့ၣ်လီၤန့ၣ်နၤ ပှၤဟဲနၤဟဲယၤဟဲကွၢ်နၤ ဟံၣ်ခီၣ်ထံးဒုးပှၤကညီလဲၤနၤ ဖုတနါန့ၣ်သံကွၢ်သံဒိးလီၤန့ၣ် နတတဲဘၣ် နကဲနမ့ၢ်တတဲဘၣ်န့ၣ် အဝဲဒုး သးကမၤလၢထံမ့ၣ်အူန့ၣ်နၤ ဖုတနါန့ၣ်ရိးထီၣ်ဝဲတၢ်အူတၢ်ပီလၢထံတခွးနၤ ခဲန့ၣ် ကၠိဒီးလိဒီးဝဲဒၣ်နၤ ကိးပသူလံနၤဧၢ သံလံအသု ဝဲဒုးဘ့ၣ်လီၤဘျိးကုလီၤဘျိးလၢာ်လံ ဘ့ၣ်လီၤဘျိးကုလီၤဘျိးဘျၢလံနၤ ကဲ မ့မ့ၢ်ဒ်န့ၣ်နီၤ ပျံၤတၢ်ယၤနၤ နမ့ၢ်ပျံၤတၢ်န့ၣ် နတဲပျးကွၢ်ယၤတဘျီဖိ ကဲ တဲပျးကွၢ်ဒ်နၤ ခဲန့ၣ်ဘျီန့ၣ်နီၤ အဝဲန့ၣ်ဒီးဟီၣ်ဒီးယၢၤလီၤနီၤ ကဘၣ်တဲဝဲလီၤနီၤ ဘၣ်မနုၤဃိလဲၣ် ဖုတနါအိၣ်ဆိးတံၢ်ဃာ်အီၤဖဲလံဝဲ ဟိးထီၣ်ဟးထီၣ်တန့ၢ်နီတပူၤလၢၤဘၣ်နၤ ခဲန့ၣ်ဘျီန့ၣ် ဝဲဟီၣ်တဖျၢၣ်ဖိနၤ ဖုတနါန့ၣ်ကွၢ်လီၤဝဲဘျးနၤ ကဲ နတဘၣ်ဟီၣ်ဘၣ်နီၤ အဝဲတဲပျးန့ၣ်တဲပျးဟီ နဟီၣ်နယၢၤနီၤ ယဟဲတၢ်တဘျီညါအံၤတမံၤလၢယဟဲကွၢ်ဒီးပှၤဟီၣ်ပှၤယၢၤတမ့ၢ်ဘၣ် သးဟဲမၤဘျါဝဲတၢ်လံၤဖိတဂၤအံၤလီၤနီၤ တဲမ့ၢ်ချံ ပှၤတကၠိလီၤ ဂၤဝဲဘူၣ်ထီၣ်ဘါထီၣ်ဝဲဖုတနါန့ၣ်နၤ ကယီကယီကယီလီၤန့ၣ် တဲထီၣ်ဝဲအဲၣ်တၢ်ဂ့ၢ်ဒ်လီၤနီၤ ဖုသးကတဲပျးနၤမ့ၢ်နီၤ တၢ်လၢတၢ်ပိာ်ခွါဖိတဂၤအံၤနီၤ ပာ်ဝဲတၢ်အဲၣ်တီတသးနီၤ အၢၣ်လီၤသးန့ၣ်ဒီးတနွံအတီၢ်ပူၤန့ၣ် သးကက့ၤတဲကျၢၤဘၣ်က့ၤဝဲအမိၢ်အပၢ် က့ၤတဲကျၢၤဘၣ်က့ၤဝဲအမိၢ်အပၢ်မ့ၢ်ဝံၤလီၤန့ၣ် ကဒုးတ့ဒုးဖျီသးယၤ ကအီၣ်မိၢ်က့ၢ်စုဒီးနၢမူယၤဖီဟူယၤ နာ်က့န့ၣ် သးဟ့ၣ်လီၤတၢ်အဲၣ်အိၣ်ဒီးသးန့ၣ် သးဟ့ၣ်လီၤခဲလၢာ်လီၤဒီး မုၢ်အိၣ်တနံၤလီၤန့ၣ် တကနၣ်ဃုာ်ဒီးသးလၢၤဘၣ်နီၤ သးတဲတၢ်ဒီးနာ်က့န့ၣ်လီၤဂာ်သံဒိၣ်ဒီးသးနီၤ တအဲၣ်လၢသးလၢၤဘၣ်မ့ၢ်နီၤ အဃိန့ၣ် သးသူၣ်ဆါသးဆါအီၤလီၤန့ၣ်ဒီး သးလဲၤဟံးန့ၢ်ဝဲတၢ်သ့တၢ်ဘၣ်လၢဖံသးပှၢ်တဂၤအိၣ်လီၤန့ၣ် သးက့ၤမၤလိသးသးတုၤလၢသးသ့ထီၣ်ဘျီန့ၣ် တၢ်အူတၢ်ပီသ့ၣ်တဖၣ်အံၤသးဂဲၤအီၤလီၤနီၤ ဘၣ်မနုၤဃိလၢသးဂဲၤအီၤန့ၣ် သးသးဆါအီၤ တၢ်ပိာ်ခွါဖိတဂၤအံၤတဲဝဲ ပှၤအမိၢ်ဒီးအပၢ်န့ၣ်နကနၣ်တၢ်ယၢ်ခီ ယၢ်ခီယၢ်ခီ မုၢ်ဂၤဖါတံၢ်သ့ၣ်တဖၣ်န့ၣ်နၤ ပှၤဒူဖိတဝီသ့ၣ်တဖၣ်န့ၣ် ကွၢ်ထံမး လီၤသးမဲာ်သၣ်တဂၤတဂၤတဂၤနီၤ ခဲလီၤန့ၣ် ဖုတနါတဲဝဲကဲ မ့မ့ၢ်ဒ်န့ၣ်နီၤ အဝဲဒုးတလီၤကမၣ်ဒုးဒိၣ်ဒိၣ်မုၢ်မုၢ်နီတမံၤဘၣ်နီၤ နာ်က့န့ၣ် ဘၣ်မနုၤဃိနဘၣ်မၤဆါအီၤတဘၢဘၢညါလဲၣ်နီၤ ကဲ မ့မ့ၢ်ဒ်န့ၣ် ဒ်သိးတဲနသးဆါအီၤအသိးန့ၣ်နီၤ ခဲအံၤဒုးဝံၤလံ နမၤဆါအီၤန့ၣ်အါလံ အံၤ ခဲမနၤဂ့ၤလၢသးဟဲဆိအံၤလီၤမ့ၢ်နီၤ သးဟဲမ့ၢ်တဆိဘၣ်န့ၣ် တၢ်လံၤဖိကသံဝဲလီၤနီၤ ကဲအဝဲအံၤနီၤ သးကဃ့နၤ ဘၣ်ဃးလၢတၢ်အူတၢ်ပီဖဲနသိၣ်လိ ဖံသးပှၢ်နဲၣ်လိနၤသ့ၣ်တဖၣ်န့ၣ်နီၤ. သနာ်က့န့ၣ် သးကဟံးက့ၤခဲလၢာ်လီၤ နကမၤဘူၣ်လီၤက့ၤဒီးသးနီၤ. သနာ်က့န့ၣ် ဖံသးပှၢ်တဂၤအဟံၣ်န့ၣ်နီၤ လဲၤနဲၣ်ပျဲတဘျီဘိ ကသ့ဧါနၤ. ပှၢ်ခဲန့ၣ်ဝဲကနၣ်တၢ်တပာ်ဘိလီၤန့ၣ်နၤ တဲထီၣ် ဘၣ်ဃးလၢတၢ်အူတၢ်ပီသးလဲၤမၤလိသ့ သးလဲၤမၤလိသ့သ့ၣ်တဖၣ်န့ၣ်မ့ၢ်နီၤ. သးပဘၣ်ဟ့ၣ်နၤဒုး သးဟ့ၣ်နၤသ့လီၤဖုဧၢနီၤ. ဘၣ်ဃးလၢဖံသးပှၢ်တဂၤဟံၣ်ဒုးနီၤ တအဲၣ်သးနဲၣ်ပျးအီၤဘၣ် တဲဝဲဒၣ်. သနာ်က့န့ၣ် အကစၢ်န့ၣ် တအဲၣ်ဝဲလၢသးပျးအီၤညီနီတဂၤဘၣ်. အါ တသ့ဘၣ် တသ့ဘၣ် တသ့ဘၣ်နီၤ. နမ့ၢ်တနဲၣ်ပျးအီၤဘၣ်ဒုး အဝဲဒုးသးကမၤ ဟးဂီၤနၤဒ်သိးနမၤတၢ်လံၤဖိတဂၤအံၤလီၤ. ကဲ တဲပျးမ့ၢ်တဲပျးအီၤလီၤ. ပှၤ ဒီးပျံၤအဝဲ ပကတဲမးနီၤ ဂ့ၢ်ထံန့ၣ် ဆွါ ဆွါ အိ ကိးပသူယါန့ၣ် နဘၣ်နီၤ တၢ်ဆူးတၢ်ဆါဝဲဖးဒိၣ်ယါနၤ. ခဲလီၤန့ၣ် အကစၢ်န့ၣ် တနီၤထီၣ်လံ ပျံၤတၢ်ဒိၣ်ထီၣ်လီၤနီၤ. တဲထီၣ်ဝဲဒ်လဲၣ်န့ၣ် ကဲဖုဧၢ မ့မ့ၢ်န့ၣ်သးကပျးနၤနီၤ. ဘၣ်ဃးလၢဖံသးပှၢ်ဒုးသးပျံၤအီၤယ့နီၤ တၢ်အူတၢ်ပီတၢ်စိကမီၤဒုးဆူၣ်မး နာ်က့န့ၣ် သးမ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ်နီၤ နကဘၣ်မၤစၢၤသးယီၤ. သးကမၤစၢၤဒၣ်ဝဲနၤနီၤ ဘၣ်ကိၢ်ဘၣ်ဂီၤတဂ့ၤ အဝဲအံၤန့ၣ်နီၤ နကဟ့ၣ်လီၤသးဒီး နကနဲၣ်ပျးဖံသးပှၢ်လီၤမ့ၢ်ယါနၤ. ဖုဧၢ သးကနဲၣ်ပျးနၤ တဲဝဲ. ခဲန့ၣ်ဘျီန့ၣ်နီၤ ပှၤဖုတနၢ်န့ၣ် ထုးထီၣ်ဝဲခိၣ်ဖၢၣ်တဘ့ၣ်ဃဲနီၤ ဒါလီၤဝဲဖဲတၢ်လံၤမီၢ်န့ၣ်မဲာ်သၣ်န့ၣ် တဲဝဲ. အမဲာ်ညါန့ၣ်မ့ၢ်နီၤ ဒါလီၤဝဲမတၤဝံၤဘျီန့ၣ် တတိၢ်ဖီၣ်လီၤဝဲဖဲတၢ်လံၤမီၢ်အခိၣ်သၣ်ဃံန့ၣ်နၤ. တဲထီၣ်ပှၤဒူဖိတဝီဖိန့ၣ် ကဲသီၣ်သဲနီတဂၤတဂ့ၤအီၤ. ပှၤတကၠိဖုတနၢ်န့ၣ်နၤ ကနၣ်ဝဲတၢ်ဘှ့ၣ်လံဧါ ကနၣ်ဝဲလၢပှၤတသီၣ်တသဲနီတဂၤလီၤန့ၣ်နီၤ စးထီၣ်ရိးတၢ်အူတၢ်ပီလံနၤဧၢ တဲဝဲ. ရိးတရိး ရိးတရိး ရိးတရိးနၤ ပှၤရိးဝဲတဖျါအီၤလီၤနၤ. ပှၤတကၠိတၢ်ပိာ်မုၣ်တဂၤန့ၣ်နၤ ပှၤလီၤဂာ်မးဒ်သိးကနိးလီၤနီၤ. ကနိးအိၣ်ဖဲတၢ်ပိာ်ခွါအလိၤန့ၣ် တၢ်ပိာ်ခွါမဲာ်သၣ်ချံကျိထီၣ်န့ၣ် လီၤဂာ်ဒ်သိးကနိးလီၤ တဲဝဲ. တနိးဝဲတဖျါအီၤလီၤနၤ. ပှၤတကၠိနၤဧၢနီၤ ပှၤတဝဲဖုတနၢ်န့ၣ်နီၤ ဘူးထီၣ်က့ၤဝဲ ခိၣ်ဖၢၣ်တဘ့ၣ်န့ၣ် မူမူနီၢ်နီၢ်နီၤ. ကဲန့ၣ် ဘူးထီၣ်ဘါထီၣ်ဖျါလီၤဆူလီၤဖဲတၢ်ဟူးဃဲနီၤ. ကဲအဝဲအံၤန့ၣ်နီၤ နအိၣ်တဝီဒုး ဖဲတဝီဆၢလၢ်ဖျၢၣ်လီၤ နမ့ၢ်ယၤနၤတဲဝဲ သးအိၣ်တဝီဖဲလီၤနီၤ. ကဲမ့မ့ၢ်ဒ်န့ၣ်ဒီး အဝဲအံၤ ဟးထီၣ်ဖဲတၢ်လံၤဖိအလိၤအံၤဒီး နတၢ်အူတၢ်ပီဒုးဟးဂီၤလၢာ်လံ. ခဲန့ၣ်ဖုတနၢ်န့ၣ် တီလီၤက့ၤဝဲဒၣ်ဖဲ ပကတဲမ့ၢ်နီၤ တၢ်လံၤဖိအခိၣ်သၣ်ဃံန့ၣ် ထးကလးလီၤန့ၣ် တၢ်ပိာ်မုၣ်ဂၤလီၤဃံၤမးပြီ လီၤဃံၤပြီလီၤန့ၣ် ဘၣ်တဲလၢအဖုန့ၣ်နီၤ သးပ့ၤနီၣ်သးတဲဝဲ. သးပ့ၤနီၣ်သးလီၤန့ၣ်နီၤ ဖုတနၢ်တဲဝဲကဲအံၤ လဲၤဟံးန့ၢ်ထံလၢကတံၤပူၤနီတကတံၤနီၤ သးကဒုးလုၢ်က့ၤထံနီတဝီဒီးတဲဝဲ. ခဲန့ၣ်ပှၤလဲၤဟံးန့ၢ်ထံတကတံၤနီၤ ဟဲက့ၤဆီလီၤဖဲ ဖုတနၢ်မဲာ်ညါန့ၣ်ဃဲနၤ. ဖုတနၢ်န့ၣ်နၤ ရိးထီၣ်တၢ်အူတၢ်ပီလီၤလီၤနၤ ရိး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 တဖျါလီၤနၤ. ကဲ ဖိဒိၣ်နီၤ ဒုးလုၢ်က့ၤနဖိခွါထံနီၤလံ. ခဲန့ၣ်ပှၤဒုးလုၢ်က့ၤထံအနိမတၤဝံၤလၢာ်လီၤန့ၣ် ပှၤဒုးကူကလံၤခးကလဲထီၣ်နီၤ ပှၤပၢၤမံနီၤကၠိဖိတဲဝဲ. ကၠိန့ၣ် ကစၢ်နက့ၤနီၣ်နီၣ်က့ၤသးနၤ ပှၤက့ၤနီၣ်က့ၤသးလီၤ ဘၣ်ဃးလၢနၤဒ်ခံသွံၣ်ကိာ်ပူၤသွံၣ်ဒုးတသွံၣ်လီၤလီၤဘၣ်နၤတဲဝဲ. ခံမံၤတမံၤနီၤန့ၣ်နီၤ ကစၢ်န့ၣ်လီၤဂာ်လီၤသံလီၤဝါဘၣ်မနုၤဃိလဲၣ်နီၤ တၢ်တၢ်ဒီဒီလါတအီၣ်မ့ၤအီထံဘၣ် ကိးကနဲတၢ်ဆူးတၢ်ဆါဒုး နၤက့ၤယၤက့ၤလီၤဝါဝဲသ့နီၤ. ဘၣ်နီၢ်နီၢ်ဒုးသံတၢ်ဟီနီၤ အိၣ်တနီၤတၢ်ဟီ ခဲန့ၣ်လီၤန့ၣ်နီၤ ကနၣ်လၢပဝဲတၢ်ဖိဒိၣ်တဂၤန့ၣ်နီၤ တၢ်လံၤဖိတဂၤနီၣ်သးဂ့ၤဂ့ၤဝါဝါလီၤန့ၣ် ဟူးဂဲၤတကဲလၢၤဘၣ်နီၤ. ဖုတနၢ်န့ၣ်ကွၢ်လီၤဘျါနၤ ကဲဖုလံ တဲတၢ်ကဲအီၤလံဧါနၤ. တဲထီၣ်ကဲထီၣ်ကယီကယီလံဖုလံ ဖုတဲဝဲ သနာ်က့သးဂံၢ်သးဘါဒုးတပှဲၤဒံးဘၣ်နၤ. ကဲ မ့မ့ၢ်ဒ်န့ၣ်ဂ့ၤလံ ဖုလံနီၤ ဘၣ်ဃးပူၤကွံာ်လၢညါန့ၣ် နပာ်ဘၣ်တၢ်အဲၣ်တီတဂၤဒီး နပာ်ဘၣ်တၢ်အဲၣ်တီတဂၤယၤနၤ နကဆိကမိၣ်ကွၢ်ကယီကယီကယီနီၤ. ခဲလီၤမိၢ်ပၢ်န့ၣ် သံကွၢ်သံဒိးထီၣ်က့ၤဝဲအီၤလီၤနီၤ. ကဲဖိခွါ ဖုဖုကနၤန့ၣ် သံကွၢ်သံဒိးနၤန့ၣ်နီၤ တဲအီၤန့ၣ် မ့ၢ်နပာ်ဘၣ်တၢ်အဲၣ်တီတဂၤယၤနၤ. အဝဲကနၣ်တပာ်အူလီၤဒီး သးပာ်ဘၣ်တၢ်အဲၣ်တီတဂၤယၤနၤ တဲဝဲ တၢ်ပိာ်မုၣ်ဂၤန့ၣ်ဒီးအဟံၣ်အိၣ်ဖဲ အဝဲဃီၤဖးဒိၣ်တခိၣ်န့ၣ် ခီၣ်ထံးနီၤ ဃီၤဆံၣ်သၣ်ဒ်သိးသၣ်န့ၣ် အဝဲဒ်သိးပှၤအီၣ်ဝဲအိၣ်ယံၤန့ၣ် သၣ်အဝဲမံဘီ ဘီဘီဘီသ့ၣ်တဖၣ်တဲဝဲ အဟံၣ်အိၣ်ဖဲလီၤ တဲဝဲဒၣ် အိၣ်ဒီးအမိၢ်အပၢ်ပုၢ်ဝဲၢ်ဖဲလီၤတဲဝဲ. သးပာ်အီၣ်တၢ်အဲၣ်တီဒီးယ့နီၤ လၢခံဒီးကနၣ်ဒီးအမိၢ်အပၢ်ဒီးပုၢ်ဝဲၢ်သ့ၣ်တဖၣ်န့ၣ် တၢ်အိၣ်သးမၤသးတလိၤညါဒိၣ်ဒိၣ်ဘၣ်နၤဧၢတဲဝဲ. တလိၤညါဒိၣ်ဒိၣ်ဝဲဒ်လဲၣ်န့ၣ် တၢ်ကတိၤဆူၣ်နီၤ ဆိကမိၣ်ဒိၣ်လိာ်သးအဃိန့ၣ်နီၤ ဆိကမိၣ်သးသးတပီလီၤဘၣ်မ့ၢ်နီၤ. သးထုးဖးသးသးဒီးအီၤလီၤ သနာ်က့သးတမၤကမၣ်ဃၣ်ဃၢၤဒုနီတမံၤဘၣ်တဲဝဲ. အိၣ်ဝဲဒ်သိးဖီဟုဒီးနၢမူဒ်သိးပှၤသးစၢ်တၢ်အဲၣ်အသိးန့ၣ်ဒ်န့ၣ်လီၤတဲဝဲ. သနာ်က့ဒီးတယံာ်တမီၢ်လီၤန့ၣ်နၤ သးပာ်တ့ၢ်အီၤလီၤဒီး တၢ်ဆါန့ၣ်ကဲထီၣ်သးသးန့ၣ်နီၤ ခီၣ်ထံးခီၣ်ဘိန့ၣ် စးထီၣ်သးဒ်န့ၣ်လီၤတဲဝဲ. အိ က့န့ၣ် ဖုတနၢ်န့ၣ်နီၤ ကွၢ်လီၤဝဲတၢ်လံၤဖိန့ၣ် ကယီကယီကယီန့ၣ် ဖျးလီၤခိၣ်မဲာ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 ်နီၤ. ကဲ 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 မ့မ့ၢ်ဒ်န့ၣ်ဂ့ၤလံနီၤ, တၢ်သ့ၣ်တဖၣ်အံၤမ့ၢ်ကျဲလၢတဂ့ၤတဝါဒုးဖးဒိၣ်ညါနီၤ, ခါဆူညါဒီးသုတကဲထီၣ်သးနီတဘျီတဂ့ၤန့ၣ်နီၤ, အဝဲဒုးပကလဲၤလၢတၢ်လံၤမုၣ်အအိၣ်မ့ၢ်ဝံၤလီၤန့ၣ် ပကလဲၤမၢဒုးနဲၣ်ပှၤဖံသးပှၢ်ဒ်နီၤ, မ့ၢ်ဟံၣ်အိၣ်ဝဲလဲၣ် ခံတဘျီန့ၣ် မ့ၢ်ဘၣ်တဲလၢအဖုန့ၣ်နီၤ, လဲၤပူၤကွံာ်သးတနံၤ တဲဝဲတုၤလၢမုၢ်ဆ့ၣ်ဝီလီၤဒီး ဖုတနၢ်န့ၣ်ကိးထီၣ်သးဒီးအဝဲ တၢ်လံၤဘီန့ၣ်အပၢ်န့ၣ် တဲဝဲဒီးဖုတနၢ်န့ၣ်နီၤ, ကဲန့ၣ်ထိးလီၤခိၣ်န့ၣ် လဲၤလီၤဝဲဖဲတဝီဆၢလၢ်န့ၣ်ဝဲ လဲၤလီၤတုၤဖဲတဝီဆၢလၢ်လီၤန့ၣ်နီၤ, ခဲလီၤဒီးလဲၤဃုဝဲတၢ်ပိာ်မုၣ်အဟံၣ်န့ၣ်နၤ, သနာ်က့လဲၤဃုဝဲယၢ်ခီယၢ်ခီတိၢ်နီၣ်လီၤယဲၢ်လီၤတဲဝဲ အတၢ်အိၣ်ဖဲဃီၤဆံၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ် နခုၣ်ယုၢ်နီၤ, ဘၣ်လၢအီၣ်မ့ၤအီထံနီၤယဲၢ်လီၤတဲဝဲ ဖုတနၢ်န့ၣ် လဲၤတုၤဝဲဘူးထီၣ် ဘူးထီၣ် ဘူးထီၣ်လံနၤ, ဒီးဖျီဖုလံ အီၣ်မ့ၤအီထံလံမုၢ်နၤ, ပှၤတၢ်ပိာ်မုၣ်ဂၤန့ၣ် လီၤဂာ်ပျံၤလၢနၤဧၢတဲဝဲ, ပှၤပျံၤလၢနီၤ အိၣ်ခိးသူၣ်ထီၣ်ဒၢးဝံၤဃဲနၤ, ဝံၤဒီးအမိၢ်အပၢ်န့ၣ် ကနၣ်ထံတၢ်ထံးယါတဘၣ်လဲၣ်နၤ, ဖုသးပှၢ်ဒီးဟဲကိးထီၣ်ဒီးသးဖိမုၣ်ဂၤလီၤဂာ်ပျံၤတၢ်လဲၣ်နၤ, ခဲန့ၣ်ဖုတနၢ်န့ၣ် ကွၢ်ထီၣ်လီၤန့ၣ် တဲထီၣ်ဝဲဒ်လဲၣ်န့ၣ် ကဲဖုလံဧၢ, ဖုလံမုၣ်နီၤ ပျံၤတၢ်တဂ့ၤ, ဖုတဲဖုအဲၣ်ဒိးကိးနၤ ဖုဟဲလၢအဂ့ၤအဝါလီၤ ဖုနမၤဆူးမၤဆါနီတမံၤဘၣ်တဲဝဲ ခဲလီၤဖုတနၢ်လဲၤထီၣ်ဝဲတုၤဝဲဟံၣ်ပူၤန့ၣ် ဆ့ၣ်နီၤဝဲဃဲနီၤ, ကဲ မ့မ့ၢ်ဒ်န့ၣ်ဒီးအဝဲတၢ်လံၤသ့ၣ်နီၤ သုက့ၤကိးကွၢ်တၢ်လံၤမုၣ်တဂၤဒ်နၤ ဖုဟဲဟးလၢအအိၣ်ဒီး ကလီခီလဲၤထံးယၤတဘၣ်လဲၣ် ဒီးပှၤတဂၤဒီး ဟဲဟးလၢအအိၣ်ဒီးတၢ်ပာ်သူၣ်ပာ်သးဒီး ကလီခီလဲၤက့ၤဝဲလီၤဒၢးပူၤနီၤ တလိၣ်ပျံၤတၢ်နီတမံၤဘၣ်နၤ, ခဲန့ၣ်အမိၢ်အပၢ်န့ၣ်ကွၢ်လီၤဝဲဒီးသ့ၣ်ညါဝဲလံနီၤ အဝဲတမ့ၢ်ပှၤကလီကလီဘၣ်နၤဧၢ, ဘၣ်ကျီဖုတနၢ်တဲတဘၣ်အီၤနီၤ ခဲန့ၣ်သံကွၢ်သံဒိးထီၣ်ဝဲယံၤနၤ နၢ်န့ၣ်ဖုတနၢ်နၤဖု, သးန့ၣ်ဖုတနၢ်လီၤ အ့ၣ်ခွံတလါနၤ ကဲဖိမုၣ်ဧၢ ဟဲထီၣ်ဟဲထီၣ်နၤ, ပှၤလၢသရၣ်ဖးဒိၣ်ဟဲဟးနအိၣ်ဒီး မ့ၢ်ဘၣ်မ့ၢ်မ့ၢ်ဒီး မိၢ်တဲပၢ်တဲနၤ, တၢ်ပိာ်မုၣ်ဂၤဒီး အမိၢ်အပၢ်မူးန့ၢ်ဆူၣ်အီၤလီၤန့ၣ်နီၤ ကျဲထီၣ်ဆ့ၣ်နီၤဖဲ ဟံၣ်သၣ်လၣ်မဲာ်ညါန့ၣ်ဃဲနီၤ ဖုတနၢ်န့ၣ်ကွၢ်လီၤကယီကယီလီၤ တဲထီၣ်ကဲအဝဲအံၤန့ၣ်နီၤ ဖုလံၤမုၣ်ဖုလံၤခွါ တၢ်လၢအဝဲတၢ်လံၤမုၣ်ဖိတဂၤအံၤဒီး တဲပျးဝဲတၢ်ဂ့ၢ်တၢ်ကျိၤလၢကဲထီၣ်သးနီၤ, မၤဆူးမၤဆါဝဲဒၣ် ပကတဲမးတၢ်လံၤခွါတဂၤလၢအဝဲနၤဒ်ခံသွံၣ်လီၤကိာ်ပူၤသွံၣ်လီၤမ့ၢ်နီၤ, ဖုတနၢ်န့ၣ်တဲပျးဝဲဆီတဆီဆီလီၤလီၤနီၤ အံၤအပၢ်ဟဲပိာ်သးခံဒီး တဲပျးလီၤန့ၣ် အဝဲအံၤတၢ်ပိာ်မုၣ်အမိၢ်အပၢ်အ့န့ၢ်အီၤလံ ဖိမုၣ်ဧၢ ဘၣ်မနုၤအဃိနမၤကြီနသးနစံးကဲအံၤလဲၣ် ဒီးမိၢ်ပၢ်သ့ၣ်ညါနီတဘျီဘၣ်နၤ တၢ်ဝဲအံၤမ့ၢ်တမ့ၢ်ကျဲလၢအဂ့ၤအဝါဘၣ်, တမ့ၢ်ကျဲလၢပကတဲမးနီၤ တကဲဘျုးနီၢ်နဂီၢ်ဘၣ် ကဲထီၣ်တၢ်သံတၢ်ပှၢ်တၢ်ကီတၢ်ခဲတၢ်တတၢတနးနီၤ, ဘၣ်မနုၤအဃိနမၤတၢ်ဝဲအံၤ နတတဲပျးလဲၣ်နၤ ပှ့ၤအမိၢ်အပၢ်န့ၣ်ကယါအီၤလီၤနၤဧၢ, ဖုတနၢ်န့ၣ်ပြဲးလံနၤဧၢ, ကဲဟူဖုလံၤဖုလံၤနီၤ တၢ်လံၤမုၣ်ဖိတဂၤအံၤ တၢ်ကမၣ်တအိၣ်နီတမံၤဘၣ်, ဘၣ်မနုၤအဃိန့ၣ် ပျၢ်န့ၢ်တၢ်ကမၣ်နီၤ, ဘၣ်မနုၤအဃိဖိသၣ်သူၣ်ကၢ်သးဘီၣ်တဘျီတခီၣ်ဒီးကဲထီၣ်သးဒ်အံၤလီၤ, ဘၣ်ကိၢ်ဘၣ်ဂီၤတဂ့ၤနီၤ ကစၢ်ဒုးသး တဲပျးအီၤနီၤ သးကးထံကးကိၢ်အီၤန့ၣ်နီၤ ကစၢ်န့ၣ်ပှၤယၢ်လီၤသးလံနီၤ လၢခံတမၤဝဲနီတဘျီလီၤဘၣ်နီၤ ဝံသးစူၤဝံသးစူၤနၤ, ဖုတနၢ်န့ၣ်လူၤပြဲးကဒံကဒါဒီးအမိၢ်န့ၣ်မၤသး အပၢ်န့ၣ်သးလီၤညီယံၤနီၤ, ခဲန့ၣ်ဖုတနၢ်န့ၣ်ကွၢ်လီၤက့ၤဝဲတၢ်လံၤမုၣ်န့ၣ်ဘျါနီၤ ကဲဖုလံၤဧၢ, ဖုလံၤမုၣ်ဆိကမိၣ်ဆိကမးတၢ်နီတမံၤတဂ့ၤဖုတဲ, ခဲအံၤဒီးဖုဟးအိၣ်တကိးနၤ ဖုဟဲတုၤလၢနအိၣ်လံနီၤ ဘၣ်ကိၢ်ဘၣ်ဂီၤနီတမံၤတဂ့ၤ အဝဲအံၤန့ၣ်နီၤ ဖုအဲၣ်ဒိးသ့ၣ်ညါ ဘၣ်မနုၤဃိလဲၣ်န့ၣ် ဖံသးပှၢ်ဂၤလၢ နလဲၤမၤလိတၢ်သံတၢ်ဘၣ်ဒီးအီၤတဂၤန့ၣ်နီၤ နဲၣ်ပျးဝဲ အဝဲဒၣ်ဖုတဘျီဖိမ့ၢ်နီၤ, ခဲန့ၣ်ဘျီန့ၣ် အမိၢ်အပၢ်န့ၣ်နၤ ကနၣ်တၢ်ယၢ်ခီယၢ်ခီပှၤတဘ့ၣ်ဘၣ်နၤ ဖုတနၢ် တၢ်လၢအဝဲဖံသးပှၢ်တဲ သးဖိမုၣ်လဲၤမၤလိတၢ်သံတၢ်ဘၣ်ဒီးအီၤန့ၣ်နီၤ ကဘၣ်ကျီဖံတဃ့ဧါ တဲဘၣ်မ့ၢ်နီၤ တၢ်လၢဖံတဃ့တဂၤန့ၣ်နီၤ ဟဲထီၣ်အိၣ်ဝဲတဝီဖျၢၣ်ဒုး ကန့ၢ်ဖဲ ယဲၢ်လါဃုလါဒ်န့ၣ်လီၤ တဲဝဲ အိၣ်တဂၤဒီးယဲၢ်လီၤ တဝီကတီၢ်ထံးဆၢလၢတပၤန့ၣ် တမၤဘူးဝၤကူဝၤကညီအိၣ်ဖဲကစၢ်ကျီကစၢ်ကျါနီၤ သနာ်က့သးကွၢ်န့ၣ် အဲၣ်ဖိဒံဖိသၣ်ဂ့ၤမး ခံမံၤတမံၤနီၤန့ၣ် မ့ၢ်ပှၤသူၣ်က့ၤသးဝးလီၤနီၤ သနာ်က့သးဖိမုၣ်တချုးလၢတၢ်ဂ့ၢ်ကဲထီၣ်သးဒံးဘၣ်န့ၣ် သးဖိမုၣ်န့ၣ်လဲၤဟးအိၣ်ဆူၣ်မးတဲဝဲ ဖံသးပှၢ်န့ၣ် တဲဘၣ်ဖံတဃ့န့ၣ်တဲဝဲ ပှၤကဲလီၤအဖိမုၣ်န့ၣ် ကွၢ်ထီၣ်က့ၤဝဲဖုတနၢ်မဲာ်သၣ်န့ၣ်ဘျါနီၤ ဖုတဲဝဲဒၣ် ဖံတဃ့န့ၣ်လီၤ သးလဲၤမၤလိတၢ်သံတၢ်ဘၣ်လၢအအိၣ်န့ၣ်တဲဝဲ မ့မ့ၢ်ဒ်န့ၣ်ဒုး နလဲၤပျးကွၢ်တဘျီဖိနီၤ သးထံၣ်ဟံၣ်ဘၣ်နၤ ပှၤလဲၤဘူၣ်လၢၤဘၣ် ဖုဧၢ မဲာ်စးလၢာ်လံတဲဝဲ ကဲ မ့မ့ၢ်ဒ်န့ၣ် ပမၤယံာ်မၤနီၢ်သးလၢၤဘၣ်နီၤ ပကဘၣ်က့ၤထီၣ်တၢ်ဖးအံၤညါ ကဲ မ့မ့ၢ်ဒ်န့ၣ် တၢ်လံၤခွါဧၢနီၤ နဖိမုၣ်လဲၤတဘူၣ်ဘၣ်န့ၣ်နီၤ နလဲၤပျးကွၢ်တဘျီဖိတဲဝဲ လဲၤဒုးနဲၣ်ပှၤဒ်န့ၣ်လီၤ နလဲၤမ့ၢ်တဘူၣ်ဘၣ်နၤ လဲၤဘူၣ်လီၤဖုဧၢ မ့မ့ၢ်သးန့ၣ်ကဲ မ့မ့ၢ်ဒ်ပကလဲၤလီၤ ခဲန့ၣ်ဘျီန့ၣ်နီၤ အဝဲဖုတဃ့ဝဲလဲၣ်နီၤ ဖုတနၢ်န့ၣ် ပိာ်ထီၣ်လိာ်သးခံဒီးတၢ်ပိာ်မုၣ်အပၢ်နီၤ တၢ်ပိာ်ခွါအပၢ်တဲဝဲ ပကတဲဝဲန့ၣ် ဒီဒိၣ်လီၤညူး ဘၣ်တဲနီၤ ခဲန့ၣ် စံၣ်လီၤဝဲဟံၣ်ပူၤန့ၣ် ဖျီနီၤ ဖျီ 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 ဖျီနီၤ ပှၤလဲၤတုၤဝဲဖံတဃ့တဃဲနီၤ ဖံတဃ့န့ၣ် အီၣ်ဝဲတဘျုးညဲ ညဲ ညဲ ညဲနီၤ ဖံတဃ့န့ၣ် အီၣ်ဝဲတဘျုးဆၢကတီၢ်န့ၣ်နီၤ ပှၤမၤလီၤသူၣ်ထီၣ်သးဟ့နၤ မဲာ်သၣ်မၤမၢတံၢ်လီၤတဲဝဲ ပှၤကၠိနၤ တၢ်လံၤမုၣ်အပၢ်န့ၣ် လဲၤဝဲဘူးထီၣ် ဘူးထီၣ် ဘူးထီၣ် ဖံဖျီ ဖံဒၣ်အီၣ်မ့ၤဝံၤလံနၤ အီၣ်မ့ၤဝံၤလံ မ့ၢ်ဖုလံ ဖံလံတဲဝဲ မၤယဲလီၤအံၤ တမ့ၢ်ဘၣ်နၤ အဝဲဖုတနၢ်ကဲအိၣ်တကိးနၤ, သံဝဲသုနၤ ဒိၣ်ဖုဟဲထီၣ်လၢဟံၣ်ပူၤအံၤနၤ အိၣ်ဘှံးအိၣ်သါအီထံအီနိတဝဲ ပာ်လီၤဝဲထံပာ်လီၤဝဲနိဃဲနၤ ပှၤတကၠိဖိနၤဧၢနီၤ တၢ်လံၤမုၣ်တၢ်လံၤခွါပာ်န့ၣ်လၢကဘျၢၣ်န့ၢ်ထံကအီလီၤန့ၣ် ဖုတနၢ်န့ၣ် ပဒီဝဲဃဲဟိ အီတဂ့ၤ အီတဂ့ၤ အီတဂ့ၤနီၤ, အဝဲတဲသုကနၣ်နီၤ မ့ၢ်တဲသူန့ၣ်သူ မ့ၢ်တဲဝါန့ၣ်ဝါနၤ အီတဂ့ၤနၤ, ပှၤဖုတနၢ်န့ၣ် မၤထီၣ်ဝဲစုဒ်န့ၣ်လီၤန့ၣ်နၤ ဝ့ၢ်ဖံတဃ့န့ၣ် ကွၢ်ဃီၤဝဲဒၣ် ပကတဲမးနီၤ တၢ်အူတၢ်ပီသရၣ်ဖုတနၢ်န့ၣ်နၤ မဲာ်သီမၤဟ့ၣ်ညီနၤ ဝ့ၢ်တကၠိဖိနၤဧၢ တၢ်လံၤမုၣ်တၢ်လံၤခွါပာ်န့ၣ် ကွၢ်ဃီၤဝဲဒၣ်လၢဖံတဃ့န့ၣ်နၤ ဝ့ၢ်လီၤဂာ်မဲာ်သၣ်ဒုးလီၤပျံၤလီၤဖုးရၣ်နၤဧၢ, ပှၤကွၢ်သးယၢ်ခီယၢ်ခီဒုး ပျံၤတၢ်ဒုးပျံၤတၢ်ဒိၣ်ဒိၣ်ယံၤနီၤ အီထံဒုးအီထံတဘူၣ်လီၤတဲဝဲ ခံဘျီန့ၣ်နီၤ ဖုတနၢ်န့ၣ် ကွၢ်ဃီၤဝဲဖံတဃ့န့ၣ် ယၢ်ခီ ယၢ်ခီ ယၢ်ခီနၤ ကဲကဲ ဒိၣ်မုၢ်ပှၢ်ဧၢနီၤ အဝဲဒုးတမ့ၢ်တၢ်အဂၤဘၣ်နီၤ, တၢ်လၢဖိသၣ်သွဲၣ်စုန့ၣ် သးပှၢ်ကဘၣ်သွဲၣ်ပၢၤလီၤနီၤ တၢ်လၢပကတဲမးနီၤ တလိၤတဘျၢန့ၣ် ပကဘၣ်မၤလိၤမၤဘျၢထီၣ်က့ၤလီၤနီၤ တၢ်လၢတဂ့ၤဘၣ်န့ၣ် ပဘၣ်မၤဂ့ၤထီၣ်က့ၤလီၤ တၢ်လၢဟးဂီၤန့ၣ် ဘၣ်မၤဂ့ၤထီၣ်က့ၤလီၤနီၤ, အဝဲသးဟဲနအိၣ်အံၤ တမ့ၢ်ဒ်တၢ်အဂၤဘၣ်နီၤ ဘၣ်ဃးလၢနတၢ်သ့တၢ်ဘၣ်အသူတကလုာ်န့ၣ်နီၤ သနာ်က့န့ၣ် မ့ၢ်တၢ်လၢတဂ့ၤတဝါဘၣ်နီၤ မ့ၢ်တၢ်လၢမၤဆူးမၤဆါပှၤကညီလီၤ နဒိၣ်မုၢ်ပှၢ်ဧၢနီၤ မ့ၢ်သ့မ့ၢ်ဘၣ်ဒီး တလိၣ်မၤလၢၤဘၣ်နီၤ တလိၣ်ဂဲၤလၢၤဘၣ်နီၤ တလိၣ်လၢနကိးကွဲၢ်အီၤလၢၤဘၣ်မးနီၤ သနာ်က့န့ၣ် သူက့ၤလၢအဂ့ၤအဝါအဝါတခါန့ၣ်ကဲလံ ကလဲၤဒၣ်ဝဲကျဲလၢလိၤလိၤဘျၢဘျၢနီၤ ကဲဘျုးဝဲပှၤဒူဖိတဝီအဂီၢ်က့ၤနီၤ အဝဲဒုးနီၤ အဝဲ ဖုတနၢ်န့ၣ် စးထီၣ်တဲပျးဝဲဘၣ်ဃးလၢတၢ်ကဲထီၣ်သးတၢ်လံၤခွါတၢ်လံၤမုၣ်တၢ်ဂ့ၢ်တၢ်ကျိၤန့ၣ်မးနီၤ တဲပျးဝဲတတီဘၣ်တတီတဆီဘၣ်တဆီလီၤန့ၣ် အဖံတဃ့န့ၣ်ဂဲၤထၢၣ်မးရီၤနီၤ ကဲ ကံၣ်လီၤဟံၣ်ပူၤ အိၣ်ဝဲသးဟံၣ်ပူၤနီတဂၤတဂ့ၤ ပှၤနသုအံၤ ဟဲမၤပ့ၤပိာ်တၢ်သ့တၢ်ဘၣ်နီၤ တၢ်ကူၣ်ဘၣ်ကူၣ်သ့လၢအိၣ်ဒီးသးအံၤနီၤ သးမိၢ်သးပၢ်ဟ့ၣ်သးလၢနီၢ်ဆံးခါလံ တလိၣ်သုမၤဘံဘူစၢၤသၢသးအိၣ်ဧါ ပှၤကွၢ်ဃီၤကၠိဒၣ်လၢတဝီသးပှၢ်ဟံၣ်နၤ ဝဲ တဝီသးပှၢ် ဟဲနီၢ်ကံၣ်လီၤက့ၤပှၤနမှံဒီး တၢ်လံၤမုၣ်တၢ်လံၤခွါခံဂၤပၢ်ဒ်နၤ ပှၤကၠိတဝီသးပှၢ်နၢ်ဟူဝဲန့ၣ် တဝီသးပှၢ်နၢ်ဟူလီၤဟဲလီၤလံနၤဧၢ ဒီးဝီန့ၣ် ဒီးပှၤဒူဖိတဝီန့ၣ် ထံၣ်ယၤတၢ်လီၤလီၤတူၢ်လီၤဆီယံၤနၤ ဖံတဃ့တဂၤယါလဲၣ် တနံၤညါဒူဟိ ဒူဟ့တဘၢဘၢအံၤနီၤ လၢပူၤကွံာ်ဒီးကလုၢ်ပၢလုၢ်ပၢ်လၢယၤတအိၣ်နီတဘျီဒီး တဝီသးပှၢ်လဲၤဘူးထီၣ်ဘူးထီၣ်ဝံၤ တဝီသးပှၢ်န့ၣ်ထံၣ်ဝဲလၢ တၢ်ပိာ်မုၣ်အပၢ်ဒီးတၢ်လံၤခွါအပၢ်န့ၣ်နီၤ ကွၢ်ဃီၤဝဲဖုတနၢ်န့ၣ်သ့ၣ်ညါဝဲလီၤ ပှ့ၤဘၣ်လၢဖုတနၢ်န့ၣ် အဝဲကၠီၣ်ထံသးမးယံာ်လီၤတဲဝဲ ဒီးဖျီၣ်ဖုတနၢ်တဲဝဲ အိ တမ့ၢ်တၢ်နီတမံၤဘၣ် တဝီသးပှၢ်နီၤ သးဟဲသိၣ်ဟဲသီဒီးသးဟဲဘှီအံၤလီၤနီၤ တလိၣ်သိၣ်တလိၣ်သီတလိၣ်ဘှီယၤဘၣ်နၤ နၤဒုးနညၣ်ပှၢ်ထဲသိးယၤလီၤနီၤ တမ့ၢ်လၢနတၢ်သ့တၢ်ဘၣ်ဒုးသးကွၢ်ဒုးအိၣ်ထဲဘၣ် ဆ့ၣ်နီၤဆ့ၣ်နီၤ တဝီသးပှၢ်နီၣ်က့ၤဂ့ၤဒံးပှၤတဂၤအံၤ ပှၤကၠိမၤတဘၣ်ဘၣ် တဝီသးပှၢ်န့ၣ် ကွၢ်ဃီၤက့ၤဝဲဖုတဃ့နီၤ ဖုတဃ့ဝဲလဲၣ်နီၤ ဖုတနၢ်ဒီးတၢ်လံၤခံဂၤန့ၣ်အပၢ်န့ၣ် ကဲ မ့မ့ၢ်ဒ်န့ၣ်ဂ့ၤလံနီၤ ဖံတနၢ်ဧၢ ဖံတနၢ်ဝဲလဲၣ်နီၤ ကဲ အဝဲဖံတဃ့ဧၢ ဆိကမိၣ်ဆိကမးတၢ်နီတမံၤတဂ့ၤနီၤ ခဲန့ၣ်ကွၢ်ဃီၤက့ၤဝဲဒၣ်ဖုတနၢ်န့ၣ်ကဲ ဖုနီၤ က့ၤအိၣ်ဘှံးလၢသးဟံၣ်သးဃီနီၤတဲဝဲ နမၤလၢဖံသးပှၢ်န့ၣ် မၤဘၣ်ဝဲလဲၣ် တဲဝဲလီၤသငဲၤပၠးလံနီၤ ကဆီပှၢ်ယီၢ်လီၤဘၣ်ကမျိၤအံၤဝဲ ကနၣ်ဃုာ်တဂ့ၤ ခံဘျီန့ၣ်နီၤ ဖုတနၢ်န့ၣ် ကွၢ်ဃီၤက့ၤဝဲ ပကတဲအီၤဖံတဃ့န့ၣ်ဘျးနီၤ တဲထီၣ်ဝဲဒ်လဲၣ်န့ၣ် ဘၣ်ဃးလၢတၢ်တဂ့ၤတဝါဝဲန့ၣ် မၤအီၤတဂ့ၤ ဒိၣ်မုၢ်ပှၢ်နီၤ သးတဲနၤအါအါဒုး သးတဲနၤတဘၣ်ယိၣ်ဘၣ်မးနီၤ ကဲကဒီးဖုတနၢ်န့ၣ် ကိးသးတၢ်လံၤခံဂၤန့ၣ် အပၢ်န့ၣ်စံၣ်လီၤဝဲကယီ ကယီကယီနီၤ တုၤဝဲဟံၣ်ခီၣ်ထံးလီၤ ထိၣ်လီၤခိၣ်လၢတဝီသးပှၢ်ဟံၣ်ပူၤန့ၣ်တဲဝဲ ထိၣ်လီၤခိၣ်တုၤဝဲတဝီသးပှၢ်ဟံၣ်ပူၤန့ၣ်နီၤ ခဲန့ၣ်တဲတကိးဒၣ်တဝီသးပှၢ်နီၤ ဖုတနၢ်န့ၣ်တဲပျးဝဲတတီဘၣ်တတီတဆီဘၣ်တဆီနီၤ ဘၣ်ဃးလၢတၢ်ကဲထီၣ်သးဒီး တၢ်လံၤမုၣ်တၢ်လံၤခွါခံဂၤန့ၣ်ဝဲ ဝ့ၢ်ခဲန့ၣ် တဝီသးပှၢ်န့ၣ် ယုၢ်လီၤမၤထူၣ်ဖဲထံကြီကလးနၤ အ့ၣ်အ့ၣ် ဘၣ်ဒီးဒုးနတဲန့ၣ်ကဘၣ်နၤ ဖုတနၢ်ဧၢတဲဝဲ တၢ်လၢဖံသးပှၢ်န့ၣ် ထံၣ်တမၤဘူးကြီဝဲခူဝဲကညီဘၣ် ခံမံၤတမံၤနီၤန့ၣ်နီၤ ပှၤတၢ်ဖိတၢ်လံၤလၢပကတဲမးနီၤ မ့ၢ်ဖံးယၤဘၣ်အဟံၣ်မဲာ်ညါမ့ၢ်ဂ့ၤ ဆီမ့ၢ်ဂ့ၤ ထိမ့ၢ်ဂ့ၤ မ့ၢ်ဖံးဘၣ်အဟံၣ်မဲာ်ညါ မ့ၢ်ထီၣ်ဖဲဟံၣ်ပူၤနီၤ ဒ်သိးဆီမ့ၢ်စိးဖဲဟံၣ်ပူၤမ့ၢ်ဂ့ၤ တၢ်ဖိတၢ်လံၤ ပကတဲမးတမံၤဂ့ၤတမံၤဂ့ၤနီၤ ပှၤတအါသီဘၣ်နၤဧၢ ဟးက့ၤန့ၣ်သံန့ၣ် လီၤဂာ်လီၤတူၢ်လီၤဆီနၤဧၢ တၢ်ဖိတၢ်လံၤသ့ၣ်တဖၣ်န့ၣ်တဲဝဲ တဲဘူးဒီးတဲဘူးတဘူးဒီးယဲၢ်ဘၣ်နီၤ သနာ်က့ဃုအတၢ်ကမၣ်ဒီးတဘၣ်ဒီးနီတမံၤယဲၢ်ဘၣ်နီၤ တၢ်ကွၢ်ဒီးတၢ်ဖိတၢ်လံၤဒီး တဘျီတခီၣ်အိၣ်ဒီးသံအပှၢ်ဒီးအိၣ်ဒီးဒီးယဲၢ်တဲဝဲ နကွၢ်ဒီးပကတဲမးနီၤ ဒ်သိးန့ၣ်စတၢ်ဘၣ်တံၤဒုး တမူသ့ဒီးသံသ့နီၤယဲၢ်လီၤနီၤ တဂၢၢ်တကျၢၤနီတမံၤဘၣ် ဖုတနၢ်တဲဝဲ သနာ်က့သးကွၢ်န့ၣ် လီၤတူၢ်လီၤဆီတမံၤလၢတၢ်ရ့ဒီးပှၤခူပှၤကညီတအိၣ်ဘၣ်နၤ အိၣ်ဒၣ်ခုၣ်မှဲ ခုၣ်မှဲ ခုၣ်မှဲနီၤ လီၤဂာ်ဒ်သိးပှၤတၢ်ဆိကမိၣ်ဒုးအိၣ်ဖးဒိၣ်တမံၤညါဝဲ ခံန့ၣ်ဖုတနၢ်န့ၣ် ကနၣ်က့ၤဒၣ်လၢတဝီသးပှၢ်တဲန့ၣ် တၢ်ဘၣ်နီၤယဲၢ်ဒီး ကဲအဝဲဒုးသးက့ၤထီၣ်လၢဒူတဝီဒီးတသ့ဒီးယဲၢ်ဘၣ် သးက့ၤထီၣ်လၢတၢ်လံၤခွါအပၢ်တဝီဒီးသ့ဒီးယဲၢ်ဘၣ် တဝီသးပှၢ် သးကမံတ့ၢ်ခဲနီၣ်တသီဖိနၤ မ့ၢ်နဆိကမိၣ်ဆိကမးယါလဲၣ်တဲဝဲ အိ သ့လီၤသ့လီၤနီၤ ခဲန့ၣ်မ့ၢ်ဘၣ်တဲလၢအဖုန့ၣ်နီၤ တၢ်တနံၤန့ၣ် အဝဲဖုတနၢ်န့ၣ် အိၣ်ဘှံးအိၣ်သါဖဲတဝီသးပှၢ်ဟံၣ်ပူၤန့ၣ်နီၤ ခဲန့ၣ်တဝီသးပှၢ်န့ၣ် ဖီတံၢ်အီၣ်ဂၢၤတၢ်မူမူနီၢ်နီၢ်လီၤ ဖုတနၢ်တဲဝဲ အီၣ်မ့ၤအီထံမတၤဝံၤလီၤ မုၢ်လီၤယဲၢ်ဘီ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 နီၤ ခဲန့ၣ်နၤ အိၣ်ဘှံးအိၣ်သါတဲတကိးတၢ်ဒီးဂၤတဖျါဝဲယဲ တဲဝဲမုၢ်ဟါတုၤနီၤ မုၢ်ဟါတုၤလီၤန့ၣ် တဲဝဲနီၤ ပှၤလၢကလံၤထံးတပၤန့ၣ် ထိၣ်နါကိးဝဲတဘ့ၣ်လီၤ တဲဝဲ ထိၣ်နါကိးဝဲတဘ့ၣ်န့ၣ် နဝ့ၢ်ပှၤသွံၣ်ကၢ်ထံကၢ်နၤဧၢ ကလၤကၢ်သ့ၣ်တဖၣ်န့ၣ် ခိၣ်ကဖီထီၣ်ဝဲပျံၤတၢ်ဖုးတၢ်နၤ ထိၣ်ဝံနါတဘ့ၣ်အံၤန့ၣ်နီၤ ကိးဝဲန့ၣ် ကလုၢ်န့ၣ်သီၣ်ဝဲခံကထၢၣ်သၢကထၢၣ်လဲၤမးတယုၢ်တယုၢ်တယုၢ်ယုၢ်နီၤ ပှၤဖုတနၢ်န့ၣ် ကွၢ်ဃီၤက့ၤဝဲတဝီသးပှၢ်မဲာ်တၢ်န့ၣ်ဘျါနၤ တဲတဝီသးပှၢ် ထိၣ်နါပကိးတဘ့ၣ်နၢ်ဟူဧါနၤ နၢ်ဟူဝဲသုဖု မၤကယၤလဲၣ် အပူၤကွံာ်ဒုးထိၣ်နါန့ၣ်ဟဲဖဲတဝီနီတဘျီဘၣ်တဲဝဲ အဝဲအံၤသးတၢ်ဆိကမိၣ်မဲာ်တကမၣ်ဘၣ်န့ၣ်နီၤ တဝီသးပှၢ်ကဘၣ်မ့ၢ်ဝဲဖံနီၣ်ဃ့လီၤနီၤ ဖံတဃ့လီၤ ကဲတမံၤတမံၤန့ၣ် တဆိကမိၣ်ဆိကမးယါနၤ ပှၤမၤဘၣ်ဝဲလဲၣ်နၤဧၢ ဖုတဲဝဲ သနာ်က့န့ၣ်နၤ မၤကယၤလဲၣ်အံၤ ကဲဘၣ်ကိၢ်ဘၣ်ဂီၤတဂ့ၤနီၤ ကနၣ်ကွၢ်နီၤ ဟဲလီၤကိး ဟဲလီၤကိးဝဲဒၣ်ဒုးဘူးထီၣ်ဘူးထီၣ်လံ အဝဲအံၤန့ၣ်နီၤ ပှၤဒူဖိတဝီဝဲလၢအိၣ်ဒီးကျိဒုးအိၣ်နီတဂၤယၤနၤ တီၢ်ပျိန့ၣ် ဖဲတဝီပျဲၢ်ပူၤနၤ ပှၤတဝီသးပှၢ်န့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ ပှၤဘၣ်လၢဒိၣ်ဖုတဂၤဒီးယံၤနၤ အိၣ်ဖဲတဝီကတီၢ်ထံးနီၤ ဃုအီၣ်ဃးအီၣ်တၢ်မုာ်ယံၤနီၤ သနာ်က့ယံာ်ယံာ်မးလဲၤဃုအီၣ်ဃးအီၣ်အီၣ်ဝဲပၢ်တဘျီတဘျီနီၤ ပှၤဃုခးအီၣ်တၢ်ဒ်န့ၣ်တဲဝဲ မိၤဆိဒုးမိၤဆိတမ့ၢ်နီၤယံၤဘၣ်ပှၤတဂၤန့ၣ် ခဲန့ၣ်လီၤန့ၣ်နီၤ ပှၤခဲန့ၣ် အဝဲတုၤလၢတဝီသးပှၢ်န့ၣ် တဲဝဲယဲလီၤန့ၣ်နၤ တဝီသးပှၢ်န့ၣ် ဆိကမိၣ်ထီၣ်ဝဲဒ်န့ၣ်လီၤန့ၣ်နၤ တဲထီၣ်က့ၤဝဲဒၣ်ဖုတနၢ်န့ၣ်နၤ ပှၤဖုတဲဝဲဒၣ် မ့မ့ၢ်ဒ်န့ၣ် အိၣ်ခိးသးနီၤ သးကစံၣ်လီၤဟံးန့ၢ်ကျိဒ်နၤ ပှၤဒိၣ်ဖုက့ၤကနၣ်ယၢ်ခီ ယၢ်ခီ ယၢ်ခီနၤ ပှၤနလဲၤတဂၤဘှါဒိၣ်ဖု တတးဝူလီၤတဲဝဲ သးလဲၤတဂၤသးလဲၤသ့လီၤတဲဝဲ တဝီသးပှၢ်န့ၣ် တမၤလၢဃီလၢၤဘၣ်နီၤ ခးချံလီၤဘၣ်ဘၣ်နၤ ပှၤညီအိၣ်လီၤဘၣ်ဟံၣ်ပူၤန့ၣ်နၤ အမါဒီးဖိန့ၣ်ကွၢ်ထံအီၤယဲလီၤနီၤ ပှၤပျံၤတၢ်ဝဲသု ထိၣ်ဝံနါတဘ့ၣ်ဟဲကိးတၢ်လီၤပျံၤလီၤဖုးရၣ်တဲဝဲ တဝီသးပှၢ်န့ၣ် စံၣ်ဝဲတအူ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 နၤ ပှၤတဘိတယုၢ်လီၤန့ၣ်နၤ ထီၣ်ဝဲပှၤဟံၣ်ပူၤန့ၣ်နၤ ဝ့ၢ်ပှၤတဂၤန့ၣ် ဖုးသံပျီၢ်ဂီၤမးယဲလီၤနီၤ ကနဲၣ်ဝဲဒိးဝဲထိၣ်ဝံထိၣ်နါကိးဝဲန့ၣ်နၤ ကစၢ်န့ၣ်ဘၣ်လီၤဖီၣ်ဘၣ်ကျိဒုးစဘဲးစၢၤလံနၤ တဝီသးပှၢ်န့ၣ် ကွၢ်လီၤန့ၣ်နၤ ဒီးဖျီၣ်ဒိၣ်ဖု တဲဘၣ်ဝဲဒိၣ်ဖု ဖီၣ်ထီၣ်ကျိနၤဧၢ တဲဝဲကခးထိၣ်နါတဘ့ၣ်နၤ ထိၣ်နါဒီးသီၣ်လူၤဘူးထီၣ်လၢသးဟံၣ်တကုာ်ဃီနၤ အံၤအဝဲဖုတနၢ်တဲဝဲ လိၣ်ဘၣ်နကျိတခိၣ်အံၤတဲဝဲ အီ မ့ၢ်ဧါနၤ ပှၤက့ၤလီၤမၤတဘၣ်ဝဲနၤဧၢနီၤ ဟ့ၣ်လီၤဝဲဒၣ်တဝီသးပှၢ်န့ၣ်တဲဝဲ ဟ့ၣ်လီၤဝဲတဝီသးပှၢ်ဘျီန့ၣ်နီၤ တဝီသးပှၢ်န့ၣ် ညီအိၣ်လီၤလီၤန့ၣ် က့ၤစံၣ်ဝဲတအူတအူတအူ ထိၣ်ဝံနါဘ့ၣ်ဟဲလီၤကိးတုၤဖဲတဝီကတီၢ်ထံးလီၤန့ၣ်နၤ ပှၤကလုၢ်န့ၣ်သီၣ်ဒိၣ်လီၤမးဒိၣ်အီၤလီၤ တဝီသးပှၢ်န့ၣ်က့ၤတုၤလီၤယဲလီၤနၤ ပှၤကွၢ်ဃီၤဝဲဒၣ်ဖုတနၢ်အံၤဖုကျိတဲဝဲ ကဲအဝဲအံၤန့ၣ်နီၤ မတၤလၢခးညီနုၢ်ဘၣ်တီၢ်ပျိတဂၤလဲၣ်အံၤ မ့ၢ်ခးညီနုၢ်ဘၣ်တီၢ်ပျိန့ၣ်နီၤ လဲၤခိးခးထိၣ်ဝံနါတဘ့ၣ်န့ၣ် တဘၣ်နီတမံၤဘၣ်တဲဝဲ ပှၤလဲၤဘူၣ်ဘၣ်နၤ ပှၤဖုတနၢ်န့ၣ်နၤ စးထီၣ်ဝဲတဂၤဂၤလဲၤတဘူၣ် ခံဂၤဂၤလဲၤတဘူၣ်နီၤ ပှၤအိၣ်ဝဲဟံၣ်ဖျၢၣ်န့ၣ်အပူၤန့ၣ် လဲၤတဘူၣ်နီတဂၤဘၣ်နၤ ပှၤဖုတနၢ်န့ၣ် တဲထီၣ်ဝဲတဝီသးပှၢ်လီၤ ကဲတဝီသးပှၢ်န့ၣ် လဲၤကိးကွၢ်ဖဲကျိကစၢ်ဒ်တဲဝဲ တဝီသးပှၢ်န့ၣ်နၤ တၢ်မၤအါထီၣ်လံဒီး တဝီသးပှၢ်စံၣ်လီၤလဲၤကိးက့ၤဝဲဒၣ်ဒီးကျိကစၢ်န့ၣ် ကၠိတၢ်ဟဲတုၤလီၤယံလီၤတဲဝဲ ဟဲတုၤလီၤန့ၣ်နီၤ တဲထီၣ်ဝဲကဲဖုလံၤဧၢနီၤ အဝဲအံၤန့ၣ် ပျံၤတၢ်ဖုးတၢ်နီတမံၤဂ့ၤနၤဝဲ လဲၤခးသံက့ၤထိၣ်ဝံနါတဘ့ၣ်အံၤထံနီၤ သနာ်က့န့ၣ်နီၤ ဖုဒီသဒၢန့ၢ်နၤဖဲနလိၤဒုးဝံၤလၢာ်လံ ဖုကဒီသဒၢပျးန့ၢ်နၤဖဲနကျိဒံးနီၤ ခဲန့ၣ်လီၤန့ၣ်နၤ ဖုတနၢ်န့ၣ် ဟ့ၣ်လီၤဝဲပကတဲမးနီၤ အဝဲတၢ်လံၤပီန့ၣ် အကျိတဝီသးပှၢ်ဟ့ၣ်လီၤက့ၤလီၤန့ၣ်နၤ ပဒိးပဒ့ၣ်အီၣ်တၢ်နၤ ကၢတအံၤဝဲဒီးလုၢ်သူသူန့ၣ်ဃဲနီၤ လဲၤခိးခးနီၤ အဝဲဒုး မ့ၢ်လိၤန့ၣ် စံၣ်တပူၤနီတံၢ်ဘၣ်တဲဝဲ ခဲန့ၣ်နၤ တၢ်ဖုပှၢ်တဂၤန့ၣ် ဖီၣ်ထီၣ်ဝဲကစၢ်ကျိနီၤ စံၣ်နီၤလဲၤ ပကၠီဝဲထိၣ်နါတဘ့ၣ်တဲဝဲ ဘူးထီၣ် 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 ဘူးထီၣ်န့ၣ်နၤ ပှၤတကၠိဖိတၢ်န့ၣ် ထိလီၤခိၣ်လၢတဝီသးပှၢ်ဟံၣ်န့ၣ် ကယူၤလီၤဝဲဒၣ်န့ၣ် တချုးဟဲယူၤလီၤဖဲတဝီသးပှၢ်ဟံၣ်ပူၤဒံးဘၣ်န့ၣ် ဟံၣ်ခိၣ်ဒံးဘၣ်န့ၣ်နီၤ ဟဲဘၣ်သဂၢၢ်ဝဲဟံၣ်တဖျၢၣ်တဲဝဲ ဟဲဘၣ်သဂၢၢ်ဝဲဟံၣ်တဖျၢၣ်န့ၣ်နၤ ပှၤဝဲဃုခးအီၣ်တၢ်ဖိဝဲ ပညိၣ်ဝဲလိၤလံဧါ လိၤလံလီၤန့ၣ်နၤ ပာ်အိၣ်ထီၣ်လံနၤဧၢတဲဝဲ ပာ်အိၣ်ထီၣ်ဝဲတဘျီန့ၣ် ထိၣ်ဝံနါတဘ့ၣ်လီၤတဲာ်ဝဲန့ၣ်န့ၣ် ပာ်အိၣ်နၤဧၢ ပှၤလီၤတဲာ်ပူၤလီၤတၢ်လီၢ်မးတဲဝဲ အတၢ်လီၤမၢ်လီၤန့ၣ်နၤ ပှၤကျိကစၢ်န့ၣ် လူၤဃုဝဲလဲၤလိၤနီၤ ဃုဝဲတဘၣ်အီၤနၤ ပှၤဃုကဒံဃုတၢ် အ့ၣ်ဟ့ၣ်နၤ ထိၣ်တဘ့ၣ်ယၤလဲၣ် ခးလီၤတဲာ်ကဲသီၣ်ဖးဒိၣ်ယၤဃုတဘၣ်နၤ ပှၤတကၠိဖံတနၢ်အိၣ်လၢဟံၣ်န့ၣ် ကိးပသူထီၣ်လံ sorry နီၤ ဖံတဃ့န့ၣ်အိၣ်လၢဟံၣ်န့ၣ် ကိးပသူထီၣ်ဝဲလီၤ တၢ်ဆူးတၢ်ဆါဘၣ်အီၤနီၤ ဝံၣ်ဖံတဃ့န့ၣ် ကိးပသူလီၤ ဝံၣ်ပှၤတဂၤဒုးကၠီၣ်ထံမၤသးအံၤလီၤ နပျံၤတၢ်ဒိၣ်ထီၣ်လီၤတဲဝဲ ဘၣ်မနုၤဃိလဲၣ်နီၤ တၢ်လၢထိၣ်နါဘ့ၣ်ခးလီၤတဲာ်ဝဲသံလံဒီးဃုတဘၣ်ဘၣ်နၤ ဘၣ်ဆဲးလိာ်သးဒီး ဖံတဃ့ဒ်လဲၣ် ဖံတဃ့အကိးပသူလီၤ ဂၤတၢ်ဆူးတၢ်ဆါဘၣ်နၤ ပှၤဘၣ်ဃုခးအီၣ်တၢ်ဖိန့ၣ် ဟဲက့ၤစံၣ်ဝဲတအိၣ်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 နၤ ဟၢ ဟၢ တဝီသးပှၢ် ဟၢ အ့ၣ်ဟ့ၣ်ဒၣ်ထိၣ်နါတဘ့ၣ်ဒီးခးဒီးလီၤတဲာ်ဖဲမၤဟံၣ်ခီၣ်ထံးဒီးနၤဧၢ နသီၣ်မၤဖးဒိၣ်ညါနၤ ဒီးဃုဃုလဲၤလိၤဃုတဘၣ်ဘၣ်နၤ ကၠိဒီးဖံတဃ့ဂၤကိးပသူထီၣ်ဝဲလၢဟံၣ်န့ၣ်လီၤ တၢ်ဆူးတၢ်ဆါအီၣ်နၤ ပှၤတကၠိနၤဧၢ ဖုတနၢ်န့ၣ် ကွၢ်ဃီၤဝဲဒၣ်ပကတဲမးနီၤ ပှၤဃုခးတၢ်ဖိန့ၣ်ဃဲနၤ, ဟဲက့ၤတီအိၣ်ဘှံးအိၣ်သါက့ၤဝဲလၢဟံၣ်ပူၤအံၤ ခဲမုၢ်ဆ့ၣ်လဲၤကွၢ်ကွၢ်တဘျီဖိ, တၢ်လၢဖံတဃ့တဂၤအံၤ အမဲာ်သၣ်ကလီၤဂာ်ဖံတဃ့ဒံးဧါန့ၣ် ခဲမုၢ်ဆ့ၣ်မးနီၤ, ခိးတဲဝဲ သနာ်က့န့ၣ် ကိးထီၣ်ဝဲ အတၢ်တဲတူၢ်တၢ်တဲဘၣ်ဒီးကစၢ်လီၤတဲဝဲ ဖံတဃ့န့ၣ် ကိးပသူထီၣ်မ့ၢ်ခံထံၣ်ဧါသၢထံၣ်ဧါ, နီၢ်တကၠိတၢ်အိၣ်မးဘှ့ၣ်ယုာ်, နီၢ်ပှၤထွံၣ်အူယူၤထွံၣ်မီၤလီၤလံနၤဧၢ တကၠိဖိတဲဝဲ, ကိးတိၤကါဒုးနၤ ထိၣ်နါမ့ၢ်နကိးန့ၣ် ထွံၣ်မးန့ၣ်ပျံၤတၢ်ဒံးနီၤ, တဘျီတုၤလၢဖံတဃ့သ့လီၤနၤ ပှၤထွံၣ်ဒီးမီၤတၢ်အိၣ်ထီၣ်ယံၤတဲဝဲ ခဲလီၤဒီး တဝီသးပှၢ်နီၤ ဒီးအဝဲဖုတနၢ်ဒီး ပကတဲမးနီၤ တၢ်လံၤမုၣ်တၢ်လံၤခွါပၢ်န့ၣ်ဒီး ပှၤဃုခးတၢ်ဖိဆံနီၤ တဲကိးတၢ်ကသွံဒံ ကသွံဒံ ကသွံဒံနီၤ, တဲကိးတၢ်ဘၣ်ဃးလၢဖံတဃ့ဂၤ တၢ်ဂ့ၢ်တၢ်ကျိၤတၢ်ကဲထီၣ်သးတၢ်လံၤမုၣ်တၢ်လံၤခွါနီၤ, စံးပၠးဝဲတဲပၠးဝဲနီၤ ဖုတနၢ်န့ၣ် တဲပၠးဝဲတတီၤဘၣ်တတီၤတဆီဘၣ်တဆီလီၤန့ၣ် ခဲန့ၣ်လဲၤပူၤကွံာ်သးတနၤနီၤ တုၤမုၢ်ဆ့ၣ်ထီၣ်ဝါလီၤဒီး ပှၤဒူဖိတဝီဖိတဂၤ မၤစံၣ်လီၤဟံၣ်ပူၤတဘူၣ်နီၤ, ခဲန့ၣ်တဝီသးပှၢ်စံၣ်လီၤဝဲဃဲနီၤ တဲထီၣ်က့ၤဝဲပှၤဒူဖိတဝီနီၤ ဘၣ်ကိၢ်ဘၣ်ဂီၤတဂ့ၤနီၤ အဝဲတအိၣ်နီတမံၤလၢၤဘၣ်နီၤ ဝံၤလၢာ်လံ ကဲတမံၤတမံၤဒီး ပကလဲၤကွၢ်ကွၢ်တၢ်လၢဖံတဃ့ဟံၣ်တဘျီနီၤ ပှၤကိးဒၣ်တဝီသးပှၢ်ပှၤကညီလၢ လဲၤဘူၣ်လဲၤဘူၣ်သ့ၣ်တဖၣ်န့ၣ်မ့ၢ်နီၤ ဘၣ်နီၢ်နီၢ်ဒီးမနၤကနၢ်ဟူထီၣ်လၢဖံတဃ့ကိးပသူညါဒီး လဲၤတဘူၣ်ဘၣ်အိၣ်တနီၤနီၤယဲတဲဝဲ ပှၤသးက့ဖုတနၢ်လဲၤဘူးထီၣ်ဘူးထီၣ်ဘူးထီၣ်န့ၣ် ပှၤတဝီသးပှၢ်န့ၣ် တယိၣ်စီၤကိးဝဲယဲနၤ, အၢဖံ, အၢဖံတဃ့, မၤလဲၣ်ဖံ မံကထၢတယၤနၤ တၢ်အိၣ်မးဘှ့ၣ်ယုာ်နီၤ, လီၤဂာ်ဖံတဃ့ဟံၣ်န့ၣ်နီၤ တၢ်သီၣ်သဲနီတမံၤဘၣ်တဲဝဲ ခံနၤ ဖုတနၢ်န့ၣ် ကွၢ်ဃီၤဝဲတဝီသးပှၢ်ဘျးနၤ ကဲတဝီသးပှၢ် လဲၤထီၣ်ကွၢ်ဝဲလၢဟံၣ်ပူၤလၢဒၢးပူၤန့ၣ်မး ပှ့ၤလဲၤဘူၣ်ဝဲလၢဖုနပၢ်ဝဲဒုး, ကဲ လဲၤမ့ၢ်တဘူၣ်ဒီးပိာ်ထီၣ်ဖုခံအီၤ, ဖုတနၢ်န့ၣ် လဲၤထီၣ်လၢတၢ်မဲာ်ညါလီၤဘၣ် ပိာ်ထီၣ်ဝဲခံန့ၣ်နီၤ ပိာ်ထီၣ်ပိာ်ထီၣ်နီၤ လဲၤကွၢ်လၢဒၢးပူၤန့ၣ်န့ၣ် နအုးကိာ်ပူၤအီမးယုၢ်လီၤ မဲာ်ကျိထီၣ်မးယုၢ်လီၤမး ထိၣ်ဖဲခံကြီ တဂၤ တဂၤတဂၤတဂၤနီၤ ပှၤ ဖုတနၢ်န့ၣ်ဂံၤဂုၤမးခိၣ်ယုၢ်လီၤနီၤ ဘၣ်မနုၤဃိလဲၣ်န့ၣ်နီၤ တၢ်လၢဖံတဃ့တဂၤအံၤ တဲဝဲဒၣ် အမဲာ်သၣ်န့ၣ် တလီၤဂာ်ဖံတဃ့လၢၤဘၣ် လီၤဂာ်လၢထိၣ်မဲာ်သၣ်အိၣ်မးဂီၤအိၣ်တဲဝဲ သနာ်က့အစုလၢ်ခီၣ်လၢ်န့ၣ် လီၤဂာ်ဒ်သိးသွံးထီၣ်အိၣ်ဒီး ပကတဲမးစုမ့ၢ်ဖးထီဒီး အဒံးဆ့တအိၣ်ဘၣ်တဲဝဲ သနာ်က့ဘၣ်ဝဲဖဲသးနါပှၢ်န့ၣ်ဒီးကျိတထံၣ်နီၤ အတၢ်သွံလီၤဒီးရဲၣ် ရဲၣ်ရဲၣ်ရဲၣ်နီၤ သနာ်က့အကစၢ်ဒုးပၢလံနီၤ အကစၢ်သံလံမ့ၢ်နီၤ ပှၤ ခဲန့ၣ်ဖုတနၢ်န့ၣ် ကွၢ်လီၤက့ၤဝဲပှၤဒူဖိတဝီဒီး တဝီသးပှၢ်န့ၣ်အံၤ တၢ်ဂ့ၢ်တၢ်ကျိၤဒ်လီၤ တဝီသးပှၢ်နီၤ တမ့ၢ်တၢ်အဂုၤအဂၤနီတမံၤဘၣ်နီၤ တၢ်လၢပှၤဂဲၤတၢ်သ့ၣ်တဖၣ်အံၤနီၤ အါတက့ၢ်လၢသးသမူတထီဘၣ်မ့ၢ်နီၤ တၢ်ဒဲးဘျူးတၢ်ဒဲးဘးဒီးကစၢ်လီၤနီၤ တၢ်ဒဲးဘးအီၣ်က့ၤအီၤသ့လီၤဝဲ ကဲ မ့မ့ၢ်ဒ်န့ၣ် မၤကယဲၢ်လၢဖုတနၢ်နီၤ ခဲန့ၣ်ဘျီအံၤ ဖုတနၢ်န့ၣ်တဲထီၣ်က့ၤဝဲအဝဲအံၤဒီးကဘၣ်လဲၤခူၣ်ခူဘံၣ်ခူၣ်ဘၢလီၤက့ၤနီၤ မၤဂ့ၤမၤဝါက့ၤဒ်သိးပှၤကညီ အလုၢ်အလၢ်အိၣ်ဝဲအသိးန့ၣ် ဝံၤလီၤနီၤ အဟံၣ်လၢအဒွဲၣ်ထီၣ်က့ၤ တလိၣ်လီၤကီဘၣ်ဃးလၢဆံးဖိယၢ်ဖိအိၣ်ဒီးသ့ၣ်တဖၣ်အံၤ တၢ်ဖိတၢ်လံၤန့ၣ် ဒွဲၣ်ထီၣ်က့ၤခဲလၢာ်န့ၣ် တမံၤမးန့ၣ်ပာ်တ့ၢ်တဂ့ၤနီၤ ခဲန့ၣ်လီၤဒီးပှၤကရီဟံးန့ၢ်ဝဲဖံတဃ့ချီၣ်န့ၣ်နီၤ ပှၤဘိၣ်ထီၣ်လၢချီၣ်ထူန့ၣ် ပှၤယီၤထီၣ်လၢပှၢ်ကတီၢ်ထံးန့ၣ် ပှၤခူၣ်လီၤက့ၤဝဲဖံတဃ့တဂၤန့ၣ်ဝဲ ပှၤခူၣ်လီၤက့ၤဝဲဖံတဃ့တဂၤန့ၣ် မူးမူးနီၢ်နီၢ်လီၤန့ၣ်နီၤ ခဲန့ၣ်ဟဲက့ၤဒီးဘၣ်ဃးလၢတၢ်ဖိတၢ်လံၤဆံးဖိယၢ်ဖိတပၢၤနီၣ်ဒိ ပှၤမၤဟးဂီၤပှၤဒွဲၣ်ထီၣ်က့ၤဝဲပျီနီၤ ဟံၣ်လၢန့ၣ်ကဲထီၣ်က့ၤဝဲဖးဆါခဲလၢာ်န့ၣ်လီၤနီၤ တုၤလီၤကဲထီၣ်က့ၤဖးဆါလီၤနၤ ဖုတနၢ်န့ၣ် အိၣ်က့ၤဝဲဒၣ်ဖဲတဝီဖျၢၣ်နီၤ မ့ၢ်တသီခံသီလၢခံနီၤ ပှၤဒူဖိတဝီဖိဒီး တဝီသူၣ်က့သးပှၢ်သ့ၣ်တဖၣ်နီၤ စံးဘျုးစံးဖှိၣ်က့ၤဖုတနၢ်န့ၣ်နီၤ ဖုတနၢ်ဒီးတၢ်လံၤဖိန့ၣ် ပၢ်က့ၤထီၣ်က့ၤလၢကစၢ်တဝီန့ၣ်ဝဲ က့ၤထီၣ်တုၤလၢကစၢ်တဝီလီၤ အိၣ်ဘှံးအိၣ်ဘှံးတဘျုးသီယံၤနီၤ ဖဲန့ၣ် ကနၣ်ဝဲတၢ်လံၤဖိန့ၣ်နီၤ အီၣ်မ့ၤအီထံနီၤ အိၣ်မူဒီးက့ၤဘၣ်က့ၤအလီၢ်လံနီၤ အကစၢ်န့ၣ်စံးဘျုးစံးဖှိၣ်ဝဲဖုတနၢ်ဖးဒိၣ်ညါန့ၣ်ဝဲ ခဲန့ၣ်ဘျီန့ၣ် ဖုတနၢ်န့ၣ်နီၤ က့ၤထီၣ်က့ၤဝဲလၢအကစၢ်တဝီန့ၣ်လီၤနီၤ ဖုတနၢ်က့ၤအိၣ်တုၤလၢကစၢ်တဝီလီၤနၤ အိၣ်ဝဲဖဲကစၢ်တဝီနီၤ တနံၤဘၣ်တနံၤ တသီဘၣ်တသီနီၤ တနံၤဘၣ်တနံၤ တသီဘၣ်သီလီၤနၤ ပှၤဖဲဖံတဃ့သံဝဲတဝီဖျၢၣ်န့ၣ်တဲဝဲ ဖံတဃ့သံဝဲတဝီဖျၢၣ်န့ၣ် ဖုသးပှၢ်ဟဲလီၤတဂၤနီၤ ဖုသးပှၢ်တဂၤဒုး ပှၤဘၣ်ဒီးကအိၣ်ညီနံၣ်လၢ 80 လံ တဲတဘၣ်အီၤတဲဝဲ ကူကၤန့ၣ်လီၤလးလီၤဂာ်လီၢ်လံၤဖီဃးလၢာ်လံနီၤ ခါဆူၣ်ဖးထီနၤ ဘ့ၣ်သွံးကူသွံးလၢာ်လံတဲဝဲ ဟဲလီၤဝဲဒီးဒၢဘီနီၣ်ထီၣ်န့ၣ်နီၤ ကၠီၤဖု ကၠီၤဖု ကၠီၤဖုလီၤန့ၣ်နီၤ သံကွၢ်သံဒိးထီၣ်ဝဲနၤ အၢ ဖုလံ, နသူတၢ်အံၤမ့ၢ်တဝီသးပှၢ်ဟံၣ်အိၣ်ဖဲလဲၣ်နီၤ ဖုလံ, ဖုကလဲၤဟးလၢတဝီသးပှၢ်ဟံၣ်တပာ်အံၤဖိနၤ, ပှၤအိၣ်လၢဟံၣ်ပူၤသ့ၣ်တဖၣ်ကွၢ်လီၤနၤ ပှၤဘၣ်လၢဖုသးပှၢ်တဂၤနၤ, ဝ့ၢ်ဖုသးပှၢ်ဟးဖီကျၢၤလီၤနၤ အၢ ပျိၢ်တကိးလၢာ်လံတဲဝဲ ခဲန့ၣ်ဘျီန့ၣ် ပှၤဒူဖိတဝီသ့ၣ်တဖၣ်သံကွၢ်သံဒိးလီၤန့ၣ် ဒီးနကလဲၤဖဲလဲၣ် ဖုတဝီသးပှၢ်ဟံၣ်ဒီး အိၣ်ဖဲန့ၣ်လီၤ လဲၤတကိးတုၤလီၤတဲဝဲ လဲၤကးကွၢ်နီၤ, အိ မ့ၢ်အဖုလံ တၢ်ဘျုးတၢ်ဘျုးနီၤ ပှၤတဂၤနဲၣ်ကၠိဃီၤဒီးဖုသးပှၢ်န့ၣ် ကၠီၤဒီးဘီနီၣ်ထီၣ်တကိးလဲၤဝဲန့ၣ်တဲဝဲ လဲၤဝဲဘူးထီၣ်ဘူးထီၣ်ဘူးထီၣ်န့ၣ်နၤ တၢ်န့ၣ် ဘၣ်ဒီးတဝီသးပှၢ်ဟံၣ်ဒီးယံာ်တဲဝဲ အၢ ပျံၤ ဒီးဟံၣ်ကစၢ်အိၣ်နီတဂၤယၤနၤ ကွၢ်ထီၣ်တၢ်လၢဟံၣ်ပူၤန့ၣ် ယၢ်ကီယၢ်ကီနၤ တဝီသးပှၢ်ဒီးဖိမါန့ၣ် ကွၢ်လီၤဘျးတၢ် ဒီးဖုအိၣ်လီၤမုၢ်တဲဝဲ အၢ ဖုကျဲၤထီၣ်အိၣ်ဘှံးအိၣ်သါကွၢ်တတဲာ်တတီၤဖိနၤ ဘၣ်ကသ့ဧါနၤ အၢ သ့လီၤဖုတဲဝဲ ခဲန့ၣ်ဘျီန့ၣ် ဖုသးပှၢ်လဲၤထီၣ်ဝဲဃဲနီၤ ဖုသးပှၢ်ဖဲလဲၤထီၣ်ဝဲအဆၢကတီၢ်န့ၣ်နၤ တဲတကိးတၢ်နီၤ စးထီၣ်ဝဲဘၣ်ဃးလၢဖံတဃ့အဂ့ၢ်အကျိၤမးနီၤ သနာ်က့ဒီးနၤ ပှၤဖံတဃ့ဂၤမ့ၢ်သုသ့ၣ်ညါယၤနၤ ဖံလံၤ ဖုလံၤသ့ၣ်နီၤ တဲဝဲ အိ သ့ၣ်ညါမုာ်နၤ ဖံတဃ့ဂၤဒုးသံလံနၤ ဖုတဲဝဲ အပူၤကွံာ်လၢညါန့ၣ်နီၤ ဘၣ်ဃးလၢပကတဲမးနီၤ ပသရၣ်ဖုတနၢ်တဲဝဲဒုး ပှၤဒုးဘၣ်ဃးလၢတၢ်သ့တၢ်ဘၣ်သူက့ၤဂ့ၤက့ၤကစၢ်နီၤ တၢ်ဒဲးဘးဒီးကစၢ်အီၣ်က့ၤလီၤဒီးမၤတဘၣ်အီၤနီၤ ခဲအံၤဒီးကစၢ်ဒုးသံပူၤကွံာ်ဒုးန့ၣ်တဘျုးသီလံတဲဝဲ အိ မ့ၢ်ဧါနီၤ မ့မ့ၢ်ဒ်န့ၣ်ဒုး ပှၤဖုသးပှၢ်န့ၣ် ကွၢ်ထီၣ်ဖဲတဝီသးပှၢ်ဖိလံၤအဖိမါမ့ၢ်ယၢ်ကီယၢ်ကီလီၤန့ၣ်နၤ ဖုသးပှၢ်တဲထီၣ်ကဲ မ့မ့ၢ်ဒ်န့ၣ်ဒီး ကိးဘှံးအိၣ်သးအီထံအီနိနီၣ်တဲာ်တီၤဖိဒီး ဖုကက့ၤလီၤလီၤတဲဝဲ ပှၤတဝီသးပှၢ်ထံၣ်ယၤတဘၣ်လဲၣ် ဖုသးပှၢ်န့ၣ် အိၣ်ဖဲလဲၣ်ထံၣ်ဘၣ်နီတဘျီဘၣ်နၤ ပှၤဒီးမ့ၢ်တၢ်အံၤထံၣ်ယၤတဘၣ်လဲၣ်နၤ လၢတဝီဆၢလၤဒုးတဝီဒုးတဝီဖးယံၤညါနၤ အဝဲဟဲဒၣ်အံၤဒီး မ့ၢ်အိၣ်တဝီဖဲလဲၣ်နၤ ပှၤ တဝီသးပှၢ်န့ၣ် ကးထီၣ်ဝဲယံၤနၤ ပှၤတမ့ၢ်ဘၣ်အံၤ ဖုမ့ၢ်နအိၣ်ယံၤဖဲလဲၣ်နၤတဂၤအံၤ တထံၣ်ပူၤဘၣ်နၤနီတဘျီလဲၣ်နၤအံၤ နအိၣ်တဝီဖးယံၤညါနၤ အၢ ဖုဒုးအိၣ်မုာ်လၢသံၣ်ပူၤပှၢ်ပူၤဒ်လီၤဖုလံ ကဲဖုကအီထံတကွံာ်နၤဧၢ တဝီသးပှၢ်န့ၣ်ဘျၢန့ၢ်အီၤထံမတၤဝံၤလၢာ်လီၤ ဖုသးပှၢ်န့ၣ်နၤ အိၣ်ဘှံးအိၣ်သါတတဲာ်တီၤနီၤ စံၣ်လီၤလီၤန့ၣ် က့ၤထီၣ်လၢတဝီဆၢ က့ၤထီၣ်ဝဲလၢမုၢ်နုာ်တပၤတဲဝဲ က့ၤလၢမုၢ်နုာ်တပၤန့ၣ် ကဒၢ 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 ကဒၢလီၤမၢ်နီၤ ပှၤလီၤမၢ်န့ၣ် လဲၤက့ၤသးတနံၤမုၢ်လီၤ တဲဝဲ လဲၤက့ၤသးတနံၤမုၢ်တုၤလၢမုၢ်ဝါလီၤန့ၣ်နီၤ တဝီသးပှၢ်ဒီးအဖိမါန့ၣ် နဖဲဟံၣ်န့ၣ် တၢ်အိၣ်မးဘှ့ၣ်ယုၢ် တဲဝဲ တၢ်တမံၤမးတသီၣ်သဲလီၤမးနၤ ပှၤဒူဖိတဝီသ့ၣ်တဖၣ်ဒီး ဆိကမိၣ်လၢတဝီသးပှၢ်ဒီးအဖိအမါတမံၤတဂဲၤထၢၣ်ဒံးဘၣ်မးနီၤ ဘၣ်နီၢ်နီၢ်ဒီးထိးလီၤခိၣ်လၢဃုာ်လၢသံၣ်တၢ်ဖံးတၢ်မၤအိၣ်ဒီးမၤထီၣ်လီၤ တဲဝဲ တပာ်သူၣ်ပာ်သးနီတမံၤနီၤယဲၢ်ဘၣ်နၤ ပှၤလၢဖါတံၢ်ကျိကစၢ်တဂၤန့ၣ်မးနီၤ ဆိကမိၣ်သးကလဲၤဃုခးအီၣ်ဒၣ်နၤဧၢနီၤ ဘၣ်ဘျီဘျီလဲၤဃုခးအီၣ်ဒၣ်န့ၣ် ဟဲကၠီၤဒုးအီၣ်တဝီသးပှၢ်တၢ်ယဲၢ်တဲဝဲ တၢ်တနံၤကလဲၤကးဝဲတဝီသးပှၢ်ဒီး မ့ၢ်နကမၣ်လီၤတၢ်ဖိတၢ်လံၤတမံၤမံၤဧါယဲၢ်မးနီၤ မ့ၢ်လဲၤခးအီၣ်ဒၣ်ဘျီဘျီန့ၣ် ကဒုးအီၣ်ဝဲတဝီသးပှၢ်မးမးလီၤဝဲန့ၣ် ခဲန့ၣ်ဟဲက့ၤတုၤလီၤဒီးဝံထီၣ်ဒီးကျိတခိၣ် sorry နီၤ ဝံထီၣ်ဒီးကျိတခိၣ်န့ၣ် တဲဝဲလဲၤထီၣ်လၢတဝီသးပှၢ်အဟံၣ်ကတီၢ်ထံးန့ၣ်နၤ အၢ ဒီးဖုနၤအံၤ ဒီးတနံၤညါဒီး အိၣ်မးဘှ့ၣ်ယုၢ်ကလာ်ဒီးယါလၢနၤအံၤ ဒီးတထံၣ်သုနီၣ်ထီၣ်သးနီတဂၤဒ်လဲၣ်နၤ လူၤကွၢ်ယၢ်ခီယၢ်ခီယၢ်ခီနၤ ပှၤသးလၢ်ဝဲအိၣ်နီတဂၤဘၣ်နၤ ပှၤအိၣ်လၢဒၢးဝဲတဲတဘၣ်ဘၣ်နၤ ပှၤတဝီသးပှၢ်ဒုးကွၢ်ကယီကယီနၤ တဝီသးပှၢ်ဒုး မ့ၢ်ယါလၢခီလဲၣ် လဲၤကၠိကၠိဘၣ်နၤ ကိးကၠိဝဲခံဖျၢၣ်သၢဖျၢၣ်လီၤနၤ ဖဲဟံၣ်ခိၣ်ဟံၣ်ဃၢၤန့ၣ် ကးထီၣ်ဝဲယံၤနၤ တမ့ၢ်ဘၣ်နၤ ဒိၣ်မုၢ်ပှၢ်တဝီသးပှၢ်တဂၤဒီး မ့ၢ်လဲၤဒၣ်ကၠိကၠိဟီနၤ ပှၤဒိၣ်မုၢ်ပှၢ်န့ၣ် ကွၢ်ဃီၤဘျးဒီး တဝီသးပှၢ်မ့ၢ်မံတဂဲၤထၢၣ်ဒံးဘၣ်ဟီ တဲတဘၣ်ဘၣ်နၤ ဒိၣ်ဖုပှၢ်ဧၢ တဲဝဲ တဝီသးပှၢ်စးထီၣ်လၢမုၢ်ဟါလီၤန့ၣ် မံဟဲဆိမး ဒီဖိမိၢ်ဒီဖိပၢ်တဖှဲးန့ၣ် မ့ၢ်တလဲၤတၢ်ဒုးလဲၤတၢ်နီကၠိပၠးလဲၣ် ပှၤကိးဝဲခံဝီသၢဝီလီၤမး ပှၤမၤသးတၢ်လီၤတူၢ်လီၤဆီဘၣ်ဝဲယံၤနၤ ပှၤလဲၤထီၣ်ဝဲနၤ လဲၤထီၣ်ဝဲဘူးထီၣ်ဘူးထီၣ် ကွၢ်ကၠိဝဲလၢဒၢးဝဲနီၤ ဖုဒါဆိးကဃိန့ၣ်လီၤ ပှၤမံတဂၤတဂၤန့ၣ်ဝဲ ကွၢ်ဝဲဖံဒါန့ၣ် ပၢ်ပၢ်ပၢ်နၤဧၢ ကွၢ်ဝဲဖံဒါလီၤဒီး ပှၤတကၠိ တဝီသးပှၢ်ကြဲးဖဲန့ၣ် အီသးကွဲး တဝီသးပှၢ်ကြဲးဖဲန့ၣ် အီသးလီၤနၤ ဝဲလဲၤကွၢ်မဲာ်လူၤဃီၤလၢတဝီသးပှၢ်ဒၢးပူၤန့ၣ် ကစၢ်ဧၢ တဝီသးပှၢ်ဒီး အဖိစးထီၣ်လၢအမါတုၤလၢကစၢ်န့ၣ် တဲဝဲ ဟုဖၢန့ၣ် တၢ်တအိၣ်နီတမံၤလၢၤဘၣ်နီၤ မဲာ်သၣ်လီၤကအိနၤဧၢ ထီၣ်ထးခိၣ်န့ၣ်လီၤဂာ်ဝဲဆိအီၣ်ချိၣ်န့ၣ် နပှၤအံၤ ဝဲညါအိၣ်လီၤဟံၣ်ပူၤန့ၣ် နကိးပသူကၠိလီၤလံနၤဧၢ ဝ့ ပှၤဒူဖိတဝီဖိသ့ၣ်ဧၢ နသုကွၢ်ကွၢ်တဝီသးပှၢ်တဘျီ မ့ၢ်တၢ်ကဲထီၣ်သးဒီးဒ်လဲၣ်တဲတဘၣ်ဘၣ် ကွၢ်တဘူၣ်လၢၤဘၣ်နၤ တဝီသးပှၢ်တဂၤအံၤတဲဝဲ ပှ့ၢ်ဒီးပှၤနၢ်ဟူတုၤလၢမီၤဆိဒီးဃုခးအီၣ်တၢ်လၢတဲထီၣ်ဝဲဒ်န့ၣ်လီၤနၤ ဝ့ၢ်နညိလီၤညါညိလီၤလၢဃုာ်ဒီးဖိဒံဖိသၣ်သူၣ်ကံၢ်သးပှၢ်န့ၣ်တဲဝဲ လဲၤထီၣ်ကွၢ်ဝဲတဂၤန့ၣ် တဂၤန့ၣ် ဝံၤဖုးမၤစၢၤဖုးနီၤ ဘၣ်နီၢ်နီၢ်ဒီးတၢ်ဆါထီၣ်တနီၤနီၤနီၤ ထံၣ်ဘၣ်ဝဲတဝီသးပှၢ်ဒီးအမါတၢ်ကဲထီၣ်သးဒ်န့ၣ်လီၤန့ၣ် နလီၤဃံၤဝဲတဝီသးဟံၣ်ပူၤန့ၣ် ခိၣ်တဘှဲထံပၢၤ ခါတဘှဲထံပၢၤ စုက့ၣ်ဒီးခီၣ်က့ၣ်ဒီးအိၣ်တနီၤလီၤ ဘၣ်ဘ့ၣ်ဘၣ်စံၣ်ဘၣ်အိၣ်တနီၤလီၤ တဲဝဲ ခဲန့ၣ်ဘျီလံနၤ ပှၤသံကွၢ်သံဒိးထီၣ်ဝဲနီၤ ဘၣ်မနုၤဃိလဲၣ် တဝီသးပှၢ်ကဲထီၣ်သးဒ်လဲၣ်န့ၣ်နၤ ပှၤလၢပကတဲမးနီၤ ဖုသးပှၢ်ခါဆူၣ်ဖးထီတဂၤန့ၣ် ဟဲလီၤတိၢ်နီၣ်ဝဲဟံၣ်တတၢလၢန့ၣ်နီၤ ပဝဲပကတဲမးနီၤ တၢ်တဂၤန့ၣ်တဲပျးဝဲနီၤ တၢ်မုၢ်ပှၢ်တဂၤန့ၣ် တဲပျးဝဲတချုးလၢတဝီသးပှၢ်န့ၣ် တၢ်ကဲထီၣ်သးဒီးဒံးဘၣ်န့ၣ်နီၤ ဖုသးပှၢ်ဟဲလီၤတဂၤ အိၣ်လၢမုၢ်နုာ်တပၤန့ၣ်ဝဲ ဟဲအိၣ်တကိးဝဲတဝီသးပှၢ်ထံၣ်ကထံၣ်လီၤန့ၣ် တဲဝဲက့ၤလီၤလီၤတဲဝဲ ထိးလီၤခိၣ်ဝဲမုၢ်နုာ်န့ၣ်နီၤ ဆိကမိၣ်သးဒုး တဆိကမိၣ်နီတမံၤယဲၢ်ဘၣ် ဆိကမိၣ်သးပှၤဂ့ၤပှၤဝါလီၤနီၤ သးတၢ်ဆိကမိၣ်မ့ၢ်တကမၣ်ဒုး ကဘၣ်မ့ၢ်ဖုသးပှၢ်တဂၤန့ၣ်ဧါ တဲတဘၣ်ဘၣ်နၤ ပှ့ၤပှၤပျံၤပှၤဖုးလီၤလံနၤဧၢတဲဝဲ ခံနွံဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ အဝဲတဝီသးပှၢ်န့ၣ် ဒီးအမါဖိသ့ၣ်တဖၣ်ပှၤကွၢ်ဝဲလီၤတူၢ်လီၤဆီနီၤ ပှၤကညီလၢသံကွၢ်ဝဲမ့ၢ်လီၤတူၢ်လီၤဆီန့ၣ် အဝဲသ့ၣ်တပာ်လိာ်သးအါသီဘၣ်တဲဝဲ ကရီဘိၣ်ထီၣ်ဝဲလၢချီၣ်ထူပူၤန့ၣ်နီၤ. နယီၤလီၤယီၤလီၤန့ၣ် ပှၤလဲၤထီၣ်ခူၣ်လီၤက့ၤဝဲတဝီသးပှၢ်လၢတၢ်ကတီၢ်ထံးန့ၣ်လီၤနီၤ. တၢ်သီၣ်ခိၣ်တီၢ်ထံးန့ၣ် ခူၣ်ဘံၣ်ခူၣ်ဘျီလီၤဒ်သိးဖုတနၢ်မၤလိဝဲအသိးန့ၣ် ပှၤဒွဲၣ်ထီၣ်က့ၤဝဲဟံၣ်န့ၣ် တဝီသးပှၢ်န့ၣ်ဝဲ ပှၤဒွဲၣ်ထီၣ်က့ၤဝဲဟံၣ်ဒီးန့ၣ် တဝီသးပှၢ်န့ၣ်မ့ၢ်နီၤ သနာ်က့တအိၣ်လၢၤဘၣ်. တဝီလၢနပှၤဃုထၢတဝီသးပှၢ်ဒီး ကွၢ်ကၠူကွၢ်ကၠးအီၣ်ဝဲညီယံၤနၤ ခဲန့ၣ် ပှၤဒူဖိတဝီသ့ၣ်တဖၣ်န့ၣ် အိၣ်ဝဲနီၤ ခိးကနၣ်က့ၤဒၣ်တနံၤဘၣ်တနံၤ တသီဘၣ်တသီနီၤ တၢ်လီၤတူၢ်လီၤဆီအဂုၤအဂၤဒိၣ်တအိၣ်နီတမံၤနီၤယံၤဘၣ်တဲဝဲ. ပှၢ်တယံာ်တမီၢ်န့ၣ် ဖုသးပှၢ်န့ၣ် ပအၢလံနၤဧၢတဲဝဲ. ဖုသးပှၢ်တဂၤန့ၣ် ပအၢထီၣ်ဝဲတဘျီန့ၣ် နလီၤဂာ်ဒ်သိးဟဲန့ၣ် မဲာ်သီၣ်မးလံဟဲနၤ ပှၤဝဲထံၣ်ထီၣ်တဂၤမး ပှၤကိးကၠိတဘူၣ်ဘၣ်နၤဧၢတဲဝဲ. ပှၢ်လူၤစၢ်ကွၢ်ထီၣ်ဝဲဟံၣ်ဖျၢၣ်တဖျၢၣ်တဖျၢၣ်တဖျၢၣ်နီၤ တကွၢ်ဒုးဘၣ်ဒီးပှၢ်လၢနၤ ပှ့ၤမီၤဆိတဂၤန့ၣ်နၤ သူၣ်အ့န့သးအ့န့နီၢ်ဖုသးပှၢ်တဂၤန့ၣ်နၤဧၢ. ကွၢ်ကၠိဝဲလၢအယံၤ တၢ်ဟဲဘူးထီၣ်ဘူးထီၣ်ဘူးထီၣ်နၤဧၢနီၤ. ပှၢ်ကၠိဝဲတံၤလီၤကျိတံၤလီၤဝါလံနၤဧၢ. ပှ့ၤအမါတ့တဲအီၤနကမၤမနုၤလဲၣ် ပှၤဖုပှၢ် ကခးသံက့ၤဖုသးပှၢ်တဂၤဒ် တဝီသးပှၢ်သံလၢညါန့ၣ် တမ့ၢ်တဝီသးပှၢ်တၢ်ဆူးတၢ်ဆါအီၣ်သံဘၣ်. ကဘၣ်မ့ၢ်ဖုသးပှၢ်တဂၤလီၤ ဂဲၤဝဲဒၣ်တၢ်အူတၢ်ပီနီၤဧၢ သးကွၢ်န့ၣ်လီၤတူၢ်လီၤဆီရၤမး သးခးသံက့ၤထံနၤ. အ့ ပှၤဖုပှၢ်ဧၢ ပှၤအိၣ်ဒီးတၢ်သ့တၢ်ဘၣ်တဲတဘၣ်ဘၣ်နၤ, တၢ်သ့တၢ်ဘၣ် တၢ်သ့တၢ်ဘၣ်တဲတဘၣ်ဘၣ်နၤ သးကခးလီၤတဲဝဲ. ပှၢ်မါတြီတန့ၢ်လၢၤဘၣ်နီၤ အဝဲမီၤဆိဝဲဃုခးတၢ်နၤတဲဝဲ. အဝဲညိလီၤဝဲဟံၣ်ပူၤန့ၣ် နကိးကၠိနၤ ဧၢဖု လ့လ့လ့ ဟဲအိၣ်ဘှံးသးလၢသးဟံၣ်တဲဝဲ. ပှၢ်ဖုသးပှၢ်န့ၣ် ကွၢ်ဃီၤဘျါနၤ မဲာ်သီၣ်မးလံဟဲနၤ ဟဲဝဲန့ၣ် ကၠီဖု ကၠီဖု ကၠီဖုနီၤ. ဟဲဝဲဘူးထီၣ်ဘူးထီၣ်နၤ အဝဲပညိၣ်ဝဲန့ၣ် ဖုသးပှၢ်ဒီးကျိန့ၣ်ဝဲ ဖုသးပှၢ်ပတုာ်မၤခရူနၤ. ဖုသးပှၢ်ပတုာ်ခရူနီၤန့ၣ် လီၤဂာ်ပဒိးပဒ့ၣ်နၤတဲဝဲ. ဖုသးပှၢ်န့ၣ် ဖဲပဒိးပဒ့ၣ်တၢ်အဆၢကတီၢ်န့ၣ် နပှၤရိးတၢ်အူတၢ်ပီဧါ တဲတဘၣ်မးနၤ ပှ့ၤမီၤဆိတဂၤန့ၣ်နၤဧၢ, အိၣ်ဝဲတသ့လၢၤဘၣ် ညိထီၣ်ဟံၣ်ပူၤန့ၣ် ဂီၤလီၤဝဲမါခိၣ်ကဒိပှၢ်ဒီးကျိန့ၣ် ပာ်အိၣ်ထီၣ်လံနၤ ဝ့ၢ်ပှၤဒူဖိတဝီထံၣ်ထီၣ်ယါန့ၣ် နဝ့ၢ်ပျံၤတၢ်ဖုးတၢ်နၤဧၢနၤ. ပှၤလၢဝဲတဂၤန့ၣ်နၤ ကဟဲပြဲးဝဲနီၤ ပှ့ၤဒိၣ်ဖုဧၢ နမါနမါယါလဲၣ်ယၤ ဟဲတန့ၢ်ဘၣ်တဲဝဲ. လၢဟဲလီၤန့ၣ် စုကံၣ်ထီၣ်ခီၣ်ကံၣ်ထီၣ်လီၤဃံၤဝဲန့ၣ် သးပ့ၤနီၣ်သးနၤ ဟဲတဂၤဂၤဒ်န့ၣ် ဟဲခံဂၤဂၤဒ်န့ၣ်တဲဝဲ. ဖုသးပှၢ်န့ၣ် ကၠိဝဲနံၤထီၣ်လၢအကလုၢ်ဖးဒိၣ်န့ၣ် လီၤကလၢၤမးဖဲတဝီပူၤလီၤတဲဝဲ. ပှၢ်မီၤဆိန့ၣ် တံၤလီၤကျိတံၤလီၤဝါလီၤန့ၣ် နပှၢ်ဒီးအမါဒီးသံလီၤအဖိဒီးဟီဝဲန့ၣ်နၤ. ဝဲတံၤလီၤကျိလီၤန့ၣ် ခးသံဝဲအဖိ ဒီးပညိၣ်ဝဲတီတီ ဖဲအဖိခိၣ်ကဒိပှၢ်ဒီးခိၣ်ကဒိပှၢ်န့ၣ် နပာ်အိၣ်ထီၣ်လံတဲဝဲ. အဖိန့ၣ်သံ အမါန့ၣ်သံ အကစၢ်န့ၣ်တံၤလီၤကျိတံၤလီၤဝါလီၤန့ၣ် ဂီၤလီၤက့ၤဝဲဖဲအကစၢ်ကိာ်ပူၤန့ၣ် ဝ့ၢ်ပှၤဒူဖိတဝီပူၤန့ၣ် ကၠီၤထီၣ်ဝဲတၢ်ဘံၣ်တၢ်ဘိၣ်လၢအရ့ဒိၣ်ရ့ဒိၣ်န့ၣ် ဖုလီၤဝဲဖဲတဝီပူၤန့ၣ် ထီၣ်စံၣ်ဝဲလၢတဝီထးခီန့ၣ်လီၤ. ပှၢ်ပှၤဒူဖိတဝီသ့ၣ်တဖၣ်န့ၣ်နၤ တၢ်ဖုပှၢ်ဖဲမီၤဆိတဂၤမ့ၢ်တၢ်ကဲထီၣ်သးဒ်လဲၣ်တဲဘၣ်ဘၣ်နီၤ ကျိပာ်အိၣ်ထီၣ်က့ၤဝဲကဒၢ ကဒၢကဒၢနီၤ ပှၤနၢ်ဟူကၠိဝဲဒ်န့ၣ်လီၤတဲဝဲ. ဘၣ်မနုၤဃိလဲၣ် ပှၤအိၣ်တဘူၣ်လၢၤဘၣ်နီၤ တဝီလၢန့ၣ် ပှၤပျံၤတၢ်ဖုးတၢ်ဒိၣ်တလၢတဲဝဲ. ခဲနီၤန့ၣ် ပှၤလီၤမၢ်ပျီနၤ ဖုသးပှၢ်တဂၤန့ၣ်နၤ မ့ၢ်လဲၤဖဲလဲၣ် အိၣ်ဝဲလဲၤဒုးတဲတဘၣ်လီၤဘၣ်တဲဝဲ. တုၤလၢပှၤဒူဖိတဝီသ့ၣ်န့ၣ် အိၣ်ဝဲတဘူၣ်လီၤန့ၣ်နီၤ ပှၤလၢမုၢ်လီၤယဲၢ်ဘီ ဘီဘီဘီနီၤ ဖဲတၢ်လံၤခွါနီၤ အဝဲ ဖုတနၢ်ဘှီဝဲဒၣ်အဖိခွါဘျါတဂၤန့ၣ်နၤ အိၣ်လၢဃုာ်ပူၤန့ၣ်ဝဲ ဖဲးဝဲသ့ၣ်ပဒၢနီၤ ကျီဝဲသ့ၣ်ပဒၢန့ၣ် ဖး ဖး ဖးနၤ ကွၢ်ကၠိဝဲန့ၣ်နၤဧၢနီၤ ကျဲဒုးမၤသးဂ့ၤဒုးတဂ့ၤဒိၣ်ဘၣ်နၤ ဟဲထီၣ်နၤဧၢ ပှၤဒူဖိတဝီဒီးဖိဒံဖိသၣ်သ့ၣ်တဖၣ်န့ၣ်နၤဧၢ နပှၤလီၤဂာ်ပျံၤတၢ်ဖုးတၢ်နၤ ကနီၤနီၤကစုစုနၤဧၢနီၤ ဟဲထီၣ်ဝဲဘူးထီၣ် ဘူးထီၣ်ဘူးထီၣ်န့ၣ် နဝ့ၢ်ဝဲကစီၤလီၤခိၣ်ယံၤမးနၤဧၢ ဝဲတကျီလၢၤဝဲသ့ၣ်ပဒၢလၢၤဘၣ်တဲဝဲ ကိးကၠိလီၤတၢ်န့ၣ် ဒီးဘၣ်မတၤလီၤတၢ်အံၤ ဒီဒူၣ်ဒီထၢတၢ်လူၤတၢ်ဃိၣ်သုဟါနၤ ပှၤဒိၣ်ဖုဧၢ တဲတဂ့ၤ ပတဝီဖျၢၣ်တၢ်ကဲထီၣ်သးဒ်လဲၣ်တဲဘၣ်ဘၣ်နၤ ဖုသးပှၢ်နုာ်လီၤဘျီဃီလံတၢ် တၢတၢတဘျီန့ၣ်နၤ တဝီသးပှၢ်ဒုးသံလံ ခါအံၤဒီးမၤလၢပှၤဃုခးအီၣ်တၢ်ဖိတဂၤဒီးနၤသံလီၤလံနီၤ တၢ်ကဲထီၣ်သးတဲပျးဝဲနီၤ ခးသံလီၤသး ခးသံဝဲမါဒီး ဘျီကျိပိၢ်အီၤဒုး ကဘၣ်မ့ၢ်ခးသံလီၤကစၢ်ဒုးလီၤတံၢ်လံနၤ ဝ့ၢ် တၢ်ဖုပှၢ်န့ၣ် ကနၣ်ကၠီၣ်ထံသးလံနၤဧၢ တၢ်လံၤခွါန့ၣ် ပာ်န့ၣ်ဝဲ ကဲကဲကဲ မ့ၢ်ဒ်န့ၣ် နုာ်လီၤတဝီပူၤ နုာ်လီၤတဝီပူၤနၤ ပှၤနုာ်လီၤဖဲတဝီပူၤန့ၣ်ဝဲ နုာ်လီၤဖဲတဝီပူၤလီၤန့ၣ်နီၤ ပှၤဒူဖိတဝီလဲၤလီၤဒီဒူၣ်ဒီထၢလီၤ တဝီသးပှၢ်တၢ်ကိၢ်တၢ်ဂီၤထီၣ်လံ တဝီကိၢ်ထီၣ်လီၤန့ၣ်နၤ တဝီသးပှၢ်န့ၣ်နၤ သံကွၢ်သံဒီဘျီဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤဒူဖိတဝီဖိသ့ၣ်တဖၣ်ဒီးတဲပျးဝဲတၢ်ကဲထီၣ်သးတတီၤဘၣ်တတီၤ တဆီဘၣ်တဆီနီၤ ဒ်န့ၣ်လီၤနၤ ဝ့ၢ်တဝီသးပှၢ်န့ၣ် ကိးပူၤအီၤ မးယဲလီၤနီၤ အဝဲဒုးကဘၣ်တဲကျၢၤဘၣ်က့ၤဖုတနၢ်လီၤ အဝဲဒုးတညီဘၣ်နၤ တဝီသးပှၢ်န့ၣ် ကိးထီၣ်သးဒီးတၢ်လံၤခွါပာ်လီၤန့ၣ် နလဲၤထီၣ်ဝဲလၢဖုတနၢ်တဝီန့ၣ်ဝဲ လဲၤထီၣ်တုၤဝဲဖုတနၢ်တဝီလီၤ ဖုတနၢ်ဒီး အိၣ်ဝဲဟံၣ်လီၤနီၤ. တၢ်ဘၣ်မနုၤဃိလဲၣ် တမ့ၢ်လၢပှၤညၣ်ဘီၣ်ထဲန့ၣ်တၢ်လီၤဘၣ်ဒီး ဘၣ်နီၤ အဖိလံၤအဖိမါသ့ၣ်ပာ်အိၣ်ဘှံးအီၤယဲၢ်န့ၣ် အိၣ်ဘှံးဒီးတ့ဝဲကသံၣ်လီၤနီၤဝဲ ထံပၠးကုအီပၠးမီၤထူခုၣ်လံလူနၤပှၤတဂၤန့ၣ် ဆ့ၣ်နီၤအိၣ်ဘှံးအိၣ်သါဃဲနၤ ပှၤမဲာ်သၣ်ဖ့ထုးနၤဧၢ လၢဖဲလၢ်န့ၣ် ထဲထဲ ထဲထဲနၤ ပှၤမဲာ်ဘ့ၣ်ထုးလၢအစံၣ်ဖဲလၢ်ဂၤဒုး မ့ၢ်ကထံၣ်ဘၣ်မတၤလဲၣ် ဒီးမ့ၢ်ကနၢ်ဟူဘၣ်မတၤလဲၣ်တဲတဘၣ်ဘၣ်. အဝဲထုးထီၣ်ဒီးအထဲကူအခီၣ်ထံးန့ၣ် ထိးလီၤဝဲန့ၣ်နၤ ဘၣ်ဘျီဘျီတၢ်လီၤမၢ်အိၣ်ယံၤမးနီၤ အတၢ်ဒုးတလီၤမၢ်ဘၣ်နၤ မဲာ်သၣ်ဒုးဖ့ထုးဝဲဒ်န့ၣ်လီၤနီၤ ပှၤဖုတနၢ်ထံၣ်တဘၣ်ဝဲနၤဧၢ ပာ်လီၤက့ၤဝဲဃဲကွၢ်မီၤကျိလီၤန့ၣ် ကွၢ်ဃီၤကၠိတၢ်လၢတဝီဆၢလၢ်န့ၣ်နီၤ ဟဲထီၣ်ဝဲ ပကတဲမးနီၤ အိၣ်ခံဂၤသၢဂၤယံၤနၤ ပှၤတဘျီညါဒုး ကလ့ၣ်ကျိၤသီၣ်လံနၤ ဘူးထီၣ်ဘူးထီၣ်နီၤ ကျူတကျူတကျူတနီၤ ပှၤဟဲထီၣ်ပာ်လီၤဝဲလံလီၤန့ၣ် ဖုဧၢ နအိၣ်လီၤမုၢ် အိၣ်လီၤဖုလံ ဘၣ်မံၤမံၤဧါနၤ ပှၤဖုဧၢ ဘၣ်ဘၣ်တဲတဘၣ်ဘၣ်ဒီး လဲၤထီၣ်တုၤဝဲဟံၣ်ပူၤလီၤ တၢ်လံၤခွါတဂၤဒီးပၢ်န့ၣ်မးနီၤ ဒီးတဝီသးပှၢ်န့ၣ် တဲပျးဝဲဘၣ်ဃးလၢတၢ်က့ၤထီၣ်န့ၣ်တဲဝဲ တတီဘၣ်တတီ တဆီဘၣ်တဆီလီၤန့ၣ် နအိၣ်အံၤဖုတနၢ်န့ၣ် ကၠီထံမၤသးယံလီၤ အံၤဟံးအိၣ်တဂၤဒံးဧါတၢ်န့ၣ် ပှၤဘၣ်ကလီဖံနီၣ်ဃ့အဝဲ အဝၤဒီး တဲတဘၣ်ဘၣ်နၤဖုတဲဝဲ တဲပျးဝဲနီၤ ပှၤဒူဖိတဝီဖိ တဲပျးဝဲတၢ်က့ၤထီၣ်တဲဝဲ ပှၤခဲန့ၣ်နၤ တၢ်လၢပကတဲမးနီၤ ဖုတနၢ်န့ၣ်သ့ၣ်ညါဝဲလံနီၤ ပှၤအိၣ်တ့ၢ်က့ၤဝဲတဂၤဒုးဘၣ်ဒီး ကၠိစိကမီၤတၢ်အူတၢ်ပီဘၣ်ဃးလၢတၢ်သံတၢ်ဘၣ်ဒုးဘၣ်ဒီး ကဆူၣ်က့ၤနီၤ ပှၤဝဲဒုးကဘၣ်လဲၤ သူၣ်လဲၤသီက့ၤအီၤဒီး ကလဲၤကွၢ်ကျဲၤအီၤတဘျီဖိနီၤ အဝဲတမ့ၢ်လၢလဲၤပြၢတၢ်အူတၢ်ပီတမ့ၢ်ဘၣ်နီၤ လဲၤမၤဂ့ၤတၢ်လီၤနီၤ လဲၤမၤဂ့ၤတၢ်လီၤမးနီၤ ခဲန့ၣ်ဖုတနၢ်တဲလီၤကဲ အဝဲဒုးသးတဲကျၢၤသးဖိသးမါတသ့လီၤမးနီၤ ကဲ တမံၤတမံၤဝံၤဒီး ပကဖျိးလီၤတဝဲ ဖုတနၢ်န့ၣ် ကရီဝံထီၣ်ဝဲတၢ်ဖိတၢ်လံၤလၢအရ့ဒိၣ်ရ့ဒိၣ်လီၤန့ၣ်နီၤ ဒွဲၣ်ထီၣ်ပနဲနၤ ခဲန့ၣ် ထိၣ်ကဖၣ်သၣ်ကမဲာ်အီၤဒၣ်နၤ တဖံဂၤဖိနၤ ကဲဖုဖးဒိၣ်ဖံဖးဒိၣ်နီၤ အဝဲတဘျီညါဒုးသးကလဲၤမၤစၢၤက့ၤတဝီလၢဆၢလၢ်တဖျၢၣ်ခံဖျၢၣ်နီၤ မတၤဒုးကဲထီၣ်သးဒီး အဝဲသ့ၣ်လဲၤတဲတဘၣ်ဘၣ်နီၤ အဝဲသးလိၣ်ဘၣ်သုတၢ်မၤစၢၤလီၤနီၤ သးဘၣ်ဃးလၢသးတၢ်သံတၢ်ဘၣ်အစိကမီၤအစိကမီၤမဲာ်ဆူၣ်န့ၣ် ယဆၢမုၢ်လၢ်လၢသုကမၤစၢၤသးလီၤနီၤ အိၣ်ဒီးသးလဲၤဒီးသးနီၤ ဖုတနၢ်န့ၣ် ဆူတီဝဲထိၣ်ကဖၣ်သၣ်ကမဲာ်ဝဲဒ်န့ၣ်လီၤန့ၣ်နၤ ကွၢ်လီၤက့ၤဝဲလံာ်ကစၢ်နီၤဒီး ပှၤဒူဖိတဝီန့ၣ်ကဲ မ့မ့ၢ်ဒ်န့ၣ် ပမၤယံာ်မၤနီၢ်လီၤသ့လၢၤဘၣ်နီၤ ပကဖျိးလီၤတဝဲ အဝဲသ့ၣ်န့ၣ်တဲသးဘၣ်နၢ်ဘၣ်နၢ်လီၤန့ၣ် ဒၢးထီၣ်လံာ်န့ၣ် နီၣ်ဝဲလံာ်လီၤနၤ ပှၤနီၣ်ဝဲလံာ်န့ၣ်ချ့မး တဲဝဲနီၣ်တနီၣ် နီၣ်တနီၣ်နၤဧၢ နၤ ပှၤဘၣ်ထံၣ်ထံၣ်လံာ်ဘူၣ်တကျၢၤန့ၣ်နၤ ဘၣ်ထံၣ်ထံၣ်န့ၣ် လံာ်န့ၣ်ဆဲးဖှီသးန့ၣ်နၤ ပှၤကျီနၤကသ့ၣ်ကၠီထံမၤသးယံလီၤ ခဲန့ၣ်ဖုတနၢ်န့ၣ်တဲထီၣ်က့ၤဝဲလံာ်ကစၢ်န့ၣ် ဖုလံၤ နီၣ်ဘၢဘၢဟီၣ်တုၤတၢ်တၢ်လီၤနီၤ ခဲကိးလံာ်မ့ၢ်တကျၢၤန့ၣ် ပှၤတကျၢၤဒုးညီဘၣ်နၤ လၢမ့ၢ်ကျိၤထီၣ်ညၣ်ကျိၤကတဲာ်ကၢ်နၤဖုလံၤ ပှၤမၤသးလံာ်ကစၢ်န့ၣ် စီလီၤစဲးအိၣ်နၤ က့ၤနီၣ် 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 က့ၤနီၣ်လီၤနၤ ပှၤမုၢ်ဒုးတလီၤနုာ်လၢကစၢၢ်ချၢန့ၣ်ဘၣ် တုၤထီၣ်ယံလီၤနီၤ တုၤလီၤနၤ ဖုတနၢ်န့ၣ် ကွၢ်ဃီၤကၠိတၢ်လၢ အဝဲသ့ၣ်တဝီန့ၣ်နၤ အံၤပှၤဒူဖိတဝီအိၣ်မးတဒူၣ်တဒူၣ်တဒူၣ်နီၤ လီၤဂာ်တၢၣ်ပီၣ်တၢၣ်ပီဝဲတၢ်ဂ့ၢ်တၢ်ကျိၤလီၤ ဂာ်ဂ့ၢ်ဝီအူကဲထီၣ်သးနီၤ ဖုတနၢ်န့ၣ် လဲၤလီၤတုၤဝဲလီၤန့ၣ် ကးထံကးကိၣ်က့ၤပှၤဒူဖိသဝီဖဲတနီၤနီၤ လီၤတံၢ်လီၤဆဲးမူးမူးနီၢ်နီၢ်လီၤန့ၣ် ဖုတနၢ်တဲဝဲကဲ မ့မ့ၢ်ဒ်န့ၣ်ဂ့ၤလံနီၤ အကွၢ်တအိၣ်ဘၣ် အဝဲန့ၣ်နီၤ လဲၤပိာ်သးခံနီတဂၤတဂ့ၤနီၤ သးကလဲၤတဂၤလီၤ ပှၤက့ၤနီၤ တဝီသးပှၢ်န့ၣ် ဘၣ်ကိၢ်ဘၣ်ဂီၤလၢဖုတနၢ်ဂီၢ်အံၤနၤ ခဲန့ၣ်တဝီသးပှၢ်န့ၣ် ကွၢ်လီၤက့ၤဖုတနၢ်မဲာ်သၣ်န့ၣ်ဘျါနၤ ကဲဖု မ့မ့ၢ်ဒ်န့ၣ်ဒုး ပကလဲၤပိာ်နခံ သးကလဲၤပိာ်နခံမးနီၤ ခဲန့ၣ်ကိးထီၣ်ဝဲတၢ်လံၤခွါန့ၣ် အပၢ်န့ၣ်နီၤ ဒီးတၢ်လံၤမုၣ်လၢညါနီၤ ပကတဲမးဒီဒိၣ် တကဲထီၣ်ဒီဒိၣ်ဝၣ်ဘၣ်တဲဝဲ ပာ်ထီၣ်ယဲၢ်ခံဂၤန့ၣ် တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ အိၣ်မးလွံၢ်ဂၤယဲၢ်တဲဝဲ ဒီးဖုတနၢ်န့ၣ်မးနီၤ ထိၣ်လီၤခိၣ်န့ၣ် တနံၤဃီဃီန့ၣ်လၢတဝီတၢ်ကဲထီၣ်သးဒီးဖျၢၣ်န့ၣ် တဲဝဲနၤ တၢ်အိၣ်မးဘှ့ၣ်ယုၢ်တဲဝဲ မ့ၢ်ဘၣ်တဲလၢဖုန့ၣ်က့ၤလီၤတုၤလီၤမးနီၤ ဖုတနၢ်န့ၣ်လဲၤထီၣ်ဝဲလၢ ပှၤဃုခးအီၣ်တၢ်ဖိတဂၤဟံၣ်န့ၣ် နအမါန့ၣ် အိၣ်ဝဲသးလၢဝဲထီၣ်စိတကဲလၢၤဘၣ်လံဝဲ ကွၢ်က့ၤဝဲလၢဖု ကွၢ်က့ၤလၢမိၤဆိတဂၤန့ၣ် နပှၤမံနီၤဝဲဟံၣ်ခီၣ်ထံးန့ၣ် ခိၣ်နူာ်ပုၢ်ဆံၣ်ဝဲဝါတလါန့ၣ်တဲဝဲ သနာ်က့န့ၣ် တနၤဃီဃီန့ၣ်နီၤ အဝဲသ့ၣ်န့ၣ် တဝီသးပှၢ်ဒီး ပကတဲမးနီၤ ဒိၣ်ဖုခံဂၤန့ၣ် ခူၣ်လီၤက့ၤဝဲဒၣ်မိၤဆိန့ၣ်အမါန့ၣ်နီၤ ခူၣ်လီၤဒုးခူၣ်လီၤတဘံၣ်ဘံၣ်တဘၢဘၢထီၣ်ယဲၢ်လီၤနီၤ ကရီကဒါတၢ်ပျံၤတၢ်ဖုးတၢ်ယဲၢ်တဲဝဲ မၤကရီဝဲဒ်န့ၣ်လီၤန့ၣ်နီၤ ဖုတနၢ်န့ၣ်နၤ လဲၤထီၣ်က့ၤဝဲလၢ တဝီသးပှၢ်ဝဲလဲၣ်နီၤ ဖဲဟံၣ်ကတီၢ်ထံးလၢတဲဝဲ ဘူးလၢမုၢ်နုာ်တပၤန့ၣ်မးနီၤ ခဲန့ၣ်ဖုတနၢ်တဲထီၣ်ဝဲတဝီသးပှၢ်ဒီးပှၤဒူဖိတဝီဖိန့ၣ် ကဲသီၣ်သဲတဂ့ၤအီၤ တၢ်မ့ၢ်ကဲထီၣ်သုတမံၤဂ့ၤတမံၤဂ့ၤန့ၣ် တၢ်မ့ၢ်ကိးသုမ့ၢ်ဂ့ၤ တၢ်မ့ၢ်ဆီသုမ့ၢ်ဂ့ၤ တၢ်မ့ၢ်ဆဲးလီၤအဲၣ်လီၤကွံအသးမ့ၢ်ဂ့ၤ တၢ်မ့ၢ်မၤလီၤသးကညီၤသးမ့ၢ်ဂ့ၤ နာ်အီၤတဂ့ၤအီၤ သနာ်က့န့ၣ် အိၣ်အီၤ သးမ့ၢ်ဝံၤမးဝံၤ သးမ့ၢ်တဲန့ၣ်သူ သးမ့ၢ်တဲန့ၣ်ဝါဝါအီၤ တဘၣ်မၤဖဲသုကစၢ်သးတဂ့ၤနီၤ အဝဲအံၤဒုး တၢ်စိတၢ်ကမီၤကၠိဖးဆူညါပှၤတဂၤအံၤ ဖုတနၢ်န့ၣ်နၤ ပှၤစံၣ်လီၤဖဲကီၤလၤဒ်န့ၣ်နၤ ထုးထီၣ်ဝဲနီၣ်က့တက့ဝဲလၢထၢၣ်ပူၤန့ၣ်, နီၣ်က့တက့န့ၣ် ခိၣ်သမၤသးကၠူကၠူတဒိၣ်ယဘၣ်တဲဝဲ ပဒူးပဒ့ထီၣ်ဝဲတၢ်အူတၢ်ပီၢ်ဖဲ ကျိခိၣ်န့ၣ် ခိၣ်ထီန့ၣ် ကယီကယီကယီန့ၣ်နီၤ ကဝီၤတအံၤလီၤစံးကီးဝၣ်လိၤကိးဟံၣ်လၢန့ၣ် ဝးဝးန့ၣ်နၤ, ပှၤကၠီထီၣ်ပနဲကၠိဝဲဘူၣ်ထီၣ်ဘါထီၣ်တၢ်လံနီၤ. ဘူၣ်ထီၣ်ဘါလီၤတဲထီၣ်ဝဲဒ်သိးလီၢ်လီၢ်လီၤနီၤ, ဖုဖးဒိၣ်ဖံဖးဒိၣ်ဧၢနီၤ, ကဲသးလိၣ်သုတၢ်မၤစၢၤလီၤနီၤ, ပှၤတဂၤဒုးဘၣ်ဒီးတၢ်စိတၢ်ကမီၤဆူဖးဆူညါသုနီၤ, သးဟဲသိၣ်ဟဲသီဒီးတဲနၢ်ပၢၢ်က့ၤလီၤနီၤ, ခါဆူညါဒီးမၤကီၢ်ပှၤဒူဖိတဝီယါတဂ့ၤ, ပှၤဖျံးပှၤဖုးဒၣ်ပှၤ ဘၣ်စံၣ်ပှၤဘၣ်ဃ့ ပှၤဘၣ်တ့ ပှၤဘၣ်ပာ်တ့ဝဲဟံၣ်ဃီတၢ်လီၢ်တၢ်ကျဲ တၢ်အိၣ်တၢ်ဆိးလီၢ်အံၤနီၤ, နကွၢ်ဒီးဒ်ဆံးဖိဆံးမိၢ်ဒ်မိၢ်ဒၢ ကွၢ်ဒီးသူၣ်ကညီၤသးကညီၤရၤမးနၤ. ခဲန့ၣ်ဘူၣ်ထီၣ်ဘါထီၣ်ဝံၤလီၤန့ၣ် နပှၤတကၠိဖိလီၤနၤဧၢ, တဲဝဲကလံၤဟဲသူၣ်လီၤလီဖျးလံနၤဧၢ, ဝ့ၢ်တဝီသးပှၢ်ဒီးဒိၣ်ဖုခံဂၤန့ၣ် ပြံဒၣ်လၢဖုတနၢ်ကဆိးန့ၣ်တဲဝဲ ပှၤတၢ်ကၠိတၢ်ကၠိ ကၠိတၢ်ကၠိနၤဧၢ, ကလံၤဟဲမးအိၣ် အိၣ် အိၣ်နၤလီၤဝါဒံးမ့ၢ် ကြးမးကြး ကြးမးကြးနၤ ပှၤတလီၤဆီဒီးစူနါမံၤထိးနါဒိဟဲဝဲနၤတဲဝဲ. သနာ်က့ ဖဲတဝီသးပှၢ်ဝဲလဲၣ်နီၤ, ဖဲဖုတနၢ်အိၣ်ဝဲဟံၣ်လၢန့ၣ် တဘၣ်နီတမံၤဘၣ် တဲဝဲ. မ့ၢ်ဟံၣ်ဃၣ်ဃၢၤဒုနကွၢ်န့ၣ် နဟံၣ်လီၤပှီၢ်ဃီလီၤပှီၢ်ကလံၤကၠီဝဲဟံၣ်ခိၣ်သ့ၣ်တဖၣ်န့ၣ် နဝံ ဖုတနၢ်န့ၣ်နၤ ကနၣ်ဝဲတလိၤညါလၢၤဘၣ်, တၢ်ဝဲဒုးသးကဘၣ်ပာ်ဖျါထီၣ်သးတၢ်သ့တၢ်ဘၣ်လီၤနီၤ. ပှၤတကၠိနၤဧၢနီၤ, ဖုတနၢ်န့ၣ် ကွၢ်ဃီၤက့ၤဝဲတဝီသးပှၢ်ဒီးဒိၣ်ဖုခံဂၤန့ၣ် ကဲပျံၤတၢ်ဖုးတၢ်နီတမံၤတဂ့ၤအီၤ. အဝဲအံၤန့ၣ်နီၤ သးကမၤထီၣ်ဝဲတၢ်သ့တၢ်ဘၣ်ယဲ ဘၣ်မနုၤအဃိလဲၣ် အဝဲမ့ၢ်တဒီသးဘၣ်ဒုးကအိၣ်ယါလဲၤလိၤလီၤမးနီၤ. ခဲန့ၣ်နၤ အဝဲသ့ၣ်န့ၣ် အိၣ်ဃိဒိအိၣ်ဘီၣ်ကလာ်ဆၢကတီၢ်န့ၣ်နီၤ, ပှၤဖုတနၢ်န့ၣ် ဝၤကွံာ်လီၤဝဲဃဲနၤ, မၤထီၣ်ဝဲစုဒ်သိးဝၤအါထိးစံးတယါန့ၣ်တဲဝဲ. တကၠိဖုတနၢ်န့ၣ်ရိးလီၤနီၤ, ရိးလီၤရိး ရိးလီၤရိး ရိးလီၤရိးနၤ, ပှၤရိးဝဲဖံးအီၤနၤ, ပှၤကလံၤဟဲသူၣ်လီၤလီဖျးမူခိၣ်စူၤဝဲနၤ, ပှၤမၤသးတၢ်လီၤကယၤနၤဧၢတဲဝဲ. အတၢ်လီၤကယၤကယီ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 လီၤနၤ, ပှၤတကၠိဖိလီၤ တဲဝဲလၢအယံၤန့ၣ်နၤ တၢ်ခီၣ်လီၢ်ဟဲဝဲတခါ တဲဝဲ. တၢ်ခီၣ်လီၢ်ဟဲဝဲတခါန့ၣ် ဘူးထီၣ် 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 ဘူးထီၣ်လီၤန့ၣ်နၤ, မ့ၢ်ဘၣ်တဲလၢအဖုၣ်န့ၣ်မးနီၤ ကွၢ်ထံၣ်န့ၣ် ဘၣ်လၢဖုသးပှၢ်တဂၤန့ၣ်နီၤ, သးပှၢ်တဃဲၤလံ, ဒီးခါဆူခါပှၤဒီးဘီနီၣ်ထီၣ်တဘိနီၤ. ပှၤတကၠိနၤ ကွၢ်ဃီၤကၠိဒၣ်လၢဖုတနၢ်အိၣ်န့ၣ်နၤ. ကဲ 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 ကဲဒီး ပှၤဒိၣ်ဖုဘၣ်မနုၤအဃိနကိးသးလဲၣ်နၤ, သးအိၣ်လၢသးလီၢ်သးကျဲ သးကမံသးကဘၣ်ဂဲၤနၤ, ပှၤတဘျီညါနမၤတံာ်တာ်သးတၢ်မံတၢ်ဂဲၤနၤ. ဘၣ်မနုၤအဃိနဘၣ်ကိးသးကိၢ်ကိၢ်ဂီၤဂီၤနီၤ, နဘၣ်ကိးသးပကတဲမး ဒ်သိးနလိၣ်ဘၣ်တၢ်ကိၢ်ကိၢ်ဂီၤဂီၤလဲၣ်နၤ. ဖုတနၢ်န့ၣ် တုၤလၢနၢ်ဟူထီၣ်ဝဲဖုသးပှၢ်ကလုၢ်လီၤန့ၣ်နၤ, ကၠီထီၣ်ဝဲမဲာ်ကယီကယီကယီအံၤ, ဖုလံၤပျံၤတၢ်နီတဂၤတဂ့ၤအီၤ, ကသံကွၢ်သံဒိးကွၢ်အီၤဒ်နၤ. ကဲ တမ့ၢ်ဘၣ်ဒိၣ်ဖု မ့ၢ်နအိၣ်စ့ၢ်တၢ်လီၢ်တၢ်ကျဲဖဲလဲၣ် နၤတဂၤအံၤနီၤ, သးကွၢ်နၤလီၤတူၢ်လီၤဆီရၤမးနၤ. နလိၣ်ကွၢ်သးလီၤတူၢ်လီၤဆီဝဲလဲၣ်နၤ, သးကွၢ်နပိာ်နပာ်လီၤဂာ် နအဲၣ်ဒိးဆါဝဲတၢ်သ့တၢ်ဘၣ်ဒီးသးယံၤနီၤ, နအဲၣ်ဒိးပြၢဘၣ်သးတၢ်စိတၢ်ကမီၤယံၤနၤ, သးကွၢ်န့ၣ်လီၤဂာ်ဒ်န့ၣ်နၤ. ဖုတနၢ်န့ၣ်ကွၢ်ဃီၤဝဲအမဲာ်ဘျးနၤ, တမ့ၢ်လၢဟဲပြၢတၢ်အူတၢ်ပီနီၤ, တမ့ၢ်လၢဟဲပြၢတၢ်သ့တၢ်ဘၣ်တမ့ၢ်ဘၣ်နၤ ဒိၣ်ဖု. သနာ်က့န့ၣ် ဒိၣ်ဖုဧၢနီၤ, သးကွၢ်နၤဒီးနညၣ်ပှဲၤထီၣ်လံ, နကဘၣ်သိၣ်ဖိသိလံၤနီၤ, နကဘၣ်အိၣ်ဂုၤဖိအိၣ်ဂုၤ အိၣ်ဂုၤလံၤလၢတၢ်မ့ၢ်တၢ်တီနီၤ. နကဘၣ်အိၣ်ဂုၤနဖိလံၤလၢ ပကတဲမးတၢ်ဂ့ၤတၢ်ဝါကျဲလီၤ, ဒီးကျဲလၢနသူအီၤန့ၣ် မ့ၢ်ကျဲလၢအအၢသီသီလီၤဒီး နအိၣ်မူဖဲဟီၣ်ခိၣ်ချၢတခါအံၤ မ့ၢ်ဒၣ်တၢ်တကၠိၢ်တလီၢ်လီၤ, တၢ်တဂၢၢ်တကျၢၤနီတမံၤဘၣ်. ဘၣ်မနုၤဃိလဲၣ်ဒီး နမၤဝဲတၢ်ဒဲးဒိးတၢ်ဒဲးဘးခါဒုး ပှၤသးကွၢ်နၤဒုး အဲၣ်ဒိးကိးနၤန့ၣ် တၢ်ဂ့ၢ်အဝဲန့ၣ်နီၤ, အဲၣ်ဒိးတဲနၢ်ပၢၢ်က့ၤနၤ. ခါဆူညါဘၣ်ဃးလၢတၢ်အၢတၢ်သီနီၤ, နမၤသံအီၤညီနုၢ်မဲာ်ကဲမဲာ်န့ၣ်နီၤ, မၤအီၤလၢတဂ့ၤဘၣ်လဲၣ်, ဒိၣ်ဖုမ့ၢ်ကျဲလၢအဂ့ၤလီၤ. ပှၤလီၤဂာ်ဝဲပှံထီၣ်နၤဧၢ, အဝဲတီလီၤဝဲဘီနီၣ်ထီၣ်န့ၣ်နၤ, ဝံၤလီၤဖျးဝဲသ့ၣ်တခိၣ်န့ၣ် ကြၢးနၤ, ဝံၤဖုတနၢ်နၤဧၢ, မၤသး ကၠူကံထီမးတဖျၢၣ်တဖျၢၣ်ဒီးယလီၤနၤ, ဝံၤဖုတနၢ်န့ၣ် စးထီၣ်ရိးတၢ်အူတၢ်ပီန့ၣ်နၤဧၢ. ဖုတနၢ်စးထီၣ်ရိးတၢ်အူတၢ်ပီဆၢကတီၢ်န့ၣ်နီၤ, ပှၤတကၠိနၤဧၢ, ဖုသးပှၢ်န့ၣ်ကိးပသူထီၣ်လၢအကလုၢ်ဖးဒိၣ်န့ၣ်နၤဧၢ, တဲဝဲဝံၤမတၤဒုးဟဲလဲၣ်တဲဘၣ်အီၤတဲဝဲ ဟဲမးဝိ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 နၤ, ပှၤဖံးအီၤလီၤနၤဧၢ, ဝံၤတၢ်ဖးဒိၣ်တဒုန့ၣ် အိၣ်မးသူးပံနၤဧၢ, တဲဝဲကဲတၢ်အၢၣ်န့ၣ်တဲဝဲ, တၢ်န့ၣ် ဒုးနဲၣ်ဝဲကၠိ အစုန့ၣ်လူၤဃီၤဖဲဖု အဝဲတနၢ်အိၣ်ဝဲဟံၣ်လီၤန့ၣ်တဲဝဲ, လီၤဂာ်ဒ်သိးလဲၤမၤဆူးမၤဆါဝဲပှၤသ့ၣ်တဖၣ်န့ၣ်ဒ်န့ၣ်တဲဝဲ. ပှၤကၠိဖုတနၢ်န့ၣ် ရိးရိးရိးဝဲတဖံးအီၤမးနၤ, ပှၤတၢ်အၢၣ်သူသူဖးဒိၣ်ဒုန့ၣ် ပှီၤဝဲဖုတနၢ်န့ၣ် တဘၣ်နီတမံၤဘၣ်တဲဝဲ. ပှီၤကဒံပှီၤကဒါနၤဧၢ, နီၤ ပှၤလၢကတၢ်သူၣ်ဒိၣ်သးဖျိးန့ၣ် ပှၤမၤဝဲတန့ၢ်ဘၣ်နီၤ. မၤဝဲတန့ၢ်လီၤန့ၣ်နီၤ တၢ်အူတၢ်ပီသရၣ်န့ၣ် တၢ်အူတၢ်ပီသရၣ်ဖဲဖုသးပှၢ်န့ၣ် ကၠီတဘီနီၣ်ထီန့ၣ် ဝးကံၣ်လီၤယံာ်လံနီၤ. ဝးကံၣ်လီၤဝဲဃဲရိၤယံာ်လံနီၤ ရိၤရိၤရိၤဖံးယါနီၤ ဖုတနၢ်န့ၣ်ရိၤလီၤယံာ်လီၤတဲဝဲ. ပှၢ်တကၠိဖိန့ၣ် တၢ်အူတၢ်ပီစိကမီၤန့ၣ် ဘၣ်ထံးလိာ်သးဖဲတီၤလိၤန့ၣ် မ့ၣ်အူကဲထီၣ်မးမျးမျးမျးလီၤ. ဝ့ၢ်တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ် အိၣ်လၢပကတဲမးနီၤ တဝဲဖုတနၢ်လီၢ်ခံန့ၣ် ကွၢ်စံၣ်ဝဲန့ၣ်နီၤ တထံၣ်မိၢ်လံၤမိၢ်ပှၢ်ဘၣ်တဲဝဲ. ထံၣ်လီၤဂာ်ဒ်သိးမ့ၣ်အူအ့ၣ်တကိးမ့ၣ်အူအ့ၣ်န့ၣ် တဲာ်လိာ်သးန့ၣ် ကပီၤထီၣ်ဝဲမျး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 နီၤ. ဝ့ၢ် တၢ်အူတၢ်ပီဒိၣ်နၤဆူၣ်ယၤဆူၣ်လီၤနၤဧၢ တဖံးယါဖိနၤဧၢနီၤ. ဖုတနၢ်န့ၣ်သ့ၣ်ညါဝဲလံနီၤ ပှၤဝဲဒုးပှၤဘှီတအိၣ်ဘၣ်နီၤ ပှၤဘှီမ့ၢ်န့ၢ်ဒုး ကန့ၢ်ဝဲဒၣ်ကီၢ်ကစၢ်လီၤနီၤ. ခံန့ၣ်ဖုတနၢ်န့ၣ် ဃ့ထီၣ်ဝဲတၢ်သးကညီၤလၢကီၢ်ကစၢ်နီၤ ဖုတနၢ်န့ၣ်နီၤ န့ၢ်ဝဲတၢ်အူတၢ်ပီကီၢ်ကစၢ် တၢ်အူတၢ်ပီယ့ၣ်နီၤ ဒ်သိးကိးဝဲကီၢ်ကစၢ်ဒီးဃ့ဝဲဒ်သိးကီၢ်ကစၢ်န့ၣ် တၢ်ကမၤစၢၤအီၤတဲဝဲ. ခံဘျီန့ၣ် ဖုတနၢ်န့ၣ်နီၤ စးထီၣ်ရိးက့ၤဝဲတၢ်အူတၢ်ပီလၢ ကိးဝဲကီၢ်ကစၢ်နီၤ ဖုတနၢ်န့ၣ်ကိးဝဲဖံးယါဝဲယံၤနၤ ပှၢ်တဖံးယါဘျီလီၤဂာ်ဒ်သိးလၢအယံၤန့ၣ်နီၤ တၢ်ကပြုၢ်ကပြီၤဟဲဝါဝါတခါတဲဝဲ. တၢ်ကပြုၢ်ကပြီၤဟဲဝါဝါတခါန့ၣ် ဟဲဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ် ဝ့ၢ်ဖုသးပှၢ်လီၤဂာ်တၢ်အူတၢ်ပီစိကမီၤလီၤကၢတဲဝဲ. အတၢ်အူတၢ်ပီစိကမီၤလီၤကၢဝဲတဘျီလီၤန့ၣ်နီၤ ပှၤကၠီထီၣ်ဝဲမဲာ်တဲဝဲ ကၠီထီၣ်ဝဲမဲာ်လီၤန့ၣ်နၤ ဖုတနၢ်နာ်က့သ့ၣ်ကၠီထီၣ်ဝဲမဲာ်ယံာ်လီၤတဲဝဲ. ကၠီမဲာ်လီၤန့ၣ် တဝီသးပှၢ်ဒီးပှၤတဝီဖိခံဂၤန့ၣ် ကွၢ်ဃီၤဝဲဒၣ်လၢတၢ်ကတီၢ်ထံးန့ၣ်နီၤ ဟဲလၢဖုဝါတပၤတဲဝဲ. ဟဲလၢဖုဝါတပၤန့ၣ် တဲဝဲဒၣ်အမဲာ်သၣ်န့ၣ်ကပုာ်လုာ်နီၤ ခါဆူၣ်ဖးထီလီၤယံာ်လီၤတဲဝဲ. ကူဒၣ်ဝါကၤဒၣ်ဝါ ကၠီတဘီနီၣ်ထီတဘိယံၤနီၤ လီၤဂာ်ဖၢထီၣ်ခိၣ်ဖၢထီၣ်တၢ်ဝါနီၤ လ့ၤဝဲဒီးဖဲသၢပျံၤတဲဝဲ. လ့ၤဝဲန့ၣ်ဖဲမနုၤလဲၣ်န့ၣ် ဖဲဒ်သိးသီခါနၤဝဲန့ၣ်နီၤ ပှၤတ့တၢ်န့ၣ်ကလုၢ်န့ၣ် ပှၤလီၤကလၢၤဖဲတဝီဝံၤလီၤနီၤ. ကွၢ်ဃီၤကၠိဒၣ်လၢပကတဲမးနီၤ အဝဲ တၢ်အူတၢ်ပီသရၣ်ဖုတနၢ်အိၣ်န့ၣ် ကဲဖုလံၤဧၢ ဒီးဘၣ်မနုၤဃိနကိးဖုလဲၣ်နီၤ ဖုအိၣ်လၢလီၢ်ကျဲန့ၣ် အိၣ်ဆိးတသ့ဘၣ်မးနီၤ လီၤဂာ်နလိၣ်ဘၣ်တၢ်မၤစၢၤဒိၣ်ဒိၣ်မုၢ်မုၢ်တမံၤနၤ. ဖုတနၢ်န့ၣ်နီၤ တဲအီၤလၢတၢ်အူတၢ်ပီလီၤ. ဖုတနၢ်န့ၣ်ရိးထီၣ်ဝဲတၢ်အူတၢ်ပီတဖျဲလီၤန့ၣ်နီၤ ခဲလီၤနၤ မ့ၢ်ဘၣ်တဲလၢဖုဝါတပၤန့ၣ် ကွၢ်ဃီၤကၠိဒၣ်လၢတၢ်အူတၢ်ပီသရၣ်နီၤ သးပှၢ်ကၠီတဘီနီၣ်ထီခါဆူၣ်ဖးထီတဂၤန့ၣ် ကီၢ်ကစၢ်န့ၣ် ကွၢ်ကၠိအီၤဘျါနီၤ ကီၢ်ကစၢ်န့ၣ် တဲထီၣ်ဒ်လဲၣ်န့ၣ် ပှၤ ပှၤ ပှၤဖုလံၤဧၢနီၤ ဘၣ်ဃးလၢနတၢ်သ့တၢ်ဘၣ်နီၤ အၢအၢသီသီနီၤ လီၤရၢၢ်လီၤစၢၢ်ကျဲလၢတဂ့ၤတဝါန့ၣ် ပတုာ်က့ၤသ့နီၤဖုတဲ သနာ်က့ဖုဒုး အိၣ်ဖဲထံကီၢ်တဘ့ၣ်နီၤ ဘၣ်ဃးလၢကီၢ်လါတဘ့ၣ်န့ၣ် ဖုန့ၣ်ဒိၣ်ကတၢၢ်လီၤနီၤ. အခါအံၤန့ၣ် ဖုဒီး အဲၣ်ဒိးဟဲသိၣ်ဟဲသီနၤဒီးယ့ၢ်လီၤနီၤ နမၤသံမၤပှၢ်န့ၣ်အါတလၢလံနီၤ. ပှၤလီၤဂာ်ဝဲပှ့ၤထီၣ်ကီၢ်ကစၢ်နၤဧၢ ဝဲပှ့ၤထီၣ်ကီၢ်ကစၢ်ဝဲထၢၣ်မးရီၤ ဝဲကၠီဒီးဘီနီၣ်ထီၣ်န့ၣ်နီၤ. အဝဲကၠီဒီးဘီနီၣ်ထီၣ်လီၤန့ၣ်နီၤ အဝဲပဒိးပဒ့ၣ်ဖံးယါဝဲနီၤ အဝဲစံၣ်ဝဲတီတီတီနီၤ လီၤဂာ်ကတီၢ်ဝဲကီၢ်ကစၢ်န့ၣ်အသိးတဝဲ လၢကတီၢ်ဝဲဖုဝါကီၢ်ကစၢ်န့ၣ်တဘျီလီၤန့ၣ်နီၤ လီၤဝါဒံးန့ၣ်အိၣ်လၢမူခိၣ်န့ၣ် ကပီၤထီၣ်ဝဲမျးကလၤတဲဝဲ ကပီၤထီၣ်ဝဲမျးကလၤန့ၣ် ဖျါလီၤဂာ်ဒီးမုၢ်ဆါခီန့ၣ် လီၤပံာ်ဝဲကွံာ်နီၤ. တီတီဖဲတၢ်အူတၢ်ပီသရၣ် ပကတဲမး ကလဲၤမၤသံဝဲကီၢ်ကစၢ်တဂၤန့ၣ် ခိၣ်ကဒိၣ်ပှၢ်န့ၣ် ကြၢးကလၤန့ၣ် တဲဝဲ လီၤဃံၤဝဲပြီၤနီၤ ပှၤထီၣ်သူဝဲသွဲၣ်လးတဲဝဲ ဒီးဘီနီၣ်ထီၣ်ဒီးကစၢ်န့ၣ် လီၤဃံၤသံဝဲဖဲန့ၣ်န့ၣ်လီၤ. ပှၤတုၤလၢလီၤဃံၤလီၤနၤ ပှၤကီၢ်ကစၢ်န့ၣ် ဟဲဝဲဒၣ်လၢ ဖုတနၢ်အိၣ်န့ၣ် ဘူးထီၣ် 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 ဘူးထီၣ်နီၤ. ကဲ အဝဲအံၤဖုလံနီၤ နကိးဖုဒုးတကဘၣ်ဟ့ၣ်လီၤတဘျုးယါတမီလီၤနီၤ တဘျုးယါပာ်နၤ. ပှၤတကၠိနၤဧၢ ဖုတနၢ်န့ၣ် တ့ထီၣ်ဝဲတဘျုးယါတမီလီၤ. တ့ထီၣ်ဝဲတဘျုးယါတမီန့ၣ် ရိးထီၣ်တၢ်အူတၢ်ပီန့ၣ် ဟ့ၣ်လီၤဝဲကီၢ်ကစၢ်တဲဝဲ ကီၢ်ကစၢ်န့ၣ် အီလီၤတဘျုးတမီလီၤန့ၣ်နီၤ အဝဲတမ့ၢ်တၢ်ဂၤဘၣ်နီၤ အဝဲမ့ၢ်ဝဲတၢ်ခုၣ်တၢ်ကဘၣ်လီၤနီၤ. အံၤဝဲဒီးဖုကက့ၤလီၤ ဖုဒုးကဘၣ်ကွၢ်ဝဲထံကီၢ်ကီၢ်လါတဘ့ၣ် ကဘၣ်လူၤကွၢ်တၢ်တတီၤဘၣ်တတီၤ တတီၤဘၣ်တတီၤလီၤတဲဝဲ. ဘၣ်မနုၤဃိလဲၣ်န့ၣ် ခဲအံၤဖုတၢ်လဲၤအိၣ်ဖုကဘၣ်လဲၤလီၤ ဖုတၢ်ဖံးတၢ်မၤအိၣ်လံနီၤ ပှၤဝဲအတၢ်မၤဝံၤလံ. အတၢ်တဲဒူးတၢ်ဒဲးဘးဒိၣ်မး တၢ်သးပှၢ်တဂၤအံၤနီၤ အဝဲဒုးမၤစၢၤလီၤသ့ဘၣ် အကစၢ်တၢ်ဒဲးဘးဒီးအကစၢ်ကဘၣ်တူၢ်လီၤဒီး ခဲန့ၣ်ဘျီန့ၣ် တဲဝဲဖုဝါကီၢ်ကစၢ်န့ၣ်နီၤ က့ၤက့ၤဝဲလၢပှၢ်ယိၤန့ၣ်နီၤ ကပီၤဝဲဆံးလီၤဆံးလီၤဆံးလီၤလီၤမး တကၠိလီၤနၤဧၢဒီး အဝဲဖုတနၢ်န့ၣ် ဝၤကံလီၤက့ၤရိးထွဲက့ၤဝဲတဖံးယါလီၤနၤနီၤ ကွၢ်ဃီၤက့ၤတဝီသးပှၢ်ဒီးတၢ်လံၤယါန့ၣ် ကဲ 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 အဝဲဒုးဝံၤလံနီၤ တၢ်ခဲလၢာ်ခဲဆ့ဒုး မ့မ့ၢ်လၢသးဒုးသးမၤတန့ၢ်ဘၣ်နၤ ဒီးသးမၤဒုးမၤလဲၤလိၤနီၤ ကထီၣ်ထူၣ်လီၤမးနီၤ အဝဲန့ၣ်တၢ်စိတၢ်ကမီၤဖးဆူညါ သးန့ၣ်က့န့ၣ် သးဒီသဒၢလိာ်သးဒုးဖးဆူညါနီၤ နာ်က့သ့ၣ်နၤပှၤအဝဲဒုး ဂ့ၤလၢကိးဝဲကီၢ်ကစၢ်ဒီး ကီၢ်ကစၢ်နၢ်ပၢၢ်ဖုက့ၤနီၤ, ကီၢ်ကစၢ်မ့ၢ်နၢ်ပၢၢ်ဖုဂၤဒုးဘၣ်သ့ၣ်ပှၤတဂၤဒုးဘၣ်ဒီးတနၤညါအံၤမုၢ်ဝါလၢက့ၤသ့ၣ်န့ၣ်နီၤ, တၢ်ဖံးတၢ်မၤတခိၣ်ဒုးဘၣ်ဒီးတဝံၤဒံးဘၣ်နီၤ. မ့ၢ်ဘၣ်တဲလၢဖုၣ်န့ၣ်နီၤ, ပှၤတုၤလၢမုၢ်ဆ့ၣ်ဝီၤလီၤန့ၣ်နၤ, ပှၤလဲၤကွၢ်က့ၤဖုသးပှၢ်တဂၤန့ၣ်နၤ, အုၣ်အုၣ်ကဲမံသွ့ကိးန့ၣ်တဲဝဲ, တလီၤဆီဒီးသ့ၣ်ဖုမ့ၣ်အူအီၣ်ဝဲဘၣ်တဲဝဲ, ခဲန့ၣ်လီၤဒီးထီၣ်စိၣ်လၢာ်လံနီၤ. ခဲလီၤနၤ, ဘၣ်တဲလၢဖုၣ်န့ၣ်မ့ၢ်နီၤ, ဖုတနၢ်န့ၣ်တဲထီၣ်က့ၤဝဲပှၤဒူဖိတဝီတဝီသးပှၢ်န့ၣ် အဝဲမၤတဘၣ်နီၤ, ပကလဲၤထီၣ်ခူၣ်လီၤက့ၤလၢတၢ်ကတီၢ်ထံးလီၤနီၤ. အဝဲန့ၣ်ထီၣ်ခူၣ်လီၤက့ၤဝဲဖုသးပှၢ်လၢတၢ်ကတီၢ်ထံးလီၤန့ၣ်နီၤ, ပှၤတဲဝဲအိၣ်ဖဲန့ၣ်တသီယံၤတဲဝဲ, ခဲမုၢ်ဆ့ၣ်န့ၣ် အဝဲပာ်သးကကံလီၤတဲဝဲ. တကၠိၢ်န့ၣ် ဖိသၣ်ဟဲဝဲတဂၤနီၤ, ဖိသၣ်ဟဲဝဲတဂၤန့ၣ် တဲဝဲနီၤ လီၤဂာ်ဆူၣ်ထီၣ်ခိၣ်သၣ်ခံဆူၣ်တဘိတဲဝဲ, ဝံဝဲဒီးချံၣ်တဘ့ၣ်နီၤ, ဝံဝဲဒီးချံၣ်တဘ့ၣ်န့ၣ်ဒုး မ့ၢ်ဖိသၣ်မတဂၤလဲၣ်ဒုးတဲတဘၣ်ဘၣ်တဲဝဲ. ဟဲဝဲဘူးထီၣ်ဘူးထီၣ်ဘူးထီၣ်န့ၣ် ပှၤတဲကိးကၠိဝဲဒၣ်န့ၣ်, တဘျီတဝီဖျၢၣ်ပှၤအိၣ်နီတဂၤညါနၤ, ပှၤဖုတနၢ်န့ၣ်ကွၢ်လီၤဘျးနီၤ, အိၣ်လီၤမုၢ်ဖုလံ, အဝဲကွၢ်ကၠိဒၣ်လၢဟံၣ်ပူၤန့ၣ်ဃဲနၤ, အၢ လဲၤထီၣ်အိၣ်ကိးနၤဒ်ယဖုတဲဝဲ, အၢ ဟဲထီၣ်တဲဝဲ. လဲၤထီၣ်ဆ့ၣ်နီၤချံးလီၤဝဲခီၣ်လီၢ်န့ၣ်နီၤ, တဲထီၣ်ဝဲဒ်လဲၣ်န့ၣ် ကဲဖုတၢ်ဘျုးတၢ်ဖှိၣ်လီၤနီၤ. ဖုတဂၤအံၤန့ၣ်နီၤ မ့ၢ်ဝဲသးကဲအလံၤလီၤနီၤ, အနီၢ်ကီၢ်န့ၣ်နၤ တၢ်လၢဖံသးပှၢ်သံဝဲတၢတၢတဂၤအိၣ်ဝဲတဝီဖျၢၣ်လီၤနီၤ, မ့ၢ်ဝဲသးဖံ, အဝဲမ့ၢ်ဝဲသးဖုနီၤ, ဘၣ်မနုၤအဃိလဲၣ် သးအိၣ်ဖဲသံၣ်ဘိပှၢ်ဧိၤန့ၣ် သးဃးဃုခးအီၣ်တၢ်ဒီးချံၣ်လီၤနီၤ, ဘၣ်နီၤနီၤနီၤ ပှၤကျိအိၣ်ဒီးပှၤဃုခးတၢ်တကျိလီၤ. သးဝဲမုာ်လၢမိၤဆိတၢ်ဖံးတၢ်မၤလီၤနီၤ. သးဖုဒီးသးဖံန့ၣ် ကွၢ်ဝဲသးန့ၣ် လီၤဂာ်ဒ်လဲၣ်တဲတဘၣ်ဘၣ်နီၤ, ကူၣ်သံသးဒီးခူၣ်ဘၢလီၤသးဖဲကစၢၢ်ဖးဒိၣ်ဖျၢၣ်န့ၣ် ခီၣ်ထံးဒံးဧါ, သးလဲၤတဘၣ်ကံၤတဘၣ်ဘၣ်တဲဝဲ. ခီဖျိလၢအိၣ်ဆိးတံၢ်ဃာ်သးဒီးတၢ်အူတၢ်ပီအဃိန့ၣ် သးကဘၣ်အိၣ်ဖဲန့ၣ်လီၤတဲဝဲ, တဘျီတခီၣ်အဝဲသ့ၣ်ဟးလိာ်ကွဲ free လီၤနီၤ, လဲၤဖဲလဲၣ်က့ၤဖဲလဲၣ်, သးဒုးသးတဟးဘၣ်ဘၣ်, သးကဘၣ်အိၣ်ခိးဝဲတၢ်လီၢ်တီၤန့ၣ်လီၤနီၤ. သးစံးဘျုးစံးဖှိၣ်နၤတမံၤလၢသးဖုတဂၤလီၣ်ဖျးသံဂီၤန့ၣ်နီၤ, အတၢ်အူတၢ်ပီသ့ၣ်တဖၣ်လီၤမၢ်လၢာ်လံ, တၢ်တအိၣ်နီတမံၤလၢၤဘၣ်, ဘၣ်ဃးလၢအိၣ်ဆိးတံၢ်ဃာ်ယၤဖဲတၢ်လီၢ်တဝီၤန့ၣ်နီၤ. သနာ်က့န့ၣ် သးဟးထီၣ်သ့လံ, သးအိၣ်တမုာ်လၢၤဘၣ်နီၤ, သးဟဲစံးဘျုးစံးဖှိၣ်နၤလီၤဖုဧၢတဲဝဲ. တၢ်ဖိသၣ်တဂၤန့ၣ်နီၤ စံးဘျုးစံးဖှိၣ်ဒၣ်ဖုတနၢ်လီၤန့ၣ် နတတဲတၢ်နီတမံၤဘၣ်, လီၤဂာ်န့ၢ်ဝဲ freedom နီၤ, free လီၤနီၤ, ကွၢ်ဖဲကလဲၤ ကွၢ်ဖဲကအိၣ်ယဲန့ၣ်ဧါ. စံၣ်လီၤဘျီန့ၣ် ထိလီၤခိၣ်လၢမုၢ်နုာ်တပၤန့ၣ် လီၤမၢ်ဝဲန့ၣ်လီၤ. လီၤမၢ်ဝဲတဖျၢၣ်ဘျီ လီၤဂာ်တၢ်နၢမူ, တဲဝဲတၢ်နၢမူဂၤဒုး လီၤဂာ်ဒ်သိးကလါယံာ်မူယီၢ်ယီၢ်မတၤဒုး ယံာ်မူယီၢ်ယီၢ်တဲဝဲ. သနာ်က့ဖုတနၢ်န့ၣ်နၤ ကနၣ်ယၢ်ခီ ယၢ်ခီနီၤ, ကဲ ဖုလံၤသ့ၣ်ဧၢ, တနၤညါပကဘၣ်မံတ့ၢ်လီၤနီၤ, ခဲမုၢ်ဆ့ၣ်ဒုးကဘၣ်က့ၤထီၣ်တဲကျၢၤဘၣ်က့ၤပှၤဒူဖိတဝီလၢန့ၣ်လီၤတဲဝဲ. အဝဲသ့ၣ်န့ၣ်မံတ့ၢ်ဝဲတနၤနီၤ, တုၤလၢမုၢ်ဆ့ၣ်ဝါလီၤက့ၤတဲကျၢၤဘၣ်က့ၤပှၤဒူဖိတဝီတဝီလၢထးခီန့ၣ်နီၤ, ခဲန့ၣ်တဝီလၢန့ၣ် တဲဝဲပှၤတအိၣ်လီၤနီတဂၤလၢၤဘၣ်, ဒီးဘၣ်မနုၤအဃိလဲၣ် နအိၣ်သ့တဝဲလဲၣ်တဲဝဲ. မနၤကကနဲကလံၤဟဲန့ၣ်ဒၣ်ဖျိးဟးဂီၤလၢာ်လံနီၤ, ဟံၣ်န့ၣ်ဂ့ၤဝဲဒၣ်ဖဲဖုတနၢ်လဲၤမံအဟံၣ်ဖျၢၣ်လီၤတဲဝဲ. ပှၤဒူဖိတဝီဖိသ့ၣ်တဖၣ်န့ၣ် ဟးက့ၤဟံးလၢာ်က့ၤဝဲတၢ်ဘိၣ်တၢ်စၢၤနီၤ, ဘုချံဟုချံတဲဝဲ. လၢရ့ဒိၣ်ရ့ဒိၣ်န့ၣ်နီၤ က့ၤထီၣ်အိၣ်က့ၤဝဲလၢ ပကတဲမးနီၤ တဝီဖဲ ဖုတနၢ်မၤစၢၤဝဲတၢ်ပိာ်ခွါဖိဖဲနၤဒ့ခံသွံၣ်လီၤတဂၤန့ၣ် တဝီန့ၣ်ဝဲ တနီၤ, ဘၣ်နီၤနီၤက့ၤထီၣ်ပိာ်က့ၤဝဲဖုတနၢ်ခံန့ၣ် က့ၤထီၣ်အိၣ်က့ၤဝဲလၢဖုတနၢ်တဝီတနီၤန့ၣ်လီၤ. Okay ဒီပုၢ်ဒီဝဲၢ်နီၤ, တၢ်တဲလၢမုာ်အတမုာ်အဒုးတဲတဘၣ်အီၤနီၤ, ပှၤဆှၢထီၣ်န့ၢ်ယၤဒုးတုၤဒၣ်ဖဲလီၤ, လီၤတူၢ်လီၤဆီတအိၣ်နီတမံၤဘၣ်. အဃိန့ၣ် ဟ့ၣ်ဂံၢ်ဘါနီၤ, မ့ၢ်နုာ်လီၤကနၣ်ဘၣ်ဖုထံၣ်နီၤ ခရံာ်စတိန့ၣ် တၢ်လၢပျၢၤအသီန့ၣ်ကလီၤတၢ်ကွ့ၢ်ကွ့ၢ်လီၤဒီး အဃိန့ၣ် နံၤညါဝဲဒၣ်ပှဲၤလီၤ, လီၤတူၢ်လီၤဆီတအိၣ်နီတမံၤဘၣ်နီၤ, တဲတၢ်မ့ၢ်လီၤတူၢ်လီၤတဲာ်မ့ၢ်ဘုတံၢ်ဘုတၢ် လဲၤသးမ့ၢ်ဘျ့စီဝဲဒီး ဃ့ဝံသးစူၤဝဲဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. မ့ၢ်လီၤပျဲသုထၢပှဲၤ မ့ၢ်ကမၣ်သုကဘီဘၣ်နီၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ, မ့ၢ်တၢ်ဆၢဂ့ၤဆၢဝါသုကိးနံၤနီၢ်ဂၤဒဲးလီၤ. တၢ်ဘျုး.